လီၤ. အဃိန့ၣ် စကဲမူဟဲဒၣ်တနံၤညါအံၤန့ၣ် ယကဟဲကိးထီၣ်ဒၣ်ပှၤကညီလၢဆီၣ်ထွဲမၤစၢၤဝဲဒၣ်ယၤ ဖဲမဟါကယဟ့ၣ်ထီၣ်ဝဲဒၣ်တၢ် အဝဲဒၣ်တၢ်ဆီၣ်ထွဲမၤစၢၤတခါလၢ အဝဲဒၣ် သုးက့ယဲၢ် ထံလုၢ်ဒိၣ်ထီၣ်တၢ်န့ၣ်မ့ၢ်နီၤ, လၢပှၤဘၣ်ကီဘၣ်ခဲဖိသ့ၣ်တဖၣ်အဂီၢ်န့ၣ် အဝဲ စ့ dollar န့ၣ် ယန့ၢ်ဝဲဒၣ်တမၢခံပီၢ်လၢ 40 နီၤ, ဝဲန့ၣ်န့ၣ်လၢအမဲရကၤအပူၤလီၤ. အဃိန့ၣ် ယကကိးထီၣ်တဂၤဘၣ်တဂၤ, ဒီးလၢန့ၣ်အဖီခိၣ်န့ၣ် ယကကိးထီၣ်ဆိဝဲဒၣ် ဖံသးပှၢ်ဖုသးပှၢ်တဒူၣ်လၢလၢ အဝဲအိၣ်ဒၣ်လၢ Minnesota, အဝဲသ့ၣ်န့ၣ်အိၣ်ဒၣ်လၢ Minnesota, အဝဲဒၣ်စ့ဖီ, အဝဲန့ၣ်အိၣ်န့ၢ်ဝဲပှၤမၤပှၤန့ၢ်အီၣ် busy လဲၤလဲၤလီၤနီၤ, အတမ့ၢ်လၢလၢပှၤကညီလၢလၢလဲၤဖံးလဲၤမၤသ့ဘၣ်, ပှၤအီၣ် busy ဖိလဲၤလဲၤလီၤ. အဝဲန့ၣ်အဆၢဒၣ်တၢ်ဆီၣ်ထွဲမၤစၢၤလၢယအိၣ်န့ၣ်လၢ dollar န့ၣ် ဃုပီၢ်နီၤ, လၢမၢဆၢလီၤလၢ KTLA ပိာ်မုၣ်ကရၢအဘၣ်ပူၤ, အဃိသတးန့ၣ် အဝဲဒၣ် ဆၢလီၤန့ၢ်အဝဲသ့ၣ်န့ၣ် ဝံၤလံဒီး ပကဖးဖျါထီၣ်က့ၤဝဲဒၣ်အဝဲသ့ၣ်အမံၤအသၣ်မ့ၢ်နီၤ, လၢ ဆီၣ်ထွဲမၤတၢ် ပှၤဆီၣ်ထွဲမၤစၢၤတၢ်တဂၤစုာ်စုာ်န့ၣ်မ့ၢ်နီၤ, အဝဲန့ၣ်လၢ အဝဲဒၣ်ဟ့ၣ်လီၤမၤစၢၤတၢ်ပိာ်မုၣ်ကရၢတကပၤ, လၢ KTLA ပိာ်မုၣ်ကရၢတကပၤ, KTLA ပိာ်မုၣ်ကရၢတကပၤခီဒ်န့ၣ် အါတက့ၢ်လၢအဝဲသ့ၣ်မ့ၢ်ဆီၣ်ထွဲမၤစၢၤတၢ်ဘၣ်သုးမုၢ်သံၣ်ဘိလၢဘၣ်ဒိဘၣ်ထံးမ့ၢ်ဂ့ၤ, ဒီးသုးမုၢ်သံၣ်ဘိဖိမါတၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်နီၤ, အဝဲဖျါဝဲဒၣ် အဝဲသ့ၣ်တၢ်ဖံးတၢ်မၤအီၤတၢ်တဒူၣ်န့ၣ်အဃိသတးန့ၣ်ဒီး တဂၤဒီးတဂၤ အဝဲစ့ဃုပီၢ်န့ၣ် အဝဲသ့ၣ်ပာ်ဖှိၣ်ဒၣ်သးဖံဖုလဲၤလဲၤလီၤနီၤ, အဝဲဒၣ် 15 ဂၤ န့ၣ်န့ၢ်လၢစ့ န့ၢ်ဒၣ်စၢလၢစ့ dollar န့ၣ် ဃုပီၢ်နီၤ, အဃိန့ၣ် ကကိးထီၣ်ဒၣ်အမံၤတဂၤစုာ်စုာ်ဒီး ယကစံးဘျုးစံးဖှိၣ်က့ၤအဝဲသ့ၣ်လၢအဝဲသ့ၣ် သူၣ်က့သးပှၢ်နာ်က့တသးပ့ၤနီၣ်ပှၤကလုာ်အိၣ်လၢထံလီၢ်ကီၢ်ပူၤဘၣ်ဒီးအဝဲဒၣ် ပကတဲလဲၣ် လၢအဝဲသ့ၣ်တၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါဒီး ကအိၣ်မူအါနမးဒံး, အဝဲဒၣ်မုၢ်နံၤမုၢ်သီလၢအအိၣ်မူသ့ၣ်တဖၣ်န့ၣ် ကအိၣ်မူဘၣ်ဝဲမုာ်မုာ်ခုၣ်ခုၣ်မ့ၢ်နီၤ, ကပူၤဖျဲးဒီးတၢ်ဆူးတၢ်ဆါ နသ့ၣ်ညါတဲလီၤ ပမ့ၢ်သးပှၢ်လီၤ ပခီၣ်လ့ၣ်ဒူဆါ တၢ်ထီၣ်ပှၤသွံၣ်တိဆံၣ်ဆၢသွံၣ်ဆၢအါမး တၢ်ဆူးတၢ်ဆါအါမးအဃိသတးန့ၣ် အဝဲဒၣ်ဒ်သိးဒီး မုၢ်နံၤမုၢ်သီဒီးကလဲၤခီဖျိဒၣ်လၢခါဆူညါန့ၣ် ကပူၤအဝဲဒၣ် တၢ်ဆူးတၢ်ဆါသုဘၣ်လဲၤခီဖျိဃုာ်လၢတၢ်ဆူးတၢ်ဆါတဂ့ၤမ့ၢ်နီၤ, ပှၤကညီတဂၤန့ၣ် အရ့ဒိၣ်ကတၢၢ်န့ၣ် အဝဲတၢ်အိၣ်ဆူၣ်အိၣ်ချ့လီၤအဃိသတးန့ၣ်နီၤ, အအံၤန့ၣ် ဖံလၢ Minnesota ဖံသးပှၢ် Minnesota ကွဲးန့ၢ်ယၤလံနီၤ, လၢအံၤ အန့ၣ်န့ၣ် နီၣ်ဂံၢ်တၢန့ၣ် တဲဒၣ်ဖံဘီ တဲဝဲဒၣ်, နီၣ်ဂံၢ်ခံ ဖံလါဖိ, နီၣ်ဂံၢ်သၢ ဖံမုၢ်စီၤ, နီၣ်ဂံၢ်လွံၢ် ဖံဘှ့ၣ်ဖီဝါ, နီၣ်ဂံၢ်ယဲၢ် ဖံကြဲၢ်လၢ်ဖီ, နီၣ်ဂံၢ်ဃု ဖံဆၣ်ပြံ, နီၣ်ဂံၢ်နွံ ဖံခုၣ်စ့, နီၣ်ဂံၢ်ဃိး ဖံဖီစ့, နီၣ်ဂံၢ်ခွံ ဖံမုၢ်ဂ့ၤ, နီၣ်ဂံၢ် 10 ဖံရိမ့ၣ်, ဖံရိမ့ၣ်, နီၣ်ဂံၢ် 11 ဖံထိၣ်ဖိ, နီၣ်ဂံၢ် 12 ဖံမ့ၢ်နၢ်, နီၣ်ဂံၢ် 13 ဖံမံကၠၢ, နီၣ်ဂံၢ် 14 ဖုကံၣ်ကံၣ်, နီၣ်ဂံၢ် 15 ဖုဖါကြီ, ဝဲန့ၣ်, နီၢ်အံၤဆၢနၤ message န့ၣ် နၤန့ၣ် နိစတ့ဖဲလဲၣ်နီၤ, တဲယၤတစဲးဖိနီၤ. အန့ၣ်န့ၣ် တၢ်ဆီၣ်ထွဲမၤစၢၤတခါန့ၣ် အလဲၤဒၣ်လၢ KTLA ပိာ် အဝဲအဲၣ်ဒိးဝဲဒၣ်လၢ ဆၢလၢ KTLA ပိာ်မုၣ်ကရၢအအိၣ် အဃိသတးန့ၣ် ပစံးဘျုးဘၣ်ဖံကိးဂၤဒဲးလီၤ. ဒီးအဝဲသ့ၣ်မ့ၢ်ဒိးန့ၢ်ဘၣ် စ့လံဒီးန့ၣ် အဝဲဒၣ်ကစံးဘျုးစံးဖှိၣ်က့ၤနသု လၢအဝဲ တၢ်စံးဘျုးစံးဖှိၣ်လၢခံမ့ၢ်နီၤ, ဒီးလၢစ့ယိၤန့ၣ် န့ၢ်ဝဲဒၣ်တကလးခွံမၢလၢခံပီၢ်နီၤ. အဝဲန့ၣ်စ့လၢလၢဖံဖံလၢ Minnesota ဖုဖုလၢ Minnesota သ့ၣ်တဖၣ်ဆီၣ်ထွဲမၤစၢၤဒၣ်ပိာ်မုၣ်ကရၢမ့ၢ်နီၤ. အအံၤဟီဒုန့ၣ် ယကလဲၤကဒါလၢလၢအဝဲဒၣ် ဝဲနီၢ်နအိၣ် Minnesota မ့ၢ်နအိၣ်အါဝဲလဲၣ်နၤန့ၣ်, ဟးဖီနီၢ်ဖီခုၣ်သ့စိ အဝဲအံၤ မ့မ့မ့ၢ်နၤန့ၣ် နၤန့ၣ် နအိၣ် state ဖဲလဲၣ်. နအိၣ် Minnesota လီၤ. Okay, okay, okay. ဃိးမၢ Okay နီၤ, ဒီပုၢ်ဝဲၢ်ကိးဂၤဒဲးနီၤ, တဟါညါအံၤန့ၣ် ယခဲတဲဝဲ ယခဲကိးဖျါထီၣ်က့ၤဝဲဒၣ်ပှၤကညီလၢ အဆီၣ်ထွဲမၤစၢၤဝဲဒၣ် အဝဲဒၣ် အဆီၣ်ထွဲမၤစၢၤဝဲဒၣ်ပှၤကညီလၢထံလီၢ်ကီၢ်ပူၤလၢသုးက့ယဲၢ် ဖဲမၤက့ၤတဲဖျါထီၣ်ဝဲဒၣ်လၢ ပှၤသဝီလၢ သဝီလၢလီၤဘျၢလၢထံ ဘၣ်ဃးဒီးလၢထံဒိၣ်ခိၣ်ယွၤန့ၣ်မ့ၢ်နီၤ. အဝဲအံၤန့ၣ် ယကကိးဖျါထီၣ်ဝဲဒၣ် ပှၤကညီလၢ နဘၣ်သး ယဘၣ်သးမၤစၢၤစ့ နမၤစၢၤန့ၣ်လီၤကၠီနီၤ, နမၤစၢၤန့ၣ်လီၤ အဝဲဒၣ် အဝဲယဆှၢလီၤက့ ယဆှၢလီၤတနီၤလံ အဝဲအိၣ်တ့ၢ်ဒံး ယဘၣ်ဆှၢလီၤထးဒံးဃိးမၢ ယဘၣ်ဆှၢလီၤထးဒံးဃိးမၢန့ၣ် တၢ်သးအဝဲသ့ၣ်န့ၣ် ကလဲၤထီၣ်ပှ့ၤဒၣ်လၢ 15 နံၤမးမ့ၢ် 15 နံၤန့ၣ် အဝဲသ့ၣ်ကလဲၤထီၣ်ပှ့ၤဒၣ်ဘျီဒုန့ၣ် ဘၣ်သ့ၣ်လၢဆၢတဒ့မး အဝဲသ့ၣ်ကလဲၤလီၤကၠီၤဝဲဒၣ် ကလဲၤဟ့ၣ်နီၤဝဲတၢ်မ့ၢ်နီၤ. နသုဆှၢချုးဒ့လီၤ. ယဲယၤန့ၣ် ဆှၢက့လၢဘၣ်ထူဘၣ်အဃိသတးန့ၣ် အဝဲယဆှၢလီၤန့ၣ် နုာ်လီၤ direct လၢပှၤကစၢ်ဘၣ်ပူၤလီၤမ့ၢ်နီၤ. တဘျီခီန့ၣ် သုမ့ၢ်ဘၣ်သးဆှၢခီဒုန့ၣ် သုဟဲဆှၢန့ၢ်ယၤ မ့ၢ်တချုးဘၣ် မ့ၢ်တဘၣ်န့ၣ် သုတဲကျၢယၤ သုတဲကျၢယၤ မ့ၢ်ဘျီဒုန့ၣ် အဝဲဒၣ်ယစဲးဆိန့ၢ်သုသ့ ယစဲးဆိန့ၢ်သုလီၤ ယစဲးဆိန့ၢ်သုယဲန့ၣ်လီၤဒီး သုဟ့ၣ်ယၤလၢအဝဲဒၣ်သုမ့ၢ်ချုးမးန့ၢ်လီၤ. အဃိသတးန့ၣ် တနီၤနီၤခီဒု အိၣ်လၢတၢ်ဖံးတၢ်မၤမ့ၢ်နီၤ. အဃိန့ၣ် အဝဲဒၣ်ပဘၣ်မၤစၢၤဆိလိာ်သးယဲန့ၣ်လီၤ. လၢလၢန့ၣ် အဖီခိၣ်န့ၣ် ဘၣ်ဃးဒီးလၢသုးက့ယဲၢ် ထံလုၢ်ဒိၣ်ထီၣ်တၢ်န့ၣ် ယထၢဝဲဒၣ်တၢ်ဆီၣ်ထွဲမၤစၢၤလၢ အဝဲဒၣ် အဝဲအိၣ်လၢ နီၢ်လၢ Sweden တဂၤ မုၢ်ဂၤလၢ Sweden တဂၤ နာ်က့ကဆှၢန့ၢ်ယၤက့လီၤ. ကဆှၢ ယမၢအဆှၢ direct န့ၢ်ယၤလၢ အဝဲဒၣ် ယတံၤ လၢအဝဲဖီၣ်န့ၢ်ယၤက့တဂၤန့ၣ် အဘၣ်ပူၤလီၤ. ဘၣ်မနုၤအဃိသတးလဲၣ် အဝဲမ့ၢ်ဆှၢလၢအမဲရကၤသဝီလီၤဒုဒီး က့ၤဆှၢကဒါလီၤ အဝဲပ့ၤပါဒံးဧါနီၤ. နီၢ်လၢ Sweden ဂၤနာ်က့ဆှၢယ့ၤ အဃိန့ၣ် ပတသ့ၣ်ညါဒံးဘၣ်စးလဲၣ်နီၤ. အီၤနာ်က့ အဝဲထၢဖှိၣ်ဝဲဒၣ်သးလၢအဒံၣ်ဖိအဟံၣ်အဒူၣ်အထၢဖိက့လီၤအဃိန့ၣ်နီၤ. အဃိန့ၣ်နီၤ ခဲခဲအံၤန့ၣ် ယကပာ်ဖျါထီၣ်ဒၣ်က့မ့ၢ်ဝံၤလီၤဒုန့ၣ် ယကတဲအီၣ်ပှၤဂ့ၢ်တစဲးဖိနီၤ. ပမၤတၢ်ဂ့ၤလီၤ ဘၣ်မၤတၢ်အၢ ပဘၣ်ယီၤမ့ၢ်သ့ မ့ၢ်ကဲကဲန့ၣ်မး ပတၢ်အိၣ်မူန့ၣ် အဝဲလဲၤ အဝဲအိၣ်မူယံၤတစဲးဖိနီၤ. ကၠီနမၤစၢၤယၤသ့လီၤ နမၤစၢၤယၤသ့လီၤနီၤ. နဘၣ်သးဆှၢ direct န့ၣ်ဆှၢန့ၣ် နဆှၢဃီၤလၢယအိၣ်လီၤ ယဆှၢကဒါန့ၣ်လီၤ. မ့ၢ်နမ့ၢ်တချုးဘၣ်နာ်က့နတဲကျၢယၤ အဃိန့ၣ် အဝဲဒၣ်အံၤန့ၣ် ယအဲၣ်ဒိးလၢ အအံၤခဲခဲနာ်က့န့ၣ် ပမၤစၢၤန့ၣ် ယဃုတၢ်မၤစၢၤန့ၣ် လၢသုးက့ယဲၢ်ဒံးလီၤနီၤ. လၢသုးက့ခံ သုးက့သၢနာ်က့ နးတချုးလီၤ နးတချုးနာ်က့ အဝဲဒၣ်ပမၤတဘၣ်ဘၣ်မ့ၢ်နီၤ ပမၤတဝးဘၣ်. တၢ်မၤစၢၤဒ်ပမၤတဝးခဲလၢာ်ကၠီပျီဘၣ်. ယဆိကမိၣ်န့ၣ် ပမ့ၢ်တမၤဘၣ်နာ်က့ ဝဲဟးဃၢၤဒ်လဲၣ်မၤကအိၣ်လီၤ ပဘၣ်ဆိကမိၣ်မုာ်ဂ့ၤပသးယဲန့ၣ်လီၤနီၤ. ခဲခဲအံၤန့ၣ် ပှၤကညီလၢဟဲမၤစၢၤယက့လၢသုးက့ယဲၢ် ထံလုၢ်ဘၢတၢ်အဝဲန့ၣ်နီၤ နီၣ်ဂံၢ်တၢတဂၤန့ၣ် မ့ၢ်အဝဲအိၣ်လၢကီၢ်အမဲရကၤ ကီၢ်အမဲရကၤ အဝဲမံၤလၢ ယိၤထူနီၤ နီၢ်ယိၤထူ ဘၣ်ဆၣ်နာ်က့ အဝဲအိၣ် state န့ၣ် ယတသ့ၣ်ညါဘၣ်အလီၤဂာ်ဘၣ်ယဲလၢ Colorado ဟီဧါ မ့တမ့ၢ်ဘၣ်ခီဒု ယတသးပ့ၤနီၣ်ကး state မ့ၢ်နီၤ. နီၢ်ယိၤထူမၤစၢၤဝဲဒၣ် 50 လၢ dollar အဝဲဒၣ်စိဖီအိၣ်လၢ Connecticut မၤစၢၤလၢ dollar 1 ပီၤ တၢ်လံၣ်လၢ Connecticut မၤစၢၤဝဲ dollar 1 ပီၤ ဖိကွ့ လၢ Massachusetts မၤစၢၤဝဲဒၣ် 1 ပီၢ် 50 ချိၣ်ထူလၢ Massachusetts မၤစၢၤဝဲဒၣ် 1 ပီၢ် 50 မၤစၢၤဝဲဒၣ် 50 ထူဖီ နီၤ ထူဖီအိၣ်လၢ Minnesota အဝဲထူဖီန့ၣ် အဝဲအိၣ်ဒၣ်လၢ Missouri မၤစၢၤဝဲဒၣ် dollar 2 ပီၢ် ကနဲဖီမၤစၢၤဒၣ် dollar 50 ဒ့မူနီၤ ဒ့မူသရၣ်ဒ့မူ အဝဲမၤစၢၤဝဲဒၣ်လၢ ကနဲဖီဒုန့ၣ် အဝဲအိၣ်ဒၣ်လၢ Connecticut လီၤ. ဒ့မူအီၤဒုန့ၣ် မၤစၢၤလၢ dollar 2 ပီၢ်လၢ Connecticut State ဒါယါန့ၣ် အဝဲမၤစၢၤဝဲဒၣ် 2 ပီၢ် အိၣ်လၢ Minnesota State စ့ထူမၤစၢၤဒၣ် 40 လၢ dollar အိၣ်လၢ Connecticut State ဒ့ဖိတဂၤအံၤ အဝဲတအဲၣ်ဒိးလၢယကိးအမံၤဘၣ်အဃိန့ၣ် ယတကိးဘၣ်နီၤ အဝဲမၤစၢၤလၢ dollar 1 ပီၢ် ဝဲအိၣ်လၢ South Dakota လီၤန့ၣ် နီၢ်လၢဝဲတဂၤန့ၣ် အဝဲမၤစၢၤဝဲဒၣ် 2 ပီၢ် ဝဲအိၣ်ဒၣ်လၢ Minnesota အဝဲတအဲၣ်ဒိးလၢကိးဖျါအမံၤဘၣ်နီၤ လၢစ့ dollar လၢအဝဲဒၣ်အမဲရကၤန့ၣ် အဝဲဒၣ်ဘၣ်တၢ်ဆီၣ်ထွဲမၤစၢၤ အဝဲဒၣ်ယဒိးန့ၢ်ဘၣ်တၢ်ဆီၣ်ထွဲမၤစၢၤန့ၣ် တမၢ 2 ပီၢ် 40 နီၤ တမၢ 2 ပီၢ် 40 န့ၣ် အဝဲဒၣ် တမၢ 2 ပီၢ် 40 ဒီးလၢတမၢ 2 ပီၢ် 40 န့ၣ် န့ၢ်လၢ စ့န့ၣ်ဆှၢလီၤသးဒုးဆှၢလီၤသးတနီၤလံ အိၣ်တ့ၢ်က့ၤဘၣ်ဆှၢက့ၤဃိးမၢလၢယအိၣ်အံၤနီၤ လၢအမဲရကၤကီၢ်န့ၣ် န့ၢ်ဒၣ်စ့ 3,906,880 နီၤ. အဝဲဒၣ်ဝံၤန့ၣ် ယဒိးန့ၢ်ဘၣ်ယပှၤကညီလၢ လၢယတဲလီၤတၢ်အဖီခိၣ်န့ၣ် အဝဲဒၣ်လၢမုၢ်ဂၤလၢ Australia တနီၤ နီၢ်လၢ Australia တနီၤ ကၠီလၢ Australia တနီၤ ဆီၣ်ထွဲမၤစၢၤဝဲဒၣ်စ့ၢ်ကီးလီၤနီၤ. ယၤအဝဲဒၣ်လၢအမ့ၢ်ဝဲဒၣ်လၢ Australia တကပၤခီန့ၣ် ယၤမူဘိၣ် လၢစ့ယိၤန့ၣ် 5 မၢ, စီၤဒဲမၢ လၢစ့ယိၤန့ၣ် 5 မၢ, နီၢ်လူဝံ လၢစ့ယိၤန့ၣ် 5 မၢ, နီၢ်ဘှဲဖီ အဝဲဒၣ်အဖိခွါလၢအဒိၣ်တဂၤမ့ၢ်နီၤ, အဝဲဒၣ်လၢစ့ယိၤန့ၣ် 22,810 ဘး, စီၤန့ၢ်မူစိန့ၣ် ခံမၢခံပီၢ် 10 လၢစ့ယိၤဘၣ်, နီၢ်လါအ့ တမၢတပီၢ်လၢယဲၢ်ဘၣ်လၢစ့ယိၤနီၤ, လၢအီစထြ့လယါစ့ လၢအီစထြ့လယါဟီဒ်န့ၣ် ယန့ၢ်ဝဲဒၣ်2525 ဘၣ်, စ့န့ၣ် မ့ၢ်လဲၤတုၤလီၤခဲလၢာ်န့ၣ် အကဘၣ်န့ၢ်ဝဲဒၣ် 7305 ဘၣ် စ့န့ၣ်မ့ၢ်လဲၤလီၤတုၤခဲလၢာ်ခဲဆ့န့ၣ် စ့န့ၣ်ကဘၣ်န့ၢ်ဒၣ် 7305 ဘၣ်, စ့န့ၣ်န့ၢ်ဒၣ်ပှဲၤန့ၣ်, အဃိန့ၣ် ယသးခုဒိၣ်မး လၢနသုတနံၤအဂီၢ်တီၢ်ပူၤန့ၣ် နသုဟဲဆီၣ်ထွဲမၤစၢၤဒၣ်ဖးအါညါ, ဒီးပှၤကညီလၢဘၣ်သးဆီၣ်ထွဲမၤစၢၤဒံး, ဒီးတၢ်ဆၢကတီၢ်အိၣ်ဒံး ပကလဲၤပှၤကလဲၤပှ့ၤတၢ်ဖိတၢ်လံၤလၢမုၢ်ယဲၢ်နံၤမး, အဃိန့ၣ် သုမ့ၢ်ဆှၢတနံၤညါအံၤသ့ၣ်န့ၣ်ဒံး, သုမ့ၢ်ဆှၢ commission သ့ၣ်န့ၣ်ဒံး, ဒီးဘၣ်မနုၤအဃိသတးလဲၣ် တနီၤနီၤန့ၣ် ဟံၣ်လီၤမၢ်န့ၣ် ဆ့ကူဆ့ကၤ တၢ်မတၤဒုတမံၤမးတအိၣ်ဘၣ်, တၢ်တအိၣ်နီတမံၤလၢၤဘၣ်အဃိသတးန့ၣ်, ဒီးတၢ်ကီတၢ်ခဲဖးဒိၣ်ညါ ကဲသိးစ့ 7000 ဘျဲၣ်အံၤန့ၣ် နကလဲၤပှ့ၤတၢ်တန့ၢ်အါအါဘၣ်, ဘၣ်ဆၣ်သနာ်က့တန့ၢ်အါဘၣ်နာ်က့ အဝဲကဲထီၣ်တၢ်မၤစၢၤလၢဘုသးဟံၣ်တဖျၢၣ်တတဲသ့ၣ်သ့ယလီၤနီၤ, အဃိန့ၣ် သးခုဒီးစံးဘျုးဘၣ်နသုဒိၣ်မး, လၢနသုပာ်ဖျါထီၣ်နသုတၢ်အဲၣ်တၢ်ကွံ သုတၢ်အဲၣ်ဘၣ်က့ၤသုပှၤကလုာ် တၢ်တုတၢ်ဒိသူၣ်ဒိသးအိၣ်, ပမ့ၢ်ဘၣ်က့ၤကွၢ်ကဒါက့ၤ ပပှၤကလုာ်ပပှၤကညီဖိတဂၤတဂၤဒီး က့ၤကွၢ်ကဒါလၢပကစၢ်တၢ်အိၣ်မူန့ၣ် လၢညါခါန့ၣ် ပအိၣ်လၢဒဲဘဲကျိာ်ဒဲကဝီၤပူၤန့ၣ် ပှၤဟဲဒုးအီၣ်ပှၤဘုသး 15 သီတဘျီ တၢ်အီၣ်ဘု ဝဲဒၣ်သိ သိပဲသ့ၣ်တဖၣ်န့ၣ် တလါတဘျီ, ဘၣ်ဆၣ်သနာ်က့န့ၣ် ပအီၣ်တယၢဘၣ်, ပအီၣ်မ့ၢ်တယၢဘၣ်န့ၣ် ပကဘၣ်အီၣ်ဒ်လဲၣ်န့ၣ် သ့ၣ်ညါ ဖှီၣ်ဖှီၣ်နးနးလီၤပဲန့ၣ်, ဘၣ်အီၣ်ဒုးအီၣ်အယိၤကမူၣ်, တဘျီတခီၣ်န့ၣ် တၢ်အီၣ်တၢ်အီ ပအီၣ်တသ့ဘၣ်, ပဘၣ်သးအီၣ်ကိၣ်နာ်က့ ပပှ့ၤအီၣ်တန့ၢ်ဘၣ်, ဘၣ်ကၠီအီၣ်ယိၤကမူၣ်, ပကၠီအီၣ်ယိၤကမူၣ်န့ၣ် ပအ့ၣ်လူအ့ၣ်ဖှီၣ်ပယၤအိၣ်စ့ၢ်ကီးလီၤ, ဘၣ်မနုၤအဃိသတးလဲၣ် တၢ်တအိၣ်ဘၣ်ပဘၣ်အီၣ်လီၤ. အဃိန့ၣ် ပမ့ၢ်က့ၤဒိသူၣ်ဒိသးကဒါက့ၤတခါတခါလၢလၢ ပတၢ်လဲၤခီဖျိပတၢ်ကီတၢ်ခဲန့ၣ် အကစှၤန့ၢ်န့ၣ်ဘၣ်န့ၣ်လၢ အဝဲသ့ၣ်ကွၢ်ဆၢၣ်မဲာ်ဝဲဒၣ်ခဲခဲအံၤဒံးမး လၢပကွၢ်ဆၢၣ်မဲာ်ခါမးန့ၣ် ပမ့ၢ်တူၢ်ဘၣ်လၢအနးနးသံ ပအိၣ်ဘၣ်ဒံးလၢဖံၣ်ပူၤဒံးမးန့ၣ် မ့ၢ်နာ်ဘၣ်ပှၤထဲထဲန့ၣ် ပှၤသ့ၣ်တဖၣ်အဟံၣ်လီၤမၢ်ယၤန့ၣ် အကနၣ်ဖးဒိၣ်ညါလၢ ဖိသၣ်သ့ၣ်တဖၣ်ဆံး ဒံၣ်ဆံးဖိဆံး တနီၤတၢ်ဖိတၢ်လံၤတမံၤမးတအိၣ်တ့ၢ်ဘၣ်, ဖိဆ့ကူဆ့ကၤတဘ့ၣ်တအိၣ်တ့ၢ်ဘၣ်, ကစၢ်ဆ့ကူဆ့ကၤတမံၤမးတအိၣ်ဘၣ်. အဃိသတးန့ၣ် အဝဲနးရၤမးမးနီၤ. ယစံးဘျုးဘၣ်နသုကိးဂၤဒဲးလၢနသုစုလၢဟ့ၣ်ဒၣ်သ့ၣ်တဖၣ်န့ၣ်နီၤ. ယစံးဘျုးဘၣ်နသုကိးဂၤဒဲးလီၤ. ယန့ၢ် 7000 ဘျဲၣ်လံ ယန့ၢ် 7000 ဘျဲၣ်လံအဃိသတးန့ၣ် တၢ်ဘျုးကိးဂၤဒဲးလၢသုတၢ်ဆီၣ်ထွဲမၤစၢၤ တနံၤညါအံၤန့ၣ်နီၤ, တၢ်ဘျုးဖးဒိၣ်ကံညါ, ယဘၣ်စံးဘျုးက့ၤနသုကလဲၤမး ယတသ့ၣ်ညါဘၣ်. ကဲသိးစ့ 7000 ဘျဲၣ် နမ့ၢ်ဃုလၢစ့ယိၤ နဘၣ်မၤတပျၢ်ညါက့, နတၢ်ဖံးတၢ်မၤအစံးမ့ၢ်တပံၤ မ့ၢ်တအိၣ်လၢနစံးဘှါယံဘၣ်နီၤ. အဃိသတးန့ၣ် တၢ်ဘျုးကိးဂၤဒဲးလၢတၢ်ဆီၣ်ထွဲမၤစၢၤဒီး အဝဲဒၣ်လၢနီၢ်မုၢ်ဂၤလၢနီၢ်ဝ့ၢ်တဂၤနာ်က့ ကဆှၢစ့ၢ်ကီးလီၤ. ကဆှၢကစၢ်လဲၤခီဒုန့ၣ် ယတသ့ၣ်ညါဘၣ်. လၢတၢ်န့ၣ်အဖီခိၣ်န့ၣ်ဒီး ယတဲဒၣ်န့ၣ် အဃိန့ၣ်ဒီး ယသ့ၣ်ညါလီၤယသးနီတစဲးဘၣ်. ယတသ့ၣ်ညါလီၤယသးနီတစဲးဘၣ်နီၤ. အဝဲဒၣ်ယတၢ်အိၣ်မူန့ၣ် ယတသ့ၣ်ညါလီၤသးနီတစဲးဘၣ်. ယၤန့ၣ် အါတက့ၢ်လၢယမ့ၢ် live န့ၣ် ယဘၣ်ဒံးနၢ်ဒံး. တနံၤညါအံၤ ယကွၢ်လီၤယသး ယပျီဟီဧါ, ယကဆှီဟီဧါ, ယလံၤဟီဧါ, မ့ၢ်ဝဲလဲၣ်. သးပ့ၤနီၣ်နၢ်ဒံးဒီး ယကွၢ်လီၤသးယလံၤတက့ၢ်ဒီး ခဲခဲအံၤ အဝဲဒၣ် ကပီၤထီၣ်လံ. အဃိန့ၣ် ပှၤကညီလၢဆီၣ်ထွဲမၤစၢၤသ့ၣ်တဖၣ်န့ၣ် အဝဲဒၣ်နသုဟ့ၣ်တဘၣ်န့ၣ် သုကန့ၢ်ကဒါတပီၢ်. စံးဘျုးဘၣ်သုကိးဂၤဒဲးလီၤ. စံးဘျုးဘၣ်နသုကိးဂၤဒဲးလီၤ. လၢသုစုဟ့ၣ်တၢ်သ့ၣ်တဖၣ်အံၤ ဂ့ၤထီၣ်ညါဒံး ဒံးအီၣ်နၢ်ဒံး ဒ်ဖဲမုၢ်ကီၢ်ဒ်ကွၢ်လီၤသးဒီး မ့ၢ်ယလံၤဧါ မ့ၢ်ယလိၣ်တမံၤနၤ ကစၢ်မ့ၢ်တသ့ၣ်ညါလၢၤဘၣ်. အဃိသတးန့ၣ် တၢ်ဘျုးကိးဂၤဒဲး တၢ်ဘျုးကိးဂၤဒဲး ယန့ၢ်စ့ 7000 ဘျဲၣ်လံ. ယန့ၢ်စ့ 7000 ဘျဲၣ်လံ တၢ်ဘျုးကိးဂၤဒဲးနီၤ. အဝဲအံၤန့ၣ် ခဲခဲဟီဒ်န့ၣ် ပကတဲကဒါပှၤဂ့ၢ်ဒီး ကတဲပှၤဂ့ၢ်ဒီး ထုးတလၢာ်ဒီးကမၣ်ကၠီ, ပှၤကကျၢၤသးပှၤဒီး ပကအီၣ်ဆိထံ. ပှၤကညီတနီၤနီၤန့ၣ် အဝဲဟဲတဲယၤအိၣ်က့ၤနီၤ, ဟဲတဲဒၣ် ဟဲတဲယၤအိၣ်က့ၤ တဲဒၣ် သုးက့ယဲၢ်တၢ်ဂ့ၢ်ဒီးသုးက့ယဲၢ်ဖိရှင်းယၤ, သုးက့ဃုတၢ်ဂ့ၢ်ဒီးသုးက့ဃုဖိရှင်းယၤ, သုးက့ခံဒီးသုးက့ခံဖိရှင်းယၤ. ယဆိကမိၣ်ဒီး တၢ်ဆိကမိၣ်ယဲန့ၣ်တဒူၣ်န့ၣ် အဝဲဒၣ် ယဆိကမိၣ်တဘၣ် ယဆိကမိၣ်ပိာ်ဝဲသ့ၣ်ခံတသ့ဘၣ် တဘၣ်ဘၣ်မ့ၢ်နီၤ. ဘၣ်န့ၣ်တနီၤနီၤဒီးတဲဒၣ် ပှၤတဒူၣ်န့ၣ် တဘၣ်ကီဘၣ်ခဲထဲန့ၣ်ထၢဘၣ် တဲဝဲ. အဝဲဒၣ်ပှၤလဲၤမၤစၢၤအိၣ်လီၤ, တၢ်ကရၢကရိအိၣ်ဒီဒူၣ်လၢဟးဆီၣ်ထွဲမၤစၢၤညီ, အမ့ၢ်ပနၢ်ပၢၢ်ပသ့ၣ်ညါ, ဘၣ်ဆၣ်သနာ်က့ဒီး လၢဘၣ်ပှၤဘၣ်ကီဘၣ်ခဲအဆၢကတီၢ် လိၣ်ဘၣ်ပှၤအဆၢကတီၢ်န့ၣ် ပဆိကမိၣ်ယဲန့ၣ်လီၤ, မ့ၢ်ကဲအမ့ၢ်အလဲၤသးကဲန့ၣ် တလဲၤသးကဲန့ၣ် ဟီပတသ့ၣ်ညါဘၣ်, မ့ၢ်တလဲၤဘၣ်ဖုးသးကဲန့ၣ်ဘၣ် ခီဒုန့ၣ် လီၤဒိသံလၢာ်ဝဲသ့မ့ၢ်ယဲနီၤ, လီၤဒိဒုတလီၤဒိဘၣ်. ကဘၣ်ဟးအိၣ်ကးသးလၢအံၤလၢန့ၣ်ဒီးကနးဖးဒိၣ်ညါမ့ၢ်နီၤ, ပှၤကညီတဂၤတၢ်အိၣ်မူန့ၣ် ဘၣ်က့ၤဆိကမိၣ်ကဒါလၢပကစၢ်တၢ်အိၣ်မူလၢညါခါအပူၤကွံာ်န့ၣ် ပဘၣ်သးအီၣ်ကိၣ်တနွံတဘိၣ် ပမိၢ်ပှ့ၤဒုးအီၣ်ဘၣ်တန့ၢ်ဘၣ်, ဘၣ်ဒီးပဘၣ်သးမၤမတၤဒု ပဝဲဒၣ်ဘၣ် ပဘၣ်ဟးလၢခီၣ်ညါသးလီၤ ပှၤပှ့ၤန့ၢ်ပှၤခီၣ်ဖံးတန့ၢ်ဘၣ် ပလဲၤထီၣ်ကၠိန့ၣ်, အဝဲ ဆ့ကူဆ့ကၤ, ဆ့ကူဆ့ကၤမ့ၢ်ဂ့ၤန့ၣ် ပှၤမ့ၢ်ဘၣ်ကူဖျီၣ်ခံ, အမ့ၢ်ဘၣ်ကူစကလါဆ့ကၤဝါ ပဆ့ကၤန့ၣ် တ့ဒံၣ်မတၤဒုဒံၣ်လၢလံ ပှၤပှ့ၤန့ၢ်ပှၤလၢအသီတန့ၢ်ဘၣ် ဘၣ်ကးကဲန့ၣ်လီၤ. အဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ် အဝဲဒၣ်ဝဲပလဲၤခီဖျိန့ၣ် ပလဲၤခီဖျိနီၢ်ဆံးလၢ ဒဲကဝီၤပူၤဒံး, တၢ်လၢဒဲကဝီၤပူၤန့ၣ်မးန့ၣ် အဘီၣ်န့ၣ်မးဒံးလၢကီၢ်ပယီၤတကပၤဒံး အဘီၣ်န့ၣ်မးန့ၣ် ကီၢ်ပယီၤတကပၤဒံး ပဘၣ်လဲၤခီဖျိကီကီခဲခဲတဘၢၣ်ဘၢၣ်န့ၣ် ပှၤညီလၢအတၢ်ကဲထီၣ်သးလီၤလၢကီၢ်ပယီၤတကပၤအံၤ ပှၤကညီလၢအကဲထီၣ်သးလၢကီၢ်ပယီၤတကပၤ အဝဲကနးန့ၣ်မးဒံး လၢပလဲၤခီဖျိလၢဒဲကဝီၤပူၤဒံးမ့ၢ်နီၤ, အဝဲန့ၣ် ပဘၣ်က့ၤဆိကမိၣ်ကဒါ, ပှၤကညီတနီၤလၢအအိၣ်လၢဒဲကဝီၤပူၤဒုး လဲၤခီဖျိတၢ်အိၣ် မိၢ်ပၢ်မၤအီၣ်မၤအီမ့ၢ်သ့, တနီၤနီၤဒုးလဲၤခီဖျိတၢ်တအိၣ်ဘၣ်. ယဲယၤဒ်လဲၤခီဖျိဘၣ်လၢယကစၢ်ဒ်သ့ၣ်ညါလီၤ. တၢ်ကီတၢ်ခဲလဲၤလဲၣ်လီၤ. တၢ်လၢနမိၢ်နပၢ်အစ့မ့ၢ်တပျံၤဘၣ်, နဟံၣ်ဖိဃီဖိမၤအီၣ်မၤအီတၢ်အစ့မ့ၢ်တပျံၤဘၣ်န့ၣ် နအိၣ်လၢဒဲကဝီၤပူၤနာ်က့ တမ့ၢ်လၢပှၤဟ့ၣ်နၤအဘုသးလၢအပိၢ်ဧဲ, ဖဲန့ၣ်န့ၣ် ပှၤနိးပၠးနၤတခွဲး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 ဒံး လွံၢ်တလီၤဝးဝး မၤနၤလွံၢ်တလီၤထံအီၤ, အဝဲဒၣ်ပှၤဘျၢဝံၤဒံးတဘူတဝးဒံး, ပှၤတဲလၢတၢ်ပၢၢ်ဆၢအဂီၢ်, ဒ်ဧါ, သိဒီးနာ်က့တဘူနာ်က့တဘူတပှဲၤဘၣ်, တကိတပှဲၤဘၣ်, ပှၤမၤဝဲဒၣ်ကပှဲၤတပှဲၤပှဲၤဒ်ဧါ. အဃိသတးန့ၣ် ပဘၣ်အီၣ်ဆွ့တၢ် ပဘၣ်မၤတၢ်ခဲလၢာ်လၢအဆွ့တၢ်အဖီခိၣ်လီၤ. အန့ၣ်မးန့ၣ် ပအိၣ်လၢဒဲကဝီၤပူၤ ပအီၣ်ဘၣ်ဒံးမ့ၢ်နီၤ, ပတဘၣ်လိၣ်စံၣ်တၢ်နီတကၠိၢ်ဘၣ် ပအိၣ်ဘၣ်ညါအ့စ့လီၤ. တၢ်သဲးသဲလၢပဖံး ပမိၢ်ပၢ်ဖံးအီၣ်မၤအီၣ်အစ့တပျံၤဘၣ်ဒီး တၢ်လၢတၢ်ပှဲၤတအိၣ်ဘၣ်ဒီး တၢ်လၢပလီၢ်ကီ တၢ်လၢပလိၣ်ဘၣ်နာ်က့ ပမၤတန့ၢ်ဘၣ်ဒ်ဧါ, ကဲန့ၣ်, ဒီးပဘၣ်ဒိသူၣ်ဒိသး, ပှၤလဲၤမၤခဲခဲနာ်က့ ပှၤဘၣ်ကီဘၣ်ခဲဒုး ပှၤလဲၤမၤစၢၤအိၣ်နာ်က့န့ၣ် အကအိၣ်ကဲသိးဒီးလၢကစၢ်မၤအီၣ်သ့ဒုးတအိၣ်ဘၣ်ယဲ. ဝဲန့ၣ်န့ၣ် အဝဲဒၣ်ပထံၣ်ကၠိပာ်လီၤ. အဃိန့ၣ် စံးဘျုးဘၣ်နသုကိးဂၤဒဲးလၢနသု အဝဲဒၣ်တၢ်ဆီၣ်ထွဲမၤစၢၤတဘျီအံၤနီၤ, Karen love Karen, ကညီမၤစၢၤကညီလီၤ. တၢ်လၢကညီန့ၣ် မ့ၢ်ဘၣ်မၤစၢၤကညီ ကညီန့ၣ်ဘၣ် အဝဲဒၣ်ပကတဲလဲၣ်, နကညီတၢ်တူၢ်ဘၣ်မ့ၢ်အိၣ်န့ၣ် နဘၣ်တူၢ်ဘၣ်ပိာ်ခံယဲန့ၣ်မးလီၤ, နမၤစၢၤအီၤကန့ၢ်, မ့တမ့ၢ်ဘၣ်ခီဒုန့ၣ် နဘၣ် နတသ့ၣ်ညါအဝဲသ့ၣ်တၢ်တူၢ်ဘၣ်ဘၣ်ဒ်ဧါ. အဝဲန့ၣ်န့ၣ် တၢ်ဘျုးဖးဒိၣ်ကိးဂၤဒဲး. အံၤပကတဲပှၤဂ့ၢ်လီၤဒီး ပကတဲပှၤဂ့ၢ်ဒီးလီၤနီၤ. နသုနီၣ်ဘၣ်ဒံးဧါ. နသုနီၣ်ဘၣ်ဒံးဧါ ဖဲလၢယတဲ အဝဲဒၣ် ဖဲယတဲလၢအဲၣ်စ့ဝါအပှၤလၢက့ၤအဲၣ်ဘၢအမါအိၣ်လၢနီၣ်ဝ့, အိၣ်ဒီးအမါဖိသၣ်လၢနီၣ်ဝ့, အမါလၢနီၣ်ဝ့န့ၣ် အိၣ်ဒီးအဖိတဂၤက့ၤ, ဒီးအဝဲက့ၤလီၤကံၢ်ကံလၢယိၤကီၢ်လၢအမါ, အမါသးပှၢ်တဂၤန့ၣ် နာ်က့အကံၢ်ကံဝံၤလံ, ဝံၤန့ၣ်ဝဲမၤဒီးအမါဖိသၣ်လၢအသီတဂၤဒီး, ဘၣ်ဒ်န့ၣ်တုၤလၢအမၤဒီးအမါဖိသၣ်လၢအသီတဂၤဒီး ဟံးဝဲဒၣ်အမါဖိသၣ်စ့, ဃ့ဝဲဒၣ်အမါဖိသၣ်စ့ လၢကပှ့ၤကါ, အစ့တယၢဘၣ် ကဲအံၤကဲနုာ်, ဝံၤဘျီန့ၣ် ပှၤဟ့ၣ်အီၤစ့လီၤ အဝဲတအဲၣ်အီၤညီလၢၤဘၣ် ဝဲလၢအဲၣ်အီၤပိာ်မုၣ်လၢဃၣ်ဃၢၤတဂၤကဒီး ဝံၤလီၤဒ်န့ၣ် တၢ်ပိာ်မုၣ်ဂၤန့ၣ် လီၢ်ကီက့ၤအကျိၣ် အလီၢ်ကီက့ၤအစ့ လၢအမ့ၢ်ဝဲဒၣ် ဖါဆံးဖိ လၢဘၣ်တၢ်ကိးလၢတၢ်ဆံးတၢ်ဆံး အဲၣ်စ့ဝါအပှၤခီၣ်ထံး, တၢ်ဆံးတၢ်ဆံး အဲၣ်စ့ဝါအပှၤခီၣ်ထံး, လၢအဝဲဒုးအိၣ်ထီၣ်န့ၢ်ဒၣ်အဲၣ်စ့ဝါအ Facebook မ့ၢ်ဂ့ၤ, အကဲဒၣ်ပှၤကညီလၢအဲၣ်စ့ဝါအါကိးဝဲဒၣ်ဘူးကတၢၢ်မ့ၢ်နီၤ, အဲၣ်စ့ဝါအါကိးဝဲဒၣ်အဘူးကတၢၢ် အမံၤလၢတၢ်ဆံးအိၣ်လၢနီၣ်ဝ့, အမါသးပှၢ်န့ၣ်အိၣ်လၢယိၤကီၢ် က့ၤလီၤကံၢ်ကံဝံၤ ဟဲက့ၤထီၣ်လၢနီၣ်ဝ့န့ၣ် အိၣ်ဒီးအမါဖိသၣ်တဂၤကဒီး, အမါဖိသၣ်န့ၣ် အဖိဆံးဆံးဖိန့ၣ် ဝဲက့ၤလီၤတဲလၢကဘၣ်က့ၤမၤတၢ်ပၢၢ်ဆၢအဲၣ်စ့ဝါမၢလီၤဒီး က့ၤလီၤဒီး မၤဒီး တက့ၤလီၤလၢအမါသးပှၢ်အိၣ်ဘၣ်ယဲဝံၤန့ၣ် က့ၤမၤဒီးမါလၢ မၤဒီးပိာ်မုၣ်လၢအသီတဂၤဒီး ဝံၤန့ၣ်ကပှ့ၤကါစ့တအိၣ်ဘၣ် ဟံးဆိဝဲစ့, လီၤတအဲၣ်အီၤညီမုၢ်နီၢ်ဘၣ်လဲၣ် မၤဒီးပိာ်မုၣ်လၢအသီတဂၤဒီး အဃိန့ၣ် ပှၤဃ့က့ၤဝဲကျိၣ်ဝဲစ့, တနံၤညါအံၤန့ၣ် ဆှၢန့ၢ်က့ၤ အဝဲဒၣ် အဝဲဒၣ် တနံၤညါအံၤန့ၣ် အဆှၢန့ၢ်က့ၤဝဲစ့ဝံၤလံခံကလးနီၤ, ကဒိးနဲၣ်ပၠးသု, အဝဲဒၣ်ပှၤန့ၣ် ပှၤဟးဃ့ဝဲကမၣ်သ့မးနီၤ, စ့ခံကလးအံၤန့ၣ် ဒိးဝၢ်လီၤဝဲဒၣ်လၢ ဘၣ်ပူၤဝံၤလံနီၤ, အဝဲဝၢ်လီၤဆိလၢ အဝဲဝၢ်လီၤဒၣ်လၢဘၣ်လၢယဟ့ၣ်အီၤတဖျၢၣ်န့ၣ် ဝံၤမး ယလဲၤသွံလီၤန့ၢ်ကဒါတၢ်ပိာ်မုၣ်လၢလၢဃ့က့ၤအစ့တဂၤန့ၣ် အအံၤန့ၣ် စ့ခံကလးလၢယဃ့က့ၤန့ၣ် အဝဲဟ့ၣ်က့ၤဝဲဒၣ်လံနီၤ, အဃိသတးန့ၣ် ယကတဲသု, ပှၤကညီကိးဂၤဒဲးလၢ အဆၢမုၢ်လၢ်လၢသုးခိၣ်ကျၢၢ်နဒါကအီၣ်လီၤဘၣ်အသဒံ, အဆၢမုၢ်လၢ်ဝဲဒၣ်လၢ KTLA ကလီၤပှီၢ်, ဂုာ်ကျဲးစၢးမၤလီၤပှီၢ်တၢ်န့ၣ် ပှၤတဂၤ ဖးဆံး တၢ်တဂၤအံၤ အိၣ်လၢနီၣ်ဝ့နီၤ, မါဖိသၣ်သၢဂၤ, မါလၢတရားဝင်န့ၣ်တဂၤ, ပာ်လီၤသးလၢက့ၤမၤတၢ်ပၢၢ်ဆၢ, က့ၤမၤတၢ်ပၢၢ်ဆၢပၠးအယ့ၢ်ပူၤန့ၣ်, က့ၤဟံးပၠးအမါတဂၤဂၤခံဂၤဝံၤန့ၣ် ဟံးပၠးလၢပှၤကျိၣ်ပှၤစ့, တလီၤဝဲညီဘၣ် တုၤဒၣ်လဲာ်လၢစကဲမူဘၣ်တဲလီၤလၢ live ခိၣ်မး, ပှၤစ့တခါန့ၣ် လီၤက့ၤဝဲဒၣ်ညီညီဖိနီၤ, အအံၤပှၤတဂၤန့ၣ် ဖးဆံး အဲၣ်စ့ဝါအဲၣ်အီၤဒိၣ်တဒိၣ်န့ၣ် အဲၣ်စ့ဝါကိးန့ၢ်အမံၤလၢ ဖုနီၣ်ဝ့န့ၣ် ပှၤတဂၤအံၤလီၤ. အအံၤအတၢ်ဂီၤတဘ့ၣ်အံၤန့ၣ် အဝဲတဲလၢအီၤန့ၣ် အဝဲအိၣ်လၢအမါလံမ့ၢ်ဧါ, အမါသးပှၢ်အိၣ်လံ. အအံၤန့ၣ် အဝဲအိၣ်လၢအမါလံခဲခဲန့ၣ် အိၣ်လၢဘီကီးနီၤ. အဝဲဒၣ်မ့မ့ၢ်လၢပှၤမ့ၢ်တသ့ၣ်ညါဘၣ်ဒ်န့ၣ် အကစဲးဖိလၢ အမဲရကၤ, အကစဲးဖိလၢ Australia, အကစဲးဖိလၢ Norway, အကစဲးဖိလၢ Sweden, ယက့ၤလီၤမၤတၢ်ပၢၢ်ဆၢကဲအံၤကဲနုာ်, မၤလီၤသးကိၣ်ပှ့ၤတဘၣ်, ပှၤသုးဖိလိၣ်ဘၣ်တၢ်အီၣ်, ခဲခဲအံၤန့ၣ်သုပှၤတဂၤအံၤန့ၣ် အတအိၣ်လၢအဲၣ်စ့ဝါ အတၢ်ဟၢတၢ်ဒုးပျီပူၤနီတဆိဘၣ်. ပှၤတဂၤအံၤန့ၣ် အိၣ်ဖဲလဲၣ်သုသ့ၣ်ညါ, အိၣ်လၢဘီကီးန့ၣ်, အအံၤအဝဲတဲတၢ်ပိာ်မုၣ်တဂၤန့ၣ် အဝဲတအဲၣ်ဝဲဒၣ်လၢၤဘၣ်နာ်က့န့ၣ်, ဖဲလၢအလဲၤထီၣ်လၢဘီကီးတသီခံသီအံၤန့ၣ် အဒိတၢ်ဂီၤအဆၢန့ၢ်ဝဲပိာ်မုၣ်အဂီၤချုးဒ်အံၤ န့ၣ်အီၤဒ်န့ၣ် အဝဲဒၣ်ဟုအမါ တဲလၢအက့ၤပိာ်ကဒါလၢအမါသးပှၢ်လံ, အိၣ်လၢအမါသးပှၢ်လီၤမး, အမါသးပှၢ်န့ၣ်သ့ၣ်ညါလီၤ, တၢ်အဲၣ်ဘၢအီၤ တဘျီဘျီခံဘျီဘျီသၢဘျီနာ်က့ အသ့ၣ်ညါလီၤဘၣ်ဆၣ်နာ်က့န့ၣ် ခီဖျိလၢတရားဝင် ဖျီသးမိၢ်မိၢ်နီၢ်နီၢ်ဒီး အမါသးပှၢ်န့ၣ် ဆိကမိၣ်လၢ ဝၤတဂၤမါတဂၤလီၤအဃိန့ၣ် တၢ်ခွဲးလိအီၤ တၢ်အဲၣ်အီၤဒံးလီၤ. ဘၣ်ဆၣ်သနာ်က့န့ၣ် တၢ်အဲၣ်အီၤဒံးနာ်က့ ယအဲၣ်ဒိးတဲဘၣ်သးမါသးပှၢ်ကဲ, နဝၤန့ၣ် ခဲခဲအိၣ်လၢဘီကီးန့ၣ် အအံၤတၢ်ဂီၤတဘ့ၣ်န့ၣ် အဆၢန့ၢ်ဝဲဒၣ် အမါဖိသၣ်မ့တမ့ၢ် အတၢ်ပိာ်မုၣ်လၢဃ့က့ၤစ့လၢအအိၣ်တဂၤန့ၣ်, ဃ့က့ၤစ့လၢအအိၣ်တဂၤန့ၣ် မ်ဖဲလၢလဲၤထီၣ်ဘီကီးအံၤလီၤ ဆၢန့ၢ်ဝဲအတၢ်ဂီၤ, ပှၤကညီတဂၤ ပမ့ၢ်တအဲၣ်လၢၤဘၣ် ပကဒိလီၤပတၢ်ဂီၤဆၢဖံး ပခးဆၢန့ၢ်ဝဲညီပဆၢကမုာ်ဝဲလဲၣ်နီၤ. အဃိန့ၣ် ယကတဲသု, ခဲခဲအံၤန့ၣ် တမ့ၢ်လၢ ပိာ်ခွါတူၢ်ဘၣ်လၢၤဘၣ်နီၤ, ပိာ်မုၣ်တူၢ်ဘၣ်က့ၤ, ပိာ်မုၣ်တူၢ်ဘၣ်က့ၤ. အအံၤပှၤတဂၤအံၤ အမဲာ်သၣ်န့ၣ်အိၣ်, အမ့ၢ်နီၢ်ကါန့ၣ် အမဲာ်သၣ်အိၣ်ယဲသိးဒီး အဝဲဒၣ်ပိာ်မုၣ်ကဲကဲအံၤနီၤ, အဝဲဒၣ် အမ့ၢ်ဆဲးလီၤအဲၣ်သးလၢပှၤပိာ်မုၣ် မ့ၢ်ဆၢန့ၢ်ပှၤပိာ်မုၣ်တၢ်ဂီၤန့ၣ် အမဲာ်သၣ်န့ၣ်အိၣ်ကဲကဲအံၤနီၤ. အဃိသတးန့ၣ် ယကတဲနၤ ပှၤတဂၤဝဲအံၤန့ၣ် နသုဆိကမိၣ်နဲလၢ အမၤဂ့ၤဒၣ် လၢညါခါ အဲၣ်စ့ဝါကက့ၤလီၤလၢ KNLA ကျါန့ၣ် အဲၣ်စ့ဝါဖးသီခါလၢအီၤတဲဒၣ်လၢယၤန့ၣ် တဲအၢတဲသီဒၣ်လဲာ်လဲာ်လီၤ. အပာ်လီၤသးလၢအဝဲသ့ၣ်အိၣ်လၢကီၢ်ချၢ control တၢ်သ့, မတဂၤလၢဒိးထံၣ် အဲၣ်စ့ဝါ လၢ ဝါ Facebook မတဂၤလၢ ကွဲန့ၢ်လွဲန့ၢ် အဲၣ်စ့ဝါသ့ၣ်တဖၣ်န့ၣ် တၢ်တဂၤအံၤန့ၣ် ပၣ်လီၤ. တၢ်တဂၤအံၤန့ၣ် အပၣ်တပၣ်န့ၣ် အကဲဒၣ် ပှၤကညီလၢအမၤန့ၢ် အဝဲကဲဒၣ်အဲၣ်စ့ဝါ တၢ်လၢအဲၣ်စ့ဝါန့ၣ် အထီၣ်ပိၣ်လၢဖျဲးဖျဲးလၢဃုစ့န့ၢ်အါန့ၣ် အအိၣ်ဝဲဒၣ်ဖးဆံးတဂၤအံၤလၢဖးသီခါခံဂၤလီၤ. လၢဖးဆံးတဂၤအံၤလၢဖးသီခါခံဂၤအံၤန့ၣ် ဖးဆံးအီၤဒ်န့ၣ် အဲၣ်စ့ဝါကိးလၢ ဖုဖုနီၣ်ဝ့မး တၢ်အဲၣ်ဝဲဒၣ်ဒိၣ် အဃိန့ၣ် အအံၤ လၢညါခါအဲၣ်စ့ဝါက့ၤလၢ KNLA န့ၣ် အဝဲသ့ၣ်တဲအၢတဲသီကီၢ်သူလ့ၤအသုးမုၢ်ဒိၣ် တဲအၢတဲသီသုးခိၣ်ကျၢၢ်နဒါ ကမၤဝဲဒၣ်တုၤလၢကီၢ်သူလ့ၤအသုးမုၢ်ဒိၣ်န့ၣ် လီၤမၢ်အမံၤဟးဂီၤန့ၣ် ပှၤဟ့ၣ်ကူၣ်ဟ့ၣ်ဖးတၢ်စဲးနီၣ်န့ၣ် ပှၤတဂၤအံၤလီၤ တိၢ်နီၣ်ဃာ် ပှၤအဲၣ်ဘၢဖိအဲၣ်ဘၢမါတဒူၣ်အံၤလီၤ. ဒီးပှၤကၢၣ်သံကျူသံတဒူၣ်အံၤလီၤ. ကိးဂၤဒဲးအံၤ တဲသုက့ၤလီၤမၤတၢ်ပၢၢ်ဆၢန့ၣ် သုက့ၤကွၢ်ကဒါလၢအတၢ်ဖံးတၢ်မၤလၢ history လၢကီၢ်အမဲရကၤမ့ၢ်ဂ့ၤ, ကီၢ်နီၣ်ဝ့မ့ၢ်ဂ့ၤ, ကီၢ် Sweden မ့ၢ်ဂ့ၤ, ကီၢ် Australia မ့ၢ်ဂ့ၤ, ပှၤကညီလၢအက့ၤမၤတၢ်ပၢၢ်ဆၢမုၢ်မဆါတနံၤညါန့ၣ် အကၢၣ်ဖံးကၢၣ်မၤလၢထံချၢကီၢ်ချၢ ကၢၣ်သံကျူသံတုၤလၢ မၤတသ့မၤတဘၣ်ဘၣ် မၤဘၣ်ပျးသးလၢတၢ်ပၢၢ်ဆၢန့ၣ် ပှၤတဒူၣ်ဝဲအံၤလီၤ. ပှၤတဂၤန့ၣ်မံၤလၢဖးဆံး, အမါဖိသၣ်န့ၣ် အိၣ်နီၢ်ဆိသၢဂၤဒံး. ပှၤကညီလၢဃ့က့ၤဝဲဒၣ်စ့ခံကလးန့ၣ် ပိာ်မုၣ်လၢ က့ၤအဲၣ်ဝဲဒၣ်ဝံၤ အတအဲၣ်ဝဲမိၢ်နီၢ်ဘၣ်, အဃိန့ၣ် အတၢ်ဃ့က့ၤအစ့, အံၤစ့ခံကလးန့ၣ် က့ၤနုာ်လီၤလၢတၢ်မုၢ်ဂၤန့ၣ်အဘၣ်ပူၤလၢာ်လံနီၤ. အံၤစ့တခါအံၤန့ၣ် က့ၤနုာ်လီၤလၢတၢ်မုၢ်ဂၤန့ၣ်အဘၣ်ပူၤလၢာ်လံ, ပှၤန့ၢ်ကဒါဝဲစ့ခံကလးလံ. ဖဲဖဲန့ၣ်အဆၢကတီၢ်န့ၣ် ပှၤပိာ်ခွါကကဲအံၤန့ၣ် သုက့ၤဆိကမိၣ်ပၠးစၢ် တချုးလၢလၢအဝဲဆၢန့ၢ်စ့ဒံးဘၣ်န့ၣ် အဝဲလဲၤတဲလၢကၠီခရ့စိ, အဝဲတဲလၢကၠီခရ့စိ, ကၠီခရ့စိတဲယၤ, ဒ့မုၣ်နတဲလီၤတၢ်ဂ့ၢ်အိၣ်တခါ ဘၣ်ဃးလီၤလၢတၢ်ဖါဆံးန့ၣ် မ့ၢ်တၢ်ပိာ်ခွါဖဲလၢအိၣ်လၢနီၣ်ဝ့တဂၤန့ၣ်ခီဧါ. တဲအီၤဖါဆံးဒုးကအိၣ်နီၣ်ဝ့ဒုးအိၣ်တဂၤလီၤအသုး, ပှၤညီလၢက့ၤမၤစၢၤအဲၣ်စ့ဝါတၢ်ဒုးကအိၣ်တၢ်တဂၤန့ၣ်လီၤအသုး, ယတဲအီၤဖဲအမၤန့ၢ်ပှၤညီ YouTuber တဂၤန့ၣ်မး, ယတဲအီၤ, အီမ့ၢ်ဧါ တဲဒၣ်အၢ, အတဲဒၣ် မတၤတဂၤဟဲတဲပၠးဘၣ်နၤအဂ့ၢ်အကျိၤလဲၣ်, ယတဲအီၤ ဘၣ်လီၤကမၣ်န့ၣ်လီၤ. တလိၣ်ဟဲသံကွၢ်လၢမတၤတဂၤဟဲတဲယၤ မတၤတဂၤမၢယတဲလီၤန့ၢ်ပှၤတၢ်လဲၣ်ဘၣ်. ဝံၤန့ၣ်တထံၣ်ဃီန့ၣ် အဝဲလဲၤစဲးဖိလၢတၢ်ပိာ်မုၣ်တဂၤန့ၣ် အိၣ်ကနၤလီၤနီၤ. ပှၤကအဝဲဒၣ် အဝဲလဲၤစဲးဖိဒၣ်ရဲၣ်လၢတၢ်ပိာ်မုၣ်ဂၤန့ၣ်အိၣ်လီၤဘျီ တၢ်ပိာ်မုၣ်ဂၤန့ၣ်တဲကျၢၤယၤ, နီၢ်အတၢ်ဟဲစဲးဖိလၢသးအိၣ် အတၢ်ဟဲစးသး, မ့ၢ်သးတဲနၤတၢ်တမံၤမံၤဧါ, မ့ၢ်ပှၤဟဲတဲတၢ်လၢနၤန့ၣ်ယၤဟီဧါ. ပှၤကညီသ့ၣ်ပှၤတဲလီၤတထံၣ်ဃီန့ၣ် ဘၣ်သ့ၣ်ညါဒၣ်ရဲၣ်လၢပှၤတဂၤန့ၣ်ဟဲတဲ, နမ့ၢ်တလဲၤဟံးပှၤတဂၤန့ၣ်အစ့ဘၣ်န့ၣ် ကလဲၤသ့ၣ်ညါလၢ အဝဲဒၣ် နၤ နလိၣ်ဝဲစ့ခံကလး. ဖဲန့ၣ်န့ၣ် အဝဲလဲၤတဲဘၣ်ကၠီခရ့စိဒံး, သးတဟးဟံးပှၤစ့နီတဂၤဘၣ်တဲဒၣ်, စကဲမူတဲဟးဂီၤသးလီၤ. နမ့ၢ်တဟးဟံးပှၤစ့နီတဂၤဘၣ်န့ၣ်, ဘၣ်မနုၤလဲၣ်လၢယတဲဘၣ်ကၠီခရ့စိန့ၣ်, အမ့ၢ်တဟးဟံးပှၤစ့နီတဂၤဘၣ်န့ၣ် အဘၣ်လဲၤကိးပှၤညီဖိ, ဘၣ်ပှၤကစၢ်တီတီန့ၣ်အဘၣ်လီၤ. ပှၤတဂၤပထံၣ်အစ့ဘၣ်, ပှၤတဲလီၤပှၤတၢ်ဂ့ၢ်လၢလၢအံၤလီၤလီၤဆီဆီ, ပကလဲၤသ့ၣ်ညါနၤရဲၣ်လၢပှၤတဂၤန့ၣ် အတဲဆၢန့ၢ်ပှၤတၢ်ကစီၣ် ပလဲၤသ့ၣ်ညါကသ့ဧါ. ဝံၤန့ၣ်အတဲဒၣ်, သးကဆၢစ့ခံကလးလၢစကဲမူဘၣ်ပူၤန့ၣ်, လၢစ့ယိၤန့ၣ်, ဝံၤန့ၣ်စကဲမူကဘၣ်တဲပၠးသး မတၤတဂၤလၢလၢတဲကျၢၤအီၤလဲၣ်, ကိၢ်တဂ့ၤ, ဆၢစ့မ့ၢ်ဝံၤန့ၣ်ယၤ, ကတဲကျၢၤထီၣ်ဝဲအကစၢ်လီၤ. အဃိသတးန့ၣ် တုၤလၢအဝဲတဲဒၣ်ဟ့ၣ်လီၤဘၣ် ယဟ့ၣ်လီၤဝံၤလီၤဒ်န့ၣ် ကၠီခရ့စိဆၢန့ၢ်အီၤ, ကၠီခရ့စိဆၢန့ၢ်အီၤဝံၤလီၤဒ်န့ၣ်, အဝဲသုးလီၤဝဲဒၣ်စ့ခံကလး လၢစ့ယိၤ, အယၤစ့ခံကလးလၢစ့ယိၤ သုဆိကမိၣ်န့ၣ်အကစၢ်စ့ဧါ, တမ့ၢ်အကစၢ်စ့ဘၣ်, အမါသးပှၢ်စ့ မ့တမ့ၢ်အမါသးပှၢ်မၤစၢၤအီၤဘၣ်န့ၣ် အစ့တအိၣ်ဘၣ်. ကနဲလၢအဝဲသ့ၣ်က့ၤလီၤန့ၣ်, ဟးမၤလၢပှၤပိာ်မုၣ်တဂၤတဂၤ, ပှၤပိာ်မုၣ်တဒူၣ်န့ၣ်က့ၤပှၤပိာ်မုၣ်ယ့ၢ်လီၤ. ပှၤတဲလီၤသးလၢပှၤဖိသၣ်ခွါအီၤဒီးနၤ, ပှၤတဲလီၤသးလၢပှၤလီၤဖးလၢပှၤဖိပှၤမါလံအီၤဒီးနၤ, နၤဘၣ်အယ့ပူၤန့ၣ် ပှၤဆဲးလီၤအဲၣ်သးန့ၣ် ဟ့ၣ်ဘၣ်ပှၤညီလဲၤကျိၣ်လဲၤစ့ဒံး, ဖးနးညါ အအံၤစ့ခံကလးန့ၢ်ကဒါလံ. အန့ၣ်မးန့ၣ်, အဝဲယတတဲအီၤလၢမတၤဟဲတဲယၤဘၣ်, ယတဲအီၤ, နမ့ၢ်ဟံးဝဲစ့န့ၣ်, နလီၤဃီ နလီၤမ့ၢ်ဝံၤမး မတၤတဂၤဟဲတဲယၤလဲၣ် ယကတဲနၤ ယတဲအီၤ. လၢအဝဲ အဝဲယတချုးတဲအီၤလၢမတၤတဂၤဟဲတဲယၤဘၣ်န့ၣ် သွံလီၤဆိန့ၢ်လံစ့ဒံး တဲတဂ့ၤဒၣ်ဝဲ ကူသူဝဲလဲၣ် အဝဲသ့ၣ်တဲလီၤသးဝံၤလံဧါ. တၢ်မုၢ်ဂၤန့ၣ် လဲၤတဲဝံၤလံလၢအီၤန့ၣ် တၢ်မုၢ်ဂၤန့ၣ်တဲအီၤယၤလီၤ ယလဲၤတဲစကဲမူ တၢ်နတဲ နတကနၣ်ဃုာ်ယၤလၢၤဘၣ် နတဟ့ၣ်ကဒါအံၤစ့ယံၤဘၣ်ဒီး တၢ်သးပှၢ်တဒူၣ်အံၤပှၤအၢမး ခီၣ်ထံးန့ၣ် အဝဲတဲဘၣ်နီၢ်ဆိတၢ်ပိာ်မုၣ်တဂၤန့ၣ်ဒံး တၢ်ပိာ်မုၣ်တဂၤန့ၣ်ဟဲတဲယၤဒံး နတဲလၢတဂ့ၤ နီၢ်စကဲမူ တဲဝဲဒၣ် အဝဲအတၢ်ဟဲတဲသးယကဲအံၤ နမ့ၢ်တဲဒ်န့ၣ် နမ့ၢ်တဲဒ်န့ၣ် တဲဒၣ် ပှၤကညီကဟးဂီၤန့ၣ် တမ့ၢ်သးဘၣ်တဲဒၣ် ပှၤမံၤကဟးဂီၤန့ၣ် လၢနကစၢ် အဆ့ဆီၣ်ပှၤညီချုးဒ်န့ၣ်ဧါ. အဆိကမိၣ်ဒၣ်လၢယကရၤလီၤတၢ်ပိာ်မုၣ်ဂၤန့ၣ်အမံၤ, ယကရၤလီၤတၢ်ပိာ်မုၣ်ဂၤန့ၣ် အတၢ်ဂီၤလၢ social media ခိၣ်မး, အလဲၤတဲဘၣ်ညီဒံး, ဝဲဒၣ်ပကဲပိာ်ခွါပမံၤဟးဂီၤတသ့ဘၣ်, နဲနသုကဲပိာ်မုၣ်န့ၣ် ကဖျါဘၣ်လၢသုဟးဟံးပှၤဝၤ, ကဖျါဘၣ်လၢနသုညီကဲအံၤကဲနုာ်, ဝံၤန့ၣ်သုမံၤကဟးဂီၤဘၣ်လၢအံၤလၢန့ၣ်ဒံး, အလဲၤဆ့ဆီၣ်ဘၣ်လၢတၢ်ပိာ်မုၣ်တဂၤန့ၣ်ဒံး, ဘၣ်ယတဲဘၣ်တၢ်မုၣ်ဂၤန့ၣ် သုတလိၣ်ပျံၤ ပှၤကညီ, အဝဲဒၣ်ပှၤကညီကဲအံၤအတၢ်အိၣ်မူန့ၣ် နကဘၣ်ပာ်ဖျါဒီး, တၢ်မုၣ်ဂၤန့ၣ် အမံၤမတၤတဂၤမတၤတဂၤ ပတပာ်ဖျါနာ်က့တဘၣ်နီတမံၤ, ဘၣ်ဆၣ်သနာ်က့ပှၤသ့ၣ်တဖၣ်ဘၣ်မနုၤလၢပဘၣ်ပာ်ဖျါလဲၣ်. ပှၤသ့ၣ်တဖၣ်အံၤန့ၣ် ပှၤနါစိၤ, ပှၤမၤအီၣ်တၢ်ပၢၢ်ဆၢ, ဟးဃ့ကျိၣ်ဃ့စ့လၢထံချၢကီၢ်ချၢ, ဟးဃ့ကျိၣ်ဃ့စ့လၢ သမုၣ်သကိးအိၣ်လၢကမၤစၢၤပှၤအထံကီၢ်ဒီးအပှၤကလုာ်, ဝံၤန့ၣ်ကဲထီၣ်က့ၤဒၣ်လၢ ပှၤလံၣ်အပှၤကလုာ် အတၢ်လၢအဲၣ်စ့ဝါန့ၣ်မး, အဝဲတဲဝဲဒၣ် ကဲသိးအဲၣ်စ့ဝါမ့ၢ်ဂ့ၤ ဝါ Facebook မ့ၢ်ဂ့ၤ အံၤတၢ်တဒူၣ်အံၤဝါ Facebook အပှၤလီၤ. ဖးသီခါမ့ၢ်ဂ့ၤ, ဖ ဖးသီခါက့ၤထီၣ်သီသီလၢညါခါကီၢ်ချၢန့ၣ်, တဲဝဲယဲလဲၣ်, သးကမၤတုၤလၢ KTLA လၢထံချၢကီၢ်ချၢလီၤဖးခဲလၢာ်. အအံၤပှၤတဂၤအံၤနာ်က့န့ၣ်, မၤဝဲဒၣ်တပှၢ်ကတၢၢ်တုၤလၢအဲၣ်စ့ဝါက့ၤနုာ်လီၤလၢ KNLA, ဒီးတဲတပှၢ်ကတၢၢ်န့ၣ် ဝါ Facebook celebrate ဝဲအဲၣ်စ့ဝါလူၤ မဲၢ်စီးပူၤန့ၣ် မၤန့ၢ်ဝဲ party လၢက့ၤကဒါလၢ KNLA. အဝဲသ့ၣ်တၢ်မုၢ်လၢ်ပှၤကညီလၢ ဟးကူၣ်အၢကူၣ်သီဘၣ်ညီန့ၣ် ဘၣ်ကဒါပှၤကစၢ်န့ၣ် ပှၤတဒူၣ်အံၤလီၤ. ဖဲလဲၣ်, ကၠီၤနဒါက့ၤလီၤဘၣ်အသဒံ, ဖဲလဲၣ်, ကၠီၤနဒါအတၢ်ကရၢကရိကလီၤပှီၢ်, ဖဲလဲၣ်, ကၠီၤနဒါန့ၣ် ဆၢထၢၣ် 3 နံၣ်တပှဲၤဘၣ်န့ၣ် ကဘၣ်, အပှၤန့ၣ်ကဘၣ်လီၤမၢ်ခဲလၢာ်. ပှၤတလီၤမၢ်ဘၣ်, လၢသုကဘၣ်ဆိဃဲသဲဟီမုၢ်. ပှၤတလီၤမၢ်ဘၣ်, ပှၤမံၤတဟးဂီၤဒံးဘၣ်, လၢနသုအီၣ်သုမံၤဟးဂီၤဆိမုၢ်. အအံၤပှၤတဂၤအံၤန့ၣ် အခိၣ်ဆၢၣ်လီၤလၢညါခါ, အဲၣ်စ့ဝါက့ၤသီသီခါလၢလၢ, ပှၤဆီၣ်ထွဲအဲၣ်စ့ဝါအါကတၢၢ်န့ၣ်, ဆီၣ်ထွဲလၢကျိၣ်စ့တမ့ၢ်ဘၣ်, ဆီၣ်ထွဲလၢက့ၤအီၣ်တူၢ်အီၣ်ကျိၤစၢၤ ပှၤကိးလၢတၢ်ဆံးယ့ ပှၤကိးလၢဖါဆံးယ့. ပှၤကညီလၢအမၤတၢ်ပၢၢ်ဆၢယဲအံၤန့ၣ်, ကလဲၤပၢၢ်ဆၢမတၤဒုလဲၣ်. အဟံၣ်ဖိဃီဖိတဖျၢၣ်မးပၢၢ်ဆၢဝဲမ့ၢ်တန့ၢ်ဘၣ်န့ၣ်, အယမါလၢနီၣ်ဝ့တဂၤန့ၣ်မးန့ၣ် ဖိညါန့ၣ်, အိၣ်ညါန့ၣ် ဂီၤဃ့လ့က့ တဲလၢအဲၣ်စ့ဝါမၢလီၤ ကဘၣ်က့ၤမၤစၢၤအဲၣ်စ့ဝါ, အဲၣ်စ့ဝါန့ၣ် ပာ်လီၤသးလၢသုးကျိၤခိၣ်မတၤဒုခိၣ်ညါဒီး, ပှၤကီၢ်ချၢပှၤလံၣ်ဃၣ်တဒူၣ်အံၤ မ့ၢ်တက့ၤလီၤမၤစၢၤတၢ်ဘၣ် အမၤတၢ်တဘၣ်ဘၣ်လီၤ. ပှၤလံၣ်ဃၣ်တဒူၣ်အံၤ က့ၤလီၤမၤပ့ၤပိာ်တၢ် က့ၤလီၤအီၣ်စၢၤပ့ၤပိာ်တၢ် က့ၤလီၤအီၣ်တူၢ်အီၣ်ကျိၤတၢ် က့ၤလီၤလံၣ်အီၣ်တၢ်. အအံၤလၢပှၤထံချၢကီၢ်ချၢသ့ၣ်တဖၣ်, ဆၢကျိၣ်ဆၢစ့လၢအစုပူၤလၢဖးသီခါစုပူၤန့ၣ်, အလဲၤလၢပှၤလံၣ်ပှ့ၤဒီဒူၣ်, အတလဲၤလၢသုးမုၢ်သံၣ်ဘိတၢ်အီၣ်တၢ်အီပှ့ၤဘၣ်. နၢ်ဟူဧါ, အအံၤလဲၤလၢပှၤလံၣ်ပှ့ၤန့ၣ်လဲၤထီၣ်ဝဲ, လၢပှၤလံၣ်တဒူၣ်န့ၣ်န့ၣ်ဧါ, ဟံးကမၣ်ဘၣ်ပၠးန့ၣ်, ဘၣ်ဟ့ၣ်ပၠးလၢကျိၣ် ဘၣ်ဟ့ၣ်ပၠးလၢစ့ဒ်န့ၣ်, အဃိန့ၣ် ယမ့ၢ်တဲနသုန့ၣ်မ့ၢ် ပှၤယိၤကီၢ် တမ့ၢ်ယတဲဆါနသုဘၣ်. တၢ်လၢယၤအံၤန့ၣ် ယသ့ၣ်ညါတၢ် ပှၤကီၢ်ချၢလၢအက့ၤလီၤဟံးနသုန့ၣ်တဲနၤ, left over man, လၢအမ့ၢ်ဝဲဒၣ်ပှၤတဟံးလၢထံချၢကီၢ်ချၢလၢၤဘၣ်. မ့ၢ်တ left over man ဘၣ်နာ်က့န့ၣ်, အဂၤ 10 ကက့ၤလီၤဟံးမး, left over န့ၣ် 9 out of 10 လံ. ဖဲန့ၣ်အကျါန့ၣ် အကဂ့ၤပၢ်တဂၤလီၤ. ပှၤပိာ်မုၣ်အဂၤ 10 န့ၣ် ဘၣ်သ့ၣ်သ့ၣ်န့ၣ် အတၢ်ဘူၣ်ကဂ့ၤဖဲန့ၣ်ပၢ်တဂၤလီၤ. အဃိန့ၣ် ပှၤတဲပလီၢ်သု, ခဲခဲအံၤန့ၣ် ပှၤဟဲက့ၤလၢထံချၢကီၢ်ချၢ ပှၤတဲလီၤသးလၢပှၤလီၤဖးလၢပှၤမါလံ, အပှၤလီၤဖးလၢပှၤမါလံ ပှၤရှင်းလံ, သုလဲၤအဲၣ်ပၠး, ဖဲအယ့ၢ်ပူၤန့ၣ်ယါ, ပှၤတမၤစၢၤသုလၢကျိၣ်လၢစ့ဘၣ်. ဖဲအယ့ၢ်ပူၤန့ၣ် ပှၤတဟ့ၣ်သုတၢ်သူၣ်မံသးမုာ်ဘၣ်. ပှၤဟးအဲၣ်ဘၢကဒီးပၠးနသုတဆီ, ဝံၤန့ၣ်သုလၢာ်ပၠးလၢသုထၢၣ်ပူၤ, ကဲသိးဒီးသုကဟ့ၣ်ပှၤကျိၣ်ပှၤစ့န့ၣ် တၢ်လၢပှၤပိာ်ခွါတနီၤနီၤန့ၣ် အတဃ့ပှၤပိာ်မုၣ်စ့ strict ဘၣ်. ပှၤပိာ်ခွါတနီၤနီၤန့ၣ် အဆဲးလီၤအဲၣ်သး အမၤယၤ, အတဃ့ပှၤပိာ်မုၣ်စ့လၢဟ့ၣ်ဆိယၤစ့ဒ်မနုၤဒ်တတဲဘၣ်. ပှၤပိာ်ခွါတနီၤနီၤန့ၣ် အဝဲဃ့ပှၤပိာ်မုၣ်စ့ယဲလဲၣ်နသ့ၣ်ညါ. အဝဲယကဘၣ် ယကပှ့ၤတၢ်လီၢ်တခါန့ၣ် ဘျီဒုး ယကမၤအီၣ်ကဒါစံးဘှါယဲဒ်, စံးဘှါယဲဒုး ဖဲဖဲန့ၣ်ဒုးနမၤကဲ, နမ့ၢ်နမၤန့ၣ် တနံၣ်တနံၣ်န့ၣ် ပကန့ၢ်အပိာ်လၢအကလီၢ်လၢ 10 20 ညါ, ဘၣ်ဆၣ်သနာ်က့မၤန့ၣ်မ့ၢ်လံနၤ, အဝဲဒၣ်စ့အယ့တလၢဘၣ်ဘျီဒုးဒီး မၤတဘၣ်နီတကၠိၢ်ဘၣ်. တၢ်တဒူၣ်န့ၣ် တၢ်တဒူၣ်န့ၣ်, ဝံၤန့ၣ်ကတဲနၤလၢဟ့ၣ်ယၤစ့, ယကလဲၤပှ့ၤဝဲ, ယကလဲၤပှ့ၤဝဲ တၢ်ဖိတၢ်လံၤတခါန့ၣ်ဒီး ယက့ၤဆါကဒါတတီၤဒီး ခဲကကန့ၢ်အါထီၣ်ကဒါအမံၤဖဲန့ၣ်ဘီ, ပကမၤဒ်သိး ပကခွဲးလီၤသးဒ်သိး တၢ်တဒူၣ်န့ၣ် ပှၤဆီယဲကဲန့ၣ်န့ၣ် ဟ့ၣ်လီၤဝံၤလံကဲ ကယဲၢ်မ့ၢ်တၢ်အိၣ် တမ့ၢ်လၢပှၤကပာ်လီၤသးလၢပှၤအဲၣ်ဝဲသ့ၣ်တုၤလီၤတီၤလီၤဘၣ်. ဖဲအယ့ၢ်ပူၤန့ၣ် ဘၣ်ပှၤတၢ်လံၣ်လံ, ဘၣ်ပှၤတၢ်လံၣ်လံန့ၣ် လၢာ်ပၠးလၢအစ့ဒံး. အဃိသတးန့ၣ် စကဲမူန့ၣ် အိၣ်လၢထံချၢကီၢ်ချၢအသ့ၣ်ညါတၢ်. သုတဘၣ်လိၣ်ပာ်ဒိၣ်ပှၤကီၢ်ချၢတဂ့ၤ. ပှၤကီၢ်ချၢလၢအက့ၤလီၤလၢထံလီၢ်ကီၢ်ပူၤန့ၣ်, မ့မ့ၢ်လၢအိၣ် 2 နံၣ် 3 နံၣ်က့ၤလီၤဟးလၢမိၢ်ပၢ်အိၣ်တဘျီ က့ၤလီၤဟးလိာ်ကွဲက့ၤလီၤယိၤကီၢ်န့ၣ် တၢ်လီၢ်ဂ့ၤ, okay, it's okay. ပှၤကိးဂၤဒဲးလိၣ်ဘၣ် vacation, ပှၤကိးဂၤဒဲးလိၣ်ဝဲဒၣ် stress out. You need to have a time for yourself. Everybody know that. ဘၣ်ဆၣ်သနာ်က့ ပှၤကညီလၢအပာ်လီၤသးလၢအကက့ၤမၤတၢ်ပၢၢ်ဆၢသ့ၣ်တဖၣ်န့ၣ် တမ့ၢ်ပှၤကညီလၢအမၤတၢ်မၤအကၠီတ့နီတဂၤဘၣ်. ပှၤမၤအီၣ်အဂၤတကယၤနာ်က့, ယတဘၣ်လုၢ်အီၣ်ဘၣ်နာ်က့ ယကဘၣ်တဲ. ယဆၢမုၢ်လၢ်လၢနဒ့မုၣ်ဧါ နမိၢ်ဧါ နဒီပုၢ်ဝဲၢ်တဂၤဂ့ၤတဂၤအပိာ်မုၣ်န့ၣ် ကတိၤဘၣ်အပိာ်ခွါအပိာ်စၢ်ကဲအံၤ, ကဲန့ၣ်မး စကဲမူအတဲတၢ်န့ၣ် အကဲဘျုးကဲဖှိၣ်ထဲလဲၣ်န့ၣ် ကသ့ၣ်ညါဘၣ် Karen dress နီၤ. Karen dress တဂၤန့ၣ် မတဂၤလဲၣ်, ဟဲဆၢန့ၢ်ဝဲယၤ, လဲၤဟံးန့ၢ်ယၤ profile picture လၢ Facebook လီၤ ဟဲဆၢန့ၢ်ဝဲယၤထံ အအံၤတၢ်တကဲအံၤ အိၣ်လၢထံချၢကီၢ်ချၢတဖံးတမၤဘၣ်, ပှၤတဟံးနၤဘၣ်. တၢ်လၢပှၤကဲပှၤပိာ်မုၣ်တဂၤန့ၣ် ကဟံးဖိဟံးဝၤန့ၣ်မး, ပှၤကွၢ်ဝဲဒၣ်လၢပှၤမ့ၢ်အီၣ်ဘၣ်မး, တၢ်လၢပှၤပိာ်မုၣ်မဲာ်စ့န့ၣ် အတကမၣ်ဘၣ်. အဘၣ်လဲၣ်, နကဲပိာ်မုၣ်န့ၣ် နဂံၢ်စၢ်ဘါစၢ်န့ၣ် နကဘၣ်မဲာ်စ့လီၤ. ဒီးနဃုဖိဃုဝၤနာ်က့ ကဘၣ်မ့ၢ်ဖိဝၤလၢလုၢ်အီၣ်နၤလီၤ. ဒီးနဃုဒီးပိာ်ခွါနာ်က့ ကဘၣ်မ့ၢ်ပိာ်ခွါလၢ မၤတၢ်မၤလၢအကၠီတ့တဒူၣ်န့ၣ်လီၤ. န့ၣ်ပိာ်မုၣ်န့ၣ်, ပိာ်မုၣ်လိၣ်ဘၣ်တၢ်ပှဲၤပှဲၤန့ၣ်လီၤ. နမၤတၢ်တဒူၣ်အံၤအိၣ်လၢထံချၢကီၢ်ချၢ လဲၤဖံးလဲၤမၤတမုာ်ဘၣ်, တဖံးတမၤနီတဘျီဘျီဘၣ်. ဟးမၤလၢပှၤပိာ်မုၣ်လၢ ပှၤဟးမၤပှၤပိာ်မုၣ်လၢအံၤလၢန့ၣ် တမ့ၢ်လၢလုၢ်အီၣ်နီတဂၤဘၣ်. ဖဲအယ့ၢ်ပူၤန့ၣ် လုၢ်အီၣ်ပၠးလၢပှၤအပိာ်မုၣ်ဒံး, ပိာ်ခွါကဲအံၤန့ၣ် ပမ့ၢ်တတဲအဂ့ၢ်ဘၣ်န့ၣ် နအဲၣ်ဒိးလၢ နဒ့မုၣ်ဘၣ်ပှၤ နပုၢ်ဘၣ် နနီၢ်ဘၣ်လၢပှၤကျါတဂၤက့ဧါ. မ့ၢ်ဘၣ်ခီဒုဒီး ဘၣ်ဒၣ်ဝဲပတတဲဘၣ်. ဒီးပတတဲန့ၢ်တၢ်လၢနသုဂီၢ်လၢပှၤကညီလၢအလဲၢ်သံတဒူၣ်န့ၣ်အဂီၢ်က့ဘၣ်. ပတဲန့ၢ်တၢ်လၢပှၤကညီလၢအတသ့ၣ်ညါတၢ်ဘၣ်တဒူၣ်န့ၣ်လီၤ. အအံၤပတဲတၢ်ခဲခဲအံၤန့ၣ် တမ့ၢ်ပပာ်ဆံးပှၤယိၤကီၢ်မုၣ်ဘၣ်နီၤ. ပတဲတၢ်ခဲခဲအံၤန့ၣ် ပအဲၣ်ဒိးလၢအဝဲသ့ၣ်သ့ၣ်ညါဒၣ်ပှၤကီၢ်ချၢတၢ်အိၣ်သး. ပှၤကီၢ်ချၢအတၢ်အိၣ်သးန့ၣ် တဲနၤနဟဲကွၢ်ပၠးစၢ်. ဘၣ်မနုၤအဃိသးလၢ left over man သ့ၣ်တဖၣ်န့ၣ် ဘၣ်က့ၤဟံးအဖိအမါလၢယိၤကီၢ်လဲၣ်. ပိာ်မုၣ်လၢအမဲရကၤကီၢ်တဟံးအဝဲသ့ၣ်လၢၤဘၣ်. အဘၣ်လဲၣ်, တၢ်လၢအမဲရကၤကီၢ်ဂ့ၤ Australia ဂ့ၤ Norway ဂ့ၤန့ၣ် နတၢ်ဖံးတၢ်မၤလၢ stable မ့ၢ်တအိၣ်ဘၣ်န့ၣ် ပှၤပိာ်မုၣ်တဟံးနၤဘၣ်. အဘၣ်လဲၣ်, နဘၣ်လီၤဟံၣ်လဲ, နဘၣ်လီၤဃီလဲ, တၢ်ခဲလၢာ်န့ၣ် နဘၣ်လီၤ. တၢ်ခဲလၢာ်န့ၣ် နဘၣ်လီၤအဃိသတးန့ၣ်, ဝံၤ, ဘၣ်မနုၤအဃိသးလၢတနီၤနီၤန့ၣ် အိၣ်လၢအမဲရကၤကီၢ်, I live it together for 5 years, I live it together for 10 years တမၤအဖိဘၣ်လဲၣ်. အသ့ၣ်ညါဝဲဒၣ်လၢအကစဲးမၤအသးဒ်အံၤလၢညါဒံး, အဃိန့ၣ် အတမၤအဖိဘၣ်. နမၤနဖိလၢထံချၢကီၢ်ချၢ နဘၣ်လီၤ child support သ့ၣ်ညါဝဲလၢကတၢၢ်. အအံၤ, ပှၤနီၣ်ဝ့တဂၤအံၤနာ်က့န့ၣ်, ပှၤနီၣ်ဝ့တဂၤအံၤနာ်က့န့ၣ် တဲသု, လၢနီၣ်ဝ့နာ်က့ အဝၤအမါအိၣ်တဂၤက့ အိၣ်လၢအဖိ, အအံၤအလီၤ child support ဧါ, တလီၤ child support ဘၣ်. နမၢစၢ်က့ၤထီၣ်ကဒါလၢနီၣ်ဝ့မး, အမါတဂၤအံၤသးက့ၣ်ဝဲအီၤလၢတီၢ်လီၤလၢ child support မး, အဘိကက့ၤလီၤမၤဘၣ်တၢ်ခံလၢယိၤကီၢ်လၢာ်, တယုၢ်ယၤ ပတဲဒၣ်မ့ၢ်အါဒီးဟဲကနၣ်တဂ့ၤသု, ပတတဲန့ၢ်နဂီၢ်ဘၣ်. မ့ၢ်သ့ၣ်န့ၣ် နဖိမုၣ်ဝဲဟးဟံးပှၤဝၤက့ၤခွါ, ဟးဟံးလၢပှၤကီၢ်ချၢ left over man က့ၤဝဲ. ပှၤကညီကဲသိးဒီးနၤအံၤလီၤဂာ်လၢနဖိမုၣ်ဟးဟံးလၢပှၤအမဲရကၤ, ဘီဒုဒီး နမၤပတဲဒၣ်ယဲ နမၤကနၣ်တမုာ်ဘၣ်. မ့မ့ၢ်လၢနဖိမုၣ်မ့ၢ်ဟံးဘၣ်လၢပှၤအမဲရကၤ တဂၤဂၤဒီး ဆၢန့ၢ်ပှၢ်ပှၤနမၤအမဲာ်သၣ်နီတစဲးဖိ, ပကဃုသ့ၣ်ညါပၠးစၢ်ဝဲဒံး, မ့ၢ်နဖိမုၣ်ကဟံးဒံးဧါ. ဝံၤန့ၣ် ဖဲန့ၣ်အဆၢကတီၢ်န့ၣ် ယလဲၤတဲတၢ်ပိာ်မုၣ်တဂၤန့ၣ် ဆၢန့ၢ်ယၤဝဲဒၣ် ဖးဆံးတဂၤအံၤအတၢ်ဂီၤတံၢ်တဲအီၤ အဘျီဒ်န့ၣ် အဝဲတဲအသးတဆၢဘၣ်. Okay နတဆၢဘၣ်နာ်က့တဘၣ်နီတမံၤမံၤဘၣ်. ဘျီအံၤတၢ်နမ့ၢ်တဆၢဘၣ်နာ်က့န့ၣ် ယကမၢကၠီကရဲစိဆၢန့ၢ်ယၤအံၤတဲ ယကမၢကၠီကရဲစိဆၢန့ၢ်ယၤ, ဘၣ်ဒ်န့ၣ် တၢ်ပိာ်မုၣ်ဂၤန့ၣ် လဲၤတဲတၢ်ပိာ်ခွါဂၤန့ၣ် ထံၣ်ဃီလီၤ. ပှၤအဲၣ်အီၤခါန့ၣ် ပှၤတဲလိာ်သးလၢပှၤဖိသၣ်ခွါ, ဝံၤပှၤလံၣ်ဘၣ်အစ့ခံကလး, က့ၤန့ၢ်ကဒါက့ၤအစ့, ဝံၤန့ၣ် အတအဲၣ်ဒိးလၢယတဲန့ၢ်အဝဲ တၢ်ယတတဲတၢ်ပိာ်ခွါဂၤနီတမံၤလၢၤဘၣ်, ယဃ့တၢ်ဂီၤမး အတဟ့ၣ်ယၤဘၣ်. အတဟ့ၣ်ယၤဘၣ်နာ်က့ ခီဖျိလၢတၢ်ပိာ်ခွါန့ၣ် တအဲၣ်အီၤလၢၤဘၣ်အဃိသတးန့ၣ် အသးဒိၣ်ထီၣ်ဖုးတၢ်အဟဲတဲယၤတၢ်ပိာ်ခွါတဂၤအဂ့ၢ်အကျိၤအဂီၢ်လီၤ အခီပညီန့ၣ်. အန့ၢ်က့ၤအစ့လီၤန့ၣ် တဲဒီးလၢယတဲတၢ်ပိာ်ခွါဂၤအံၤလၢၤဘၣ်, ဒီးတဆၢန့ၢ်အတၢ်ဂီၤဘၣ်. ယတၢ်န့ၣ်မ့ၢ်တဆၢန့ၢ်အတၢ်ဂီၤဘၣ်ဆိ ယကဃ့လၢကၠီကရဲစိ. ဘၣ်ဒီးအဝဲလဲၤတဲဘၣ်တၢ်ပိာ်ခွါဂၤထံဂီၢ်လီၤ. စကဲမူဃ့နတၢ်ဂီၤလံ. သးတဟ့ၣ်အီၤဘၣ်, ဘၣ်ဆၣ်သနာ်က့န့ၣ် အတဲလၢသးကမၢကၠီကရဲစိဟ့ၣ်အီၤ, ဟ့ၣ်အီၤ. အဝဲ ယတဲလၢကၠီကရဲစိ ယကမၢကၠီကရဲစိဟံးန့ၢ်ယၤကဲကဲန့ၣ်မး. ဘၣ်ဒ်န့ၣ် တၢ်ပိာ်ခွါဂၤ block ဝဲကၠီကရဲစိ Facebook ခံဖျၢၣ်လၢာ်. ကဲသိးကရဲစိဃုကွၢ်က့ၤအတၢ်ဂီၤတန့ၢ်လၢၤဘၣ်. ယတဲကၠီကရဲစိလဲၤဃုဒံးအီၤကတၢ်ဂၤအီၤဒ်တၢ်တဂၤ block ဝဲအခဲလၢာ်ဝဲတဂၤလဲၤတဲအီၤဝံၤလံဒီး. အဃိသတးန့ၣ် တၢ်ပိာ်မုၣ်တဂၤလၢအသ့ၣ်ညါလၢပှၤမါအိၣ်လံ ပှၤတမၤဃုာ်အီၤဘၣ်လီၢ်ကီက့ၤအစ့ ဘၣ်သးတဲပှၤညီကဲကဲန့ၣ်လီၤခီဒုဒီးန့ၣ်, ဘၣ်သးစဲးဟံးပှၤဝၤခီဒုန့ၣ် စဲးဟံးဂီၤ, ဝဲန့ၣ်နတၢ်အိၣ်မူလၢနကစၢ်, နတၢ်ဝဲဒၣ်လၢနကစၢ်လီၤ. ဝံၤန့ၣ်အဝဲတဆၢန့ၢ်အတၢ်ပိာ်ခွါဂၤန့ၣ်အဂီၤဘၣ်. ယမၤယဲလဲၣ်နသ့ၣ်ညါ, တၢ်စကဲမူန့ၣ် တမ့ၢ်ပှၤအီပီဝဲ. ယတၢ်နမ့ၢ်တဟ့ၣ်အတၢ်ပိာ်ခွါတဂၤအံၤအဂီၤဘၣ်ကဒီး, ယဘၣ်ဖိးလီၤဝဲလၢနဂီၢ်န့ၣ်. ဝံၤန့ၣ်အဝဲလဲၤ, အဝဲဒၣ်အ lock အ profile picture, အဝဲအ lock အ profile picture ဘျီဒီး, ယလဲၤဆဲးကွၢ်ဘျီဒီး အဝဲယတဲအီၤ, ဘျီယတဲအီၤ, နအ lock န profile picture နာ်က့ ယဟံးန့ၢ်နတၢ်ဂီၤဝံၤလံ ယတဲအီၤ. ဝဲအံၤန့ၣ်အိၣ်တ့ၢ်က့ၤနဃုထၢလီၤ. နကမၢနဂီၤလီၤလၢ Facebook ပူၤဧါ, နကမၢလၢ ပှၤကညီလၢ ဟးလံၣ်ဟးလီဝဲအပိာ်မုၣ်မၤဟးဂီၤအပိာ်မုၣ်, ပှၤကညီမုၣ်ခံဂၤသၢဂၤ အသုးသ့ၣ်အလၤကပီၤတဂၤအံၤ မံၤဟးဂီၤဧါ, နဆီတလဲကကဲဧါ. ဝံၤမးအဆၢန့ၢ်ယၤပှၤတဂၤအံၤတၢ်ဂီၤ, ယတၢ်အတၢ်ဂီၤတဘ့ၣ်အဆၢန့ၢ်နၤဆံးလဲၣ်, ဆၢန့ၢ်သးဖဲလၢလဲၤထီၣ်ဘီကီး မီၢ်မီၢ်ဖိအံၤလီၤ. အန့ၣ်န့ၣ်အက့ၤအိၣ်လၢအမါသးပှၢ်လံ, ဆၢန့ၢ်ဒံးအတၢ်ဂီၤလၢအမါဖိသၣ်အိၣ်ဒံး, နက့ၤဆိကမိၣ်ဘၣ်စးပှၤကညီကဲကဲအံၤန့ၣ်. ဝံၤန့ၣ်ဖဲန့ၣ်အယဲၢ်ပူၤန့ၣ် အဝဲလဲၤဆ့ဆီယၤတၢ်ပိာ်မုၣ်ဂၤန့ၣ်လၢအဆၢန့ၢ်ယၤတၢ်ကစီၣ်တဂၤန့ၣ်ဒၣ် တဲပျးဝဲဒၣ်ဒံး, နဲနကဲပိာ်မုၣ်နမဲာ်မ့ၢ်တဆှးဘၣ်, နမံၤဟးဂီၤနမဲာ်မ့ၢ်တဆှးဘၣ်န့ၣ် သးဒုးသးမဲာ်ကဆှးဘၣ်, သးဝဲနာ်က့ဒ်နမ့ၢ်မၤသးသးကမၤနၤက့လီၤ, မၤသု မ့ၢ်နဖိမုၣ်န့ၣ်တဟးဒိးခံလၢ hotel ပူၤဘၣ်, နဖိမုၣ်ဟီဒ်န့ၣ် အဝဲဟးဒိးခံလၢပှၤဝၤဂီၢ် နဖိမုၣ်န့ၣ်ဟးဒိးခံလၢပှၤဝၤဂီၢ် တဟးဒိးခံလၢ hotel ပူၤဘၣ်. ပှၤဟးဒိးခံလၢ hotel ပူၤန့ၣ် တမ့ၢ်ဟးဒိးခံလၢပှၤဝၤဘၣ်. လၢပှၤဟးဟံးပှၤဝၤတဒူၣ်န့ၣ်ခီ, အလုၢ်အပှ့ၤနးန့ၣ်မးဒံး ဃဲသဲမုၣ်ဒံးနဘၣ်သ့ၣ်ညါ. Career dress ယကတဲနၤ, နဖိမုၣ်န့ၣ် နမ့ၢ်ပာ်အလုၢ်အပှ့ၤထဲသိးဒီးလၢ ဟးဒိး free ခံလီၤခီဒုဒီး, ဝဲန့ၣ်နကစၢ်တၢ်ဃုထၢလီၤမး. အအံၤ career dress လၢ အဝဲဟဲ comment ယၤတဂၤန့ၣ်, သးပှၢ်ထဲထဲအံၤ ညါအိၣ်ထဲထဲအံၤ တၢ်ဒိသူၣ်ဒိသးလၢပှၤပိာ်မုၣ်လၢတူၢ်ဘၣ်တၢ်သ့ၣ်တဖၣ်န့ၣ် အဖီခိၣ်န့ၣ် တၢ်ဒိသူၣ်ဒိသးတအိၣ်ဘၣ်န့ၣ် ပှၤကညီဒ်အံၤတကလုာ်န့ၣ် ဖးလီၤသမျီညါမး. တၢ်လၢဃဲသဲမုၣ်န့ၣ်မး, အတဟးဒိးခံလၢပှၤဝၤဘၣ်. နသ့ၣ်ညါ, ဝံၤန့ၣ်တၢ်လၢဃဲသဲမုၣ်န့ၣ်မး ပှၤဟ့ၣ်အီၤစ့, အတဟ့ၣ်ပှၤစ့ဘၣ်. ဝံၤန့ၣ်တကွၢ်ကလီအဖိဘၣ်. တၢ်လၢဃဲသဲမုၣ်လၢပှၤဟးကဲပှၤမါဖိသၣ်, တၢ်လၢဃဲသဲမုၣ်လၢပှၤဟးဟံးပှၤဝၤန့ၣ်မး, ပှၤဟးဟံးပှၤဝၤန့ၣ် အလုၢ်အပှ့ၤဆံးန့ၢ်မးဒံးလၢဃဲသဲမုၣ်န့ၣ်, တၢ်လၢဃဲသဲမုၣ်န့ၣ် သုကဘၣ်သ့ၣ်ညါတခါလၢ အလုၢ်အပှ့ၤအိၣ်. ယကတဲနၤ career dress, ဘၣ်သ့ၣ်သ့ၣ်နဖိမုၣ်န့ၣ် တဟးဒိးခံလၢ hotel ပူၤဘၣ်. ကဘၣ်မ့ၢ်ဟးဟံးပှၤဝၤ, မဲာ်သၣ်ကဲၤသိးအမိၢ်န့ၣ်. အဲၣ်ဒံးလူၤလၢ အဲၣ်ဒံးလူၤ အဲၣ်စ့ဝါကၤ အဲၣ်စ့ဝါလူၤလံ အဲၣ်စ့ဝါလူၤ အဲၣ်စ့ဝါလူၤ ဆိုတာ ဒီလိုပဲ အဲၣ်စ့ဝါ ဖးသီခါလည်း ဒီလိုပဲ မင်းမခိုးရတော့မှ မင်းမကို ပြန်ဖောက်ပြန်တယ် ဒီတစ်ယောက်ကတော့ မရေငယ် သုံးယောက်ရှိတယ် တော်လှန်ရေး ပြန်လုပ်မယ်တဲ့ စောက်ပပဲ ပြန်လိုတာ ပြီးတော့ တော်လှန်ရေးပိုက်ဆံကို သုံးပြီးတော့ စောက်ပတွေ လက်ဝယ်တာ ဒီကောင်တွေ ဘာဖြစ်လို့ တော်လှန်ရေးတွေ ကြာရတာလဲ ဒီဖောက်ပြန်တွေ ဒီဖောက်ပြန်တွေကနော် KNU နဲ့ အလုပ်လုပ်တဲ့ လူတိုင်းက ဒီလိုပဲလား။ ဟါ နော်ဝေးလူကတော့ သုံးယောက်ရှိတယ် သိတာ။ မင်းမကိုပါ တော်လှန်ရေး ဗန်းပြပြီးတော့ အလုပ်မလုပ်ချင်တဲ့ကောင်တွေကတော့ ဘာလဲ တော်လှန်ရေးလုပ်မယ်ဆိုပြီးတော့ ပြန်တာ။ မင်းမကိုပဲ ဖောက်ပြန်တာ။ Facebook တစ်ယောက်ရယ်၊ ကျော်ဖွေးလည်း တစ်ယောက်ရယ်၊ ဒီတစ်ယောက်ရယ်၊ သုံးယောက်ရှိပြီ။ တော်လှန်ရေးလုပ်မယ်တဲ့။ ဘာလဲ စောက်ပပဲ ပြန်လုပ်နေတာကို။ နင်တို့က မစုကြည်ခွေးဆိုရင် မစုကြည်နေထားတဲ့နေရာမှာနေ။ ငါတို့ကရင်ဘက်မှာ လာစကား လာမပြောနဲ့၊ comment လာမလုပ်နဲ့ သိလား။ သူများအမေကို ကိုယ့်အမေလို့ ခေါ်ရအောင် ငါတို့က ဘာလဲ ဦးနှောက်မခြောက်သေးဘူးနော်၊ ဦးနှောက်ကောင်းသေးတယ်။ သ့ၣ်ကံၢ်ဧါ, အအံၤန့ၣ် နီၢ်ကီၢ်န့ၣ်မးန့ၣ် ကဲ အတၢ်ဂီၤတဒူၣ်အံၤမးန့ၣ် တၢ်ပိာ်မုၣ်အန့ၣ် တဆၢန့ၢ်ယၤဘၣ်. အလဲၤဆ့ဆီပျးဝဲဒၣ်လၢအံၤလၢန့ၣ်ဝံၤမး ဝဲဆ့ဆီပကျၢဆ့ဆီဒၣ်ယဲဒီး အအံၤ ဖဲလၢအဲၣ်စ့ဝါက့ၤလၢ KNLA န့ၣ် ပှၤကညီလၢ ကူၣ်တၢ်ကူၣ်အၢတၢ်ဒိၣ်ကတၢၢ်န့ၣ် ပှၤတဂၤအံၤလီၤ. သုသ့ၣ်ညါ ဝံၤန့ၣ် အဲၣ်စ့ဝါကက့ၤလၢ KNLA လၢ 4 လပိုင်းအဆၢကတီၢ်ခါန့ၣ် 4 လပိုင်း 5 လပိုင်းန့ၣ် အဲၣ်စ့ဝါန့ၣ် လဲၤစံၣ်စံၣ်ပာ်သးလၢဖုဘီဝံၤလၢကက့ၤလၢ KNLA ပှၤတဂၤအံၤန့ၣ် လဲၤပိာ်ဝဲခံယဲလီၤ. အဃိသတးန့ၣ် ပှၤကညီလၢအဝဲကူၣ်အၢကူၣ်သီက့ၤအကစၢ်ပှၤကလုာ်န့ၣ် တချုးဘၣ်ပှၤညီဘၣ်ကဒါဝဲသ့ၣ်ကစၢ်. ဖးသီခါနာ်က့ဟးက့ၤထီၣ်န့ၣ် တၢ်တိာ်တၢ်မုၢ်လၢ်ဖးဒိၣ်ညါလၢအဲၣ်စ့ဝါခံဂၤန့ၣ် အအံၤနာ်က့ ပာ်လီၤသးလၢဖျဲးတံၢ်လီၤ ကမၤ KTLA ကမၤတၢ်ကဲအံၤကဲန့ၣ်ပှၢ်ဖးန့ၣ်လီၤ. ဖးန့ၣ်လဲၤလဲၤလီၤ. နန့ၣ်အဲၣ်စ့ဝါအပှၤမး လၢညါခါန့ၣ် ပှၢ်စၢ်လိန့ၣ် အမါအိၣ်ခံဂၤ ပကဘၣ်ထုးထီၣ်ကွံာ် မတဂၤလဲၣ် အမါအိၣ်သၢဂၤ ပကဘၣ်ထုးထီၣ်ကွံာ်. ဘၣ်ကဒါလၢအဲၣ်စ့ဝါကစၢ်ပှၤတဒူၣ် အဲၣ်ဘၢဖိအဲၣ်ဘၢမါခံဂၤဂၤသၢဂၤဂၤ အိၣ်လၢမါဖိသၣ်လွံၢ်ဂၤဂၤယဲၢ်ဂၤဂၤ အဲၣ်စ့ဝါလဲၤစံၣ်ပလီၢ် ဖဲလီၤအတၢ်သိၣ်တၢ်သီတဒူၣ်န့ၣ် တုၤဒၣ်လဲာ်လၢပှၤမၤသံပှၤတၢ်အဲၣ်တီမုၣ်လၢယိၤကီၢ်ပူၤ ပှၤလဲၤစံၣ်လၢအဲၣ်စ့ဝါစုလိၤမးန့ၣ် အဲၣ်စ့ဝါပာ်ခူသူၣ်ခူလံၤဒံးမး. နသုဆိကမိၣ်န့ၣ် တၢ်လၢအဲၣ်စ့ဝါန့ၣ် ပှၤကညီလၢယိၤကီၢ်ပူၤတဲဆါအီၤဘူၣ်န့ၣ်, အဲၣ်စ့ဝါန့ၣ် ပှၤကညီလၢယိၤကီၢ်ပူၤ ပှၤကညီလၢထီၣ်ပိၢ်လၢယိၤကီၢ်ပူၤမ့ၢ်ဂ့ၤ ပှၤကညီလၢကီၢ်သူလ့ၤသုးမုၢ်ဒိၣ်လၢယိၤကီၢ်ပူၤသ့ၣ်တဖၣ်န့ၣ် တဲဆါအီၤတဘူၣ်ဘၣ်, တဲဆါအီၤတဘူၣ်ဘၣ်. တၢ်လၢအဲၣ်စ့ဝါန့ၣ် ကူၣ်သံကူၣ်ဟးမၤတၢ် ဒ်သိးဒီးလၢပယီၤသုးမီၤစိရိၤ KNU ခိၣ်နၢ်တဒူၣ်န့ၣ်လီၤ. အဃိန့ၣ် အဲၣ်စ့ဝါန့ၣ် ယိၤကီၢ်ပူၤန့ၣ် အထီၣ်ပိၢ်တအိၣ်လၢၤဘၣ်နာ်က့, ကမျၢၢ်ဆီၣ်ထွဲအီၤတအိၣ်လၢၤဘၣ်နာ်က့, ပှၤဘၣ်သးတဲအီၤကဲသိးဒီးပတဲအီၤနာ်က့န့ၣ် ပှၤတဲအီၤတဘူၣ်ဘၣ် တၢ်လၢအဲၣ်စ့ဝါန့ၣ်. အဲၣ်စ့ဝါန့ၣ် အၢတအၢန့ၣ် နဆိကမိၣ်န့ၣ် အသ့ၣ်ညါအပှၤကလုာ်ဧါ, တသ့ၣ်ညါအပှၤကလုာ်ဘၣ်. စီၤစၢ်လိ ဘယ်လိုမြင်လဲ။ စီၤစၢ်လိနဲ့နင်အတူတူပဲ သိလား ဇော်သူ။ စောက်ပမျက်နှာ နှစ်ယောက်စလုံးပဲ။ လၢညါခါန့ၣ် ပှၤ လၢညါခါန့ၣ် ပှၤအိၣ်လၢ KTLA တဂၤမးန့ၣ် အဲၣ်စ့ဝါတစဲးဝဲဒၣ်ဘၣ်. မ့ၢ်တၢ်တလူၤပိာ်ထွဲတၢ်သိၣ်တၢ်သီဘၣ် တၢ်ကဲအံၤကဲန့ၣ် ပှၤမၤတၢ်ကမၣ်တစဲး အဲၣ်စ့ဝါဟးလူၤဖီၣ်လဲလိာ် ဘၣ်လၢအဲၣ်စ့ဝါကစၢ်မး. အအံၤဖးသီခါအဲၣ်ဘၢမုာ်အမါမုာ် အဲၣ်စ့ဝါတတဲမုာ်နီတမံၤမုာ်. အအံၤပှၤက့ၤလီၤဟံးဖျါမါဖိသၣ်ခံဂၤဂၤသၢဂၤ အဲၣ်စ့ဝါတတဲမုာ်နီတမံၤမုာ်. ခဲခဲအဲၣ်စ့ဝါဘုသးလၢာ်ခံတချဲ စုကတိၤထးလၢသီတခီဒီးခီသုသ့ၣ်ညါ. တၢ်လၢပှၤကညီတဂၤအရည်အချင်းမ့ၢ်တအိၣ်ဘၣ်န့ၣ် အမၤတၢ်ပၢၢ်ဆၢန့ၣ် မၤဟးဂီၤတၢ်လီၤ. ပှၤကညီတဂၤအရည်အချင်းမ့ၢ်တအိၣ်ဘၣ် ပတဲဒိ ကလဲၤဖီၣ်ကိးမုၢ်နံၤတဖျၢၣ်န့ၣ် အရည်အချင်းတအိၣ်လၢကဖီၣ်ကိးမုၢ်နံၤတဖျၢၣ်န့ၣ်ဘၣ်, ဖီၣ်ဒၣ်ပှဲၤလါလဲၣ် အတၢ်လီၤပှီၢ်လီၤ. အစံးဘှါယဲ ဟးဂီၤတစ့ၢ်ကီးလီၤ. အအံၤ Karen dress ဖဲမုၢ်ကၢၤတဂၤဟဲ comment ဒၣ်န့ၣ်, အအံၤန့ၣ် အဖိမုၣ်ဖဲလၢအခၢၣ်သးတဂၤန့ၣ်, နဲနဖိမုၣ်တဂၤအံၤ မ့ၢ်ဟးဆှံပှၤဝၤဒီး ဟံးထီၣ်ဝဲ, အတလိၣ်ဒိးခံလၢ hotel ပူၤဘၣ်, မ့ၢ်ဟးဒိးခံလၢပှၤဝၤန့ၣ် အဘၣ်လီၤနဝၤ Karen dress. တၢ်လၢပဟံၣ်ပူၤပဖိမုၣ်မ့ၢ်အိၣ်န့ၣ် ပကဘၣ်ဟးစိာ်ကါပှၤညီတဂၤတဂၤန့ၣ် သ့ၣ်ညါလိာ်သး. တမ့ၢ်ယလဲၤစိာ်ကါဆိနၤဘၣ်နီၤ, နစိာ်ကါဆိယၤ. အအံၤပှၤညီလၢဘၣ်သးသ့ၣ်ညါသးဖဲမုၢ်ကၢၤ Karen dress လၢ အဟဲ comment ယၤတဂၤန့ၣ်, အအံၤအဖိမုၣ် ဘၣ်သ့ၣ်အဖိမုၣ်န့ၣ် ဆှံပှၤဝၤအဃိသတးန့ၣ် ပှၤမ့ၢ်တဲလၢအပိာ်မုၣ်ဟံးဝၤဝၤကနၣ်ဝဲတမုာ်ဘၣ်. Karen dress လၢ comment အအံၤအဖိမုၣ် နဖိမုၣ်န့ၣ် အမ့ၢ်မုၣ်ကနီၤနာ်က့ အမုၣ်ကနီၤကစံးဒံးဧါ. လဲၤစံးစါလၢတဆါဟံၣ်န့ၣ်, မ့ၢ်ဝံၤန့ၣ်မး, ဒိပၠးလၢဒၣ်မးန့ၣ်, ဘၣ်သ့ၣ်မ့ၢ်နာ်လၢကစၢ်န့ၣ် နာ်တဘၣ်ဘၣ်, ကဘၣ်နာ်လၢဒၣ်မးလီၤ. နဟူ Karen dress ကဲသးဒီးဝဲဒၣ်ပှၤအံၤန့ၣ် နသုဟဲကွဲးဝဲ comment ကလီကလးကဲန့ၣ် ပတခဲဘၣ်. တုၤလၢပမ့ၢ်တဲကဒါသုလၢ social media attack န့ၣ်, သုဟဲတဲပှၤလၢ comment ပူၤန့ၣ် ဒ်သိးဒီးလၢသုတဲပှၤလၢ အဝဲဒၣ် social media attack လီၤ. ပမ့ၢ်က့ၤ attack ကဒါသုန့ၣ်, သုတဘၣ်တဲလၢပတဲဟးဂီၤသုတဂ့ၤ. ယဲယၤန့ၣ် ပှၤမ့ၢ်တတဲဆိယၤဘၣ် ယတတဲဝဲဆိပှၤညီဘၣ်. အအံၤနဟဲစးထီၣ်ယၤလံ. ဝဲန့ၣ်စးထီၣ်လၢနကစၢ်တုၤလၢနဖိသဒါအဂ့ၢ်န့ၣ် ယကဃုသ့ၣ်ညါပၠးနၤ. Ready ဘၣ်. Ready ဘၣ်. I'm not so dumb. You want to say something about somebody, you don't have to say it. နကဟဲတဲပှၤညီလၢပှၤဟးဒိးပှၤခံ, ပှၤဝဲဒၣ်ပှၤခံ, တၢ်တဲကကဲန့ၣ်န့ၣ် ပှၤသးပှၢ်တဂၤတၢ်တဲတမ့ၢ်ဘၣ်. ဝံၤခဲခါအံၤ ပတဲဒၣ်နာ်က့န့ၣ် ပတဲလၢပှၤကညီလၢအမၤကမၣ်တၢ်လၢတၢ်ပၢၢ်ဆၢအပူၤလီၤ. အအံၤ ခီဖျိလၢက့ၤမၤတၢ်ပၢၢ်ဆၢတမၤလၢတီတီလိၤလိၤဘၣ်, က့ၤမၤကမၣ်မုၣ် က့ၤမၤကမၣ်ခွါအဃိန့ၣ် ပှၤတဲ လၢညါခါန့ၣ်န ပှၤဟးလၢပှၤကျါ ပှၤမ့ၢ်ကမၣ်မုၣ်ကမၣ်ခွါ ပှၤအဲၣ်ဘၢဖိအဲၣ်ဘၢမါ ပှၤအဲၣ်ဘၢဖိအဲၣ်ဘၢဝၤန့ၣ်, ပှၤကညီလၢတၢ်ဒုးပျီပူၤဘၣ်ဒိဘၣ်ထံးထဲလဲၣ်, ဝံၤန့ၣ်တၢ်ကီတၢ်ခဲလၢအဘၣ်စိာ်ဘူးန့ၣ်ထဲလဲၣ်, ပှၤတဲလၢတၢ်တဒူၣ်န့ၣ်ဃီ. ယၤန့ၣ် ယဟဲကွၢ်လီၤယသးလၢ social media ပူၤကိးနံၤဒဲးလီၤ. ယတလိၣ်ကွၢ်လီၤ mirror ဘၣ်. နွယ်ဦးခင် ဘာဖြစ်လို့ ကျမ ဟို mirror ပြန်ကြည့်ရတာလဲ။ အောင်ဆန်းစုကြည် ဓာတ်ပုံနဲ့ တင်ပြီးတော့ ကျမကို ဒီလိုမျိုး လာ comment တယ်။ ဖာသည်မ သားသမီးတွေ နတဲဆိယဖိပဒိၣ်ဘၣ်လီၤ. နဖိဒိၣ်အိၣ်မူကဲန့ၣ်ဒီး ပတဲဝဲကဲန့ၣ် နဖိဒိၣ်မ့တမ့ၢ်လၢက့ၤမၤတၢ်လၢတၢ်ပၢၢ်ဆၢပူၤ က့ၤမၤပာ်သဲးသးလၢအဲၣ်စ့ဝါ, အဲၣ်စ့ဝါကကျိၣ်စ့လၢတၢ်မၤစၢၤဆီၣ်ထွဲလၢအဲၣ်စ့ဝါက့ၤကၠီၤသ့ၣ်တဖၣ်န့ၣ်, တၢ်ဟ့ၣ်ကူၣ်ဟ့ၣ်ဖးဟဲလၢနဖိဒိၣ်ခဲလၢာ်လီၤ. ပတဲနဖိဒိၣ်ဒီးနဟဲတဲပှၤဒီး ပတဲနဖိဒီးနတဲကဒါပှၤဒီးယၤဘၣ်လဲၣ်. Thank you, sister. အောင်ဆန်းစုကြည် ဓာတ်ပုံ တင်ထားပြီးတော့ ယတဲနၤ Karen dress, ready ဘၣ်လၢနသးန့ၣ်ဟီ. ယကဒိးယခံလၢ hotel ပူၤ နဖိမုၣ်အီၤဒ်န့ၣ် ပှၤပိာ်ခွါပှၤဝၤကလဲၤမၤခီလီနတၢ်. အအံၤအဖိမုၣ်န့ၣ်တိၢ်နီၣ်ဃာ်. အအံၤ မုၢ်ဂၤတဂၤအံၤန့ၣ် အဝဲတဲဝဲဒၣ်လၢတၢ်ပိာ်ခွါတဂၤန့ၣ် တၢ်ပိာ်ခွါတဂၤန့ၣ် အဖိဒိၣ်တဲဒၣ် ယတဲအဖိဒိၣ်အဃိန့ၣ် အဘၣ်ဟဲ comment ယၤကဲန့ၣ်, okay, နဟဲ comment ယၤကဲန့ၣ်ဒီး ယတဲနဖိမုၣ်ကဲန့ၣ်ဝဲ သးခုဒိၣ်မးလၢအကဲနဖိဒိၣ်အဃိန့ၣ် ယတဲဘၣ်အီၤ, နဖိဒိၣ်န့ၣ်အအၢထဲလဲၣ်, တဲဆူးတဲဆါ KTLA ထဲလဲၣ်, က့ၤမၤတၢ်ပၢၢ်ဆၢန့ၣ် က့ၤမၤလၢကျဲဒ်လဲၣ်. ယတခဲဘၣ် အဖိမုၣ်ဒိၣ်တၢ်ဂ့ၤနမးယၤ လၤအၢနမးယၤ, ဒိၣ်တၢ်ဂ့ၤနာ်က့န့ၣ်, ပှၤကညီန့ၣ် အဒိၣ်တၢ်ဂ့ၤဂ့ၤ အလၤအၢဂ့ၤ ပတစံးဝံၤစါဘၣ်. ပစံးဝံၤစါပှၤသူပှၤလၤကပီၤလီၤ, ပစံးဝံၤစါပှၤ အဝဲဒၣ်ပှၤတၢ်အိၣ်မူအတၢ်အိၣ်သးလီၤ. ယကဘၣ် jealous အ daughter အံၤမးန့ၣ် ယတသ့ၣ်ညါဘၣ်. လၢယကဘၣ်လဲၤ jealous အလီၢ်တအိၣ်ဘၣ်. ပှၤထးခိၣ်ဘ့ၣ်တဖၣ် ပှၤနါဒ့ခံပှဲၤပှဲၤ ပှၤမဲာ်သၣ်န့ၣ် ဒိၣ်တၢ်မ့ၢ်ဂ့ၤန့ၣ်မး ပှၤပခ့ၣ်အရှုံးဝဲ. ပှၤပိာ်မုၣ်လၢအနါဒ့ခံပှဲၤပှဲၤမဲာ်သၣ်န့ၣ် ပမ့ၢ်သ့ၣ်ညါလၢ အဝဲဒၣ် ဂ့ၤနမးပှၤန့ၣ်တနၤ ပကစၢၢ်လီၤပကိာ်ဒံး, တလိၣ်လၢပှၤဟဲမၤသံကူၣ်သံပှၤဘၣ်. နါဒ့ခံကဲထီၣ်, ကိာ်ပူၤကဲထီၣ်တဘၣ်, အနကဟဲထီၣ်လၢယၤ. အအံၤအဖိမုၣ်မ့ၢ်နၢ်ဟူကနၣ်မ့ၢ်တမုာ်ဘၣ် ပမၤတဘၣ်ဘၣ်. ပတသ့ၣ်ညါနီၢ်ဆိနသုဘၣ်. အဃိန့ၣ် တၢ်လၢဖးဆံးတဂၤအံၤန့ၣ် Don't come back to Thailand if you stay. ယဟဲအိၣ်လၢကီၢ်ချၢ 18 နံၣ် တဆိကမိၣ်ယကက့ၤလၢယိၤကီၢ်နီတခီဘၣ်. ယခဲခဲအံၤမး ယဘၣ်သးက့ၤ, ယစ့လၢယကမၤလၢာ်ယကဘီယူၤလဲ, ယစ့လၢယက့ၤလီၤအီၣ်တၢ်န့ၣ်, ယဆၢန့ၢ်ပှၤဘၣ်ကီဘၣ်ခဲမး ယကဲန့ၢ်ဘျုးန့ၢ်ဖှိၣ်ဒ်နသ့ၣ်ညါ. ကဘီယူၤလဲခံမၢဘျဲၣ် ယဆၢလီၤပှၤ ပှၤန့ၢ်ဘုသးဒီဒူၣ်. ယကဘၣ်က့ၤအိၣ် ယကဘၣ်က့ၤမံလၢ hotel ဖဲန့ၣ် ယကဘၣ်က့ၤမံလၢ ပှၤဟံၣ်ပှၤဃီဝံၤ ယကဘၣ်ဟးဖှဲးလၢ စားသောက်ဆိုင် ပူၤ ယစ့လၢတၢ်တဒူၣ်န့ၣ် ယကဆၢပၠးန့ၢ်ပှၤဘၣ်ကီဘၣ်ခဲန့ၣ် န့ၢ်ဘျုးန့ၢ်ဖှိၣ်ဒီဒူၣ်. မတဂၤမးစက့ လၢညါခါ ယတတဲတၢ်ကစီၣ်နီတဘျီဘျီဘၣ်. ယတဲတၢ်ကစီၣ်န့ၣ်တနံၤန့ၣ်လီၤ. ယဟဲအိၣ် 18 နံၣ်လံ. ယမ့ၢ်ဘၣ်သးက့ၤယိၤကီၢ်န့ၣ် ယက့ၤယိၤကီၢ်လၢယတတဲတၢ်ကစီၣ်ဘၣ်န့ၣ်လံ. ယကက့ၤမၤမတၤဒ်လဲၣ်ယိၤကီၢ်. ယဟဲလၢ 2006 2007 န့ၣ်လံ ယတက့ၤနီတဘျီဘျီ. လၢခဲခဲမး ယဘၣ်သးက့ၤ မ့ၢ်ယလံၣ်ချီအံၤလီၤသု. အိၣ်ဃဲးဃဲး တဘၣ်သးက့ၤနီတဘျီဘျီ. တုၤလၢတဲတၢ်ကစီၣ်သ့ၣ်ညါလၢအိၣ်ဒီး ယၤသူဒီဒူၣ် အိၣ်လီၤဒုၣ်ဒါဒီဒူၣ်မးဘၣ်သးက့ၤ, ကဘၣ်သးက့ၤဝဲတၢ်က့လီၤမ့ၢ်ကါ တလီၤတံၢ်အီၤန့ၣ်, ဟါ, ဟဲ comment လီၤတၢ်ဒီး So true, of course. ပှၤဟဲအိၣ်ကီၢ်ချၢဒီး ပှၤဟဲလၢ 2006 2007, ပှၤဟဲအိၣ်န့ၣ် 16 နံၣ် 17 နံၣ်, 18 နံၣ်လံဒီးအံၤ, ပတကီၢ်ကးလၢပကပှ့ၤကဘီယူၤလၢၤမး ပကက့ၤလီၤလၢယိၤကီၢ် ပကက့ၤအီၣ်တၢ်တခါန့ၣ် ပကဝဲဒၣ်တၢ်တခါန့ၣ် တအိၣ်နီတဘျီဘျီ. တုၤလၢပတဲတၢ်ကစီၣ်မး ပကဘၣ်သးက့ၤမးလဲလိာ် ကဘၣ်မ့ၢ်ပှၤထံၣ်ကီး ပှၤထံၣ်လၢပှၤထီပာ်လၢကီးလံၤ တဘိခံဘိအိၣ်ခိးပာ်တၢ်လီၤသု. တမ့ၢ်ဧါ. ပှၤက့ၤလီၤလၢယိၤကီၢ်န့ၣ် အါဒၣ်တက့ၢ်လၢတဲလၢကက့ၤလီၤ, ပှၤက့ၤလီၤဟးလၢယိၤကီၢ်ယိယိဒ်န့ၣ် ယတတဲဘၣ်. ယတဲလၢပှၤကညီလၢက့ၤလီၤလၢတဲလၢကက့ၤမၤတၢ်ပၢၢ်ဆၢတဒူၣ်န့ၣ်, က့ၤကွၢ်ဝဲဒၣ်မတၤဒ်လဲၣ်, က့ၤဟံးဖိ, က့ၤဟံးဝၤဖိသၣ် က့ၤဟံးမါဖိသၣ်လဲၤလဲၤလီၤ. ဒီးတၢ်မ့ၢ်တၢ်တီလီၤဒီး, ဒီးတၢ်တဲလၢပတဲနာ်က့ ပတတဲကြီ, ပပျးလၢအထးအထါ, လၢညါခါန့ၣ် ကွဲအဲၣ်စ့ဝါန့ၣ်န့ၣ် အဝဲသ့ၣ်သးခုသးမုာ်ထဲလီၤ. တဲဆါကီၢ်သူလ့ၤအသုးမုၢ်ဒိၣ်န့ၣ် အဝဲသ့ၣ်သူၣ်ဖှံသးညီထဲလီၤ. တဲလၢကီၢ်သူလ့ၤအသုးမုၢ်ဒိၣ်န့ၣ် ကအီၣ်လီၤဘၣ်သဒံမ့ၢ်ဧါ. နအဲၣ်စ့ဝါအပှၤဒုးအီၣ်လီၤဘၣ်သဒံကလၢာ်လီၤမုၢ်. ယံာ်ယံာ်လၢကဘၣ်အ့ၣ်လီၤကဒါက့ၤ ကဘၣ်ကၠီအီၣ်က့ၤလၢဒံချံအီၤမုၢ်. တုၤလၢ ဟးလိာ်က့ၤပှၤပိာ်မုၣ် စ့ဟ့ၣ်က့ၤတအိၣ်ဘၣ်ညါမုၢ်. Mi tiempo mucho importante. ယမဲာ်သၣ်န့ၣ် အဘၣ်လီၤဂာ်မနုၤလီၤ. ယမဲာ်သၣ်န့ၣ် အလီၤဂာ်ပှၤကညီယၤ. ဟဲ comment ယၤလၢနသုတၢ်ဂီၤတၢ်ဖှီၣ်တအိၣ်ဘၣ်န့ၣ်ယၤ, သုတၢ်အိၣ်မူဒ်သိးဒီးလၢတၢ်ဆံးလီၤ. Never. ယတၢ်အိၣ်မူပူၤန့ၣ်မး, လၢယတဲလၢယဟဲအိၣ် 5 နံၣ်မ့ၢ်ပှဲၤ ယက့ၤဟးယိၤကီၢ်, ယဟဲအိၣ်နံၣ် 10 မ့ၢ်ပှဲၤ ယက့ၤဟးယိၤကီၢ်, တခါမးမ့ၢ်စ့စါဘူဘူ, မ့ၢ်စ့စါဘူ, အခုမှ စဉ်းစားမယ်ဆို လီပဲ ပြန်စားမယ် သိလား. Brainless woman is not me. Okay? Brainless woman န့ၣ် woman လၢဟးဟံးပှၤဖိပှၤဝၤတဒူၣ်န့ၣ်, ပှၤမ့ၢ်တဲလီၤပှၤသးလၢ ပှၤလီၤဖးလၢပှၤမါလံန့ၣ် စိာ်စါမး, တစိာ်စါမး, ဟးဟံး, ဝံၤပှၤမ့ၢ်တဲန့ၣ် ကနၣ်တမုာ်ဘၣ်. ဝံၤန့ၣ်ပှၤကီၢ်ချၢလၢက့ၤလီၤတဒူၣ်နာ်က့န့ၣ် ပှၤတသ့ၣ်ညါအဂ့ၢ်ဘၣ်. ပတဲပျးပှၤညီ, ပှၤယိၤ ပှၤကီၢ်ချၢက့ၤလီၤလၢယိၤကီၢ်က့ၤမၤတၢ်ပၢၢ်ဆၢတဒူၣ်န့ၣ် တမ့ၢ်ပှၤပိာ်ကျိၤဘၣ်. ပှၤကညီကၢၣ်ဖံးကၢၣ်မၤလၢထံချၢကီၢ်ချၢတဒူၣ်န့ၣ်လီၤ. အဃိသတးန့ၣ် ပဘၣ်တဲပလီၢ်ပှၤကညီ, မ့မ့ၢ်လၢပှၤဟးဟံးပှၤဝၤပှၤမဲာ်ကဲၤကဲၤဒူၣ်န့ၣ် ပတခဲဘၣ်မဟံးအီၤ. ဘၣ်ဆၣ်သနာ်က့န့ၣ် သ့ၣ်ညါလံတကံ ဟံးတဒူၣ်န့ၣ်ခီဒ်န့ၣ် ပှၤလံၣ်အီၣ်ဒၣ်ဝဲပတခဲဘၣ်. လၢပှၤကညီတနီၤတချၢဘၣ် အီပီတဒူၣ်န့ၣ်ခီပှၤတဲန့ၣ် ဟုတ်တယ်. ပိုက်ဆံကို သူများလာတောင်းကတည်းကတော့ မျက်နှာတစ်မျိုး၊ ကိုယ်ပြန်တောင်းမယ်ဆို သူများမျက်နှာတစ်မျိုး သိလား။ I'm into the people business because of ပှၤကညီလၢတက့ၤမၤပာ်သဲးသးလၢ ထံဂ့ၢ်ကီၢ်ဂ့ၢ်ဘၣ်န့ၣ် က့ၤအဲၣ်ဘၣ်ဖိအဲၣ်ဘၣ်မါနာ်က့ ယကဘၣ်တဲအလီၢ်တအိၣ်ဘၣ်. ခဲခဲအံၤန့ၣ် ပာ်ပန်းပြသးလၢက့ၤမၤထံဂ့ၢ်ကီၢ်ဂ့ၢ်, ဟးကိးထီၣ်ဖိလၢထံချၢကီၢ်ချၢ, လိၣ်ဘၣ်တၢ်ဆီၣ်ထွဲမၤစၢၤကဲအံၤကဲန့ၣ် အနီၢ်ကီၢ်ပှ့ၤမၤပှၤလံၣ်လီၤဒီး ငါတို့အခုက ပြောနေတာ တော်လှန်ရေးအတွက်ပဲ၊ တော်လှန်ရေးပြန်လုပ်မယ်ဆိုပြီးတော့ အလှူငွေကို လိုက်ကောက်၊ အလှူငွေကို လိုက်တောင်း၊ ပြီးတော့ စောက်ပတွေ လိုက်ဝယ်၊ နားလည်ပြီလား စောသူ။ ကရင်လူမျိုးဆို ကရင်စကား နားမလည်ဘူးလား။ ယ crush of face page, it's okay, whatever you think. နသုတဲလၢယ crush with face page ယတခဲဘၣ်. Face page နာ်က့အတၢ်အိၣ်မူန့ၣ် အိၣ်မူဝဲကလီၤ. ကမၤလီၤပှီၢ်သုးခိၣ်ကျၢၢ်နဒါ, ကမၤဝဲကအံၤကန့ၣ်, ပာ်ဖျါထီၣ်တၢ်မ့ၢ်တၢ်တီလၢကအံၤကန့ၣ်, မတၤတဂၤလၢဟးဂီၤဆိလီၤ. ပှၤကညီလၢကူၣ်အၢဒၣ်န့ၣ် ဟးဂီၤဆိလၢပှၤမဲာ်ညါလီၤမ့ၢ်ယၤန့ၣ်. Face page န့ၣ် ခဲခဲန့ၣ် အယီၢ်ထီၣ်ခီၣ်ခါန့ၢ်လၢခိၣ်နၢ်ပတီၢ်ပှဲၤပတီၢ်လံလီၤ. အလီၤဃံၤလံနထံၣ်ယၤ. အဃိန့ၣ် တၢ်လၢပှၤကညီန့ၣ် နမ့ၢ်ဘၣ်သးတဲပှၤညီ, နအဲၣ်ဒိးမၤလီၤဃံၤပှၤညီန့ၣ် မၤလီၤဃံၤဆိနကစၢ်သးတဂ့ၤ. Face page နာ်က့န့ၣ် ကအီၣ်ကလိာ်ဒၣ်သုးခိၣ်ကျၢၢ်နဒါတစဲးတစဲးတစဲးမ့ၢ်ယၤ, ခဲခဲအံၤမၤသးလီၤ. မတၤတဂၤအီၣ်ကလိာ်လီၤ ကစၢ်အီၣ်ကလိာ်လီၤ ကစၢ်သးလီၤမုၢ်. အဲၣ်စ့ဝါ ကမၤသုး KTLA လၢလီၤမုၢ်လီၤဖးခဲလၢာ်, အါကိးဝဲဒၣ် ထးဟၢတၢ်ဆံး, အါကိးဖးသီခါ, မတၤတဂၤလၢလီၤတဲာ်ဆိလီၤခဲခဲအံၤ, ဖးသီခါလၢတၢ်ဆံးလီၤတမ့ၢ်ယၤ. အဃိန့ၣ် တၢ်လၢပှၤကညီန့ၣ် တဘၣ်ကူၣ်အၢကူၣ်သီပှၤညီဘၣ်. နကူၣ်အၢကူၣ်သီပှၤညီန့ၣ် ဘၣ်လီၤကဒါနကစၢ်သး. နသုဆိကမိၣ်န့ၣ်လၢယကမံသပ့ၤန့ၣ်, လၢနသုတၢ်ကူၣ်အၢကူၣ်သီက့ၤသုကစၢ်ပှၤကလုာ်ကဒဲကဒဲ, ပှၤကညီလၢထီဒါကီၢ်သူလ့ၤအသုးမုၢ်ဒိၣ်ကိးဂၤဒဲး, ယတမံသပ့ၤလၢသုဖီခိၣ်နီတဘျီဘျီဘၣ်. ပှၤကညီလၢကမၤလီၤမၢ်ယပှၤကလုာ်, ကမၤလီၤဖးယပှၤကလုာ်, ယတမံခ့လၢသုဖီခိၣ်နီတဘျီဘျီဘၣ်. သ့ၣ်ညါလီၤသုသး. ဘၣ်မနုၤအဃိသတးလၢယဘၣ် care Facebook အတၢ်ဂ့ၢ်တၢ်ကျိၤ, ဖါသီခါအတၢ်ဂ့ၢ်တၢ်ကျိၤ, ဖါဆံးသ့ၣ်အတၢ်ဂ့ၢ်တၢ်ကျိၤလၢတၢ်အဲၣ်ဘၢဖိအဲၣ်ဘၢမါလဲၣ်. ခီဖျိလၢဘၣ်ဆဲးလီၤသးလၢ တော်လှန်ရေး တၢ်ပၢၢ်ဆၢ, လၢခီဖျိလၢ ဟးမၤကမၣ်မုၣ်ကမၣ်ခွါ လဲၤလၢတၢ်မဲာ်ညါ ပှၤသုးမုၢ်သံၣ်ဘိဘၣ်ဒိဘၣ်ထံးလၢအဝဲသ့ၣ်တၢ်ကမၣ်အဃိ, ဒီဒူၣ်ဒီထၢ ပှၤသုးဖိတနီၤနီၤန့ၣ် သ့ၣ်ညါလၢအခိၣ်အနၢ်အဲၣ်ဘၢဖိအဲၣ်ဘၢမါ, အသမုၣ်သကိးအဲၣ်ဘၢဖိအဲၣ်ဘၢမါနာ်က့တဲတဘူၣ်ဘၣ်. ဘၣ်ဆၣ်သနာ်က့လၢပှၤကညီလၢကဘၣ်ဒိလၢတၢ်ဒုးပျီပူၤန့ၣ် မတၤတဂၤလဲၣ်, အဝဲသ့ၣ်လီၤ. နၢ်ဟူဧါ, ယတဲတၢ်ဝဲအံၤ မ့ၢ်တကဲဘျုးကဲဖှိၣ်လၢသုဂီၢ်ဘၣ်န့ၣ် ဟဲကနၣ်တဂ့ၤ. မ့ၢ်ကဲဘျုးကဲဖှိၣ်မးဟဲကနၣ်. ယတလဲၤဖံးန့ၢ်သုလၢကတီၤပှဲၤဘၣ်. ယတလဲၤဖံးန့ၢ်သုလၢဖ့ၣ်စးဘၣ်. နၢ်ဟူဧါ. ပဖိဒိၣ်အဲၣ်ဘၢဖိအဲၣ်ဘၢမါဒီး ပကဘၣ်သိၣ်လၢပဖိဒိၣ်တမ့ၢ်, ပကဘၣ်တဲလၢပဖိဒိၣ်တမ့ၢ်, လၢကဟးဆှီၣ်ဟးထုဘၣ်ညီ, ကဲမုၢ်ဂၤပျုၢ်, နၢ်ဟူဧါ, ကဲသိးဒီးနဖိမုၣ်တဟးဒိးခံလၢပှၤဝၤဘၣ်န့ၣ် ထ့မ့ၢ်နၢၤ, ခဲကၢၤလၢစကဲမုၢ်တၢ်တဲအဃိ နဖိမုၣ်မံၤမ့ၢ်ထီၣ်ဘၣ်ဃုာ်လၢပှၤဝၤဒီးန့ၣ်ယါ, အကဟဲတၢ်ကစီၣ်ကဟဲတုၤဒီးလၢယအိၣ်ဒီးလီၤ. ဝံၤန့ၣ်ယကဘၣ်တဲလီၤဒီး မုၢ်ဂၤကရဲ dress တဂၤအံၤလၢညါခါန့ၣ် ဟဲ comment လၢ ယဟးဒိးယခံကဲအံၤကဲန့ၣ် အအံၤအဖိမုၣ်န့ၣ် ပှၤဝၤမၤအခံလံ ယကဘၣ်တဲလီၤဒီး, နၢ်ဟူဧါ, ယတၢ်ကစီၣ်တအိၣ်ဘၣ်န့ၣ် မၤအါထီၣ်ယတၢ်ကစီၣ်တဂ့ၤ. နၢ်ပၢၢ်ပှၤကညီကျိာ်မ့ၢ်ယၤန့ၣ်, ဖိဒိၣ်ဒီး က့ၤမၤပိာ်မုၣ်ခံဂၤဂၤ သၢဂၤဂၤ လွံၢ်ဂၤဂၤ ယဲၢ်ဂၤဂၤဒီး, ဟးမၤဟးဂီၤပှၤကညီ မ့မ့ၢ်လၢပယီၤမုၣ်တတဲဘၣ်. မ့မ့ၢ်ပယီၤမုၣ်န့ၣ် ဝဲၢ်ခိၣ်ဝဲၢ်ခံတတဲသုဘၣ်. ဝဲအံၤန့ၣ် မၤယဲန့ၣ် မၤပှၤကညီမုၣ်လဲလဲလီၤ. သုတဲလၢပယီၤန့ၣ် ဟဲမၤဟးဂီၤသုပှၤကလုာ်, မီၤဆံၣ်သူးမၤဟးဂီၤသုပှၤကလုာ်မုၣ်, ဘိးတ့ဝ့မၤဟးဂီၤသုပှၤကလုာ်မုၣ်, သုတဲလၢမီၤဆံၣ်သူးန့ၣ် မၤထီၣ် casino မတၤဒုမ့ၢ်ယါ, ခဲခဲအံၤန့ၣ် တမ့ၢ်မီၤဆံၣ်သူးမုၣ်, ပှၤဟးမၤပှၤကညီမုၣ်တဒူၣ်အံၤ, ခဲခဲအံၤတမ့ၢ်မီၤတ့ဝ့မုၣ်, ပှၤဟးမၤပှၤကညီမုၣ်တဒူၣ်အံၤ, ကဲမ့ၢ်လၢ KNLA သုး, လၢအမ့ၢ်ဝဲဒၣ် အဲၣ်စ့ဝါအပှၤ, သုးခိၣ်အဲၣ်စ့ဝါအပှၤ အသုးဖိတဒူၣ်န့ၣ်ခီမုၣ်, မၤဟးဂီၤပှၤပိာ်မုၣ်တဂၤတဂၤ, မၤဒၢထီၣ်, မၤန့ၢ်အဖိ, ဝံၤဒီးတကွၢ်ထွဲမုၣ် ဟါ, အန့ၣ်ဘၣ်ဆဲးဒီး ပှၤကညီမုၣ်တဒူၣ်အံၤဟးဂီၤဒီးဘျီဒုး ဘၣ်ဆဲးဒီးမီၤဆံၣ်သူးမီၤတ့ဝ့ထီၣ်လၢ်, အဃိသတးန့ၣ် Of course, brother. ဟါ, သးမ့ၢ်တမုာ်ဘၣ်န့ၣ်ယါ, သးမ့ၢ်တမုာ်ဘၣ်န့ၣ်, ပကပျးန့ၣ် နဖိဒိၣ်ခွါအဂီၤတထံၣ်ဒံး, အအံၤတၢ်တဂၤအံၤ, တၢ်ဆံး, ပတစိာ်ကါအမါသးပှၢ်ဘၣ်, ပတစိာ်ကါအမါဖိသၣ်တဒူၣ်န့ၣ်ဘၣ်, အဝဲသ့ၣ်တဘၣ်ဆဲးလၢတၢ်ပၢၢ်ဆၢဘၣ်. အအံၤ, အိၣ်လၢနီၣ်ဝ့ ပှၤကိးလၢဖုဖုနီၣ်ဝ့န့ၣ် တိၢ်နီၣ်ဃာ်, အဝဲဆိကမိၣ်, အဝဲဘျီပၠးကၠီကရဲစိကဲအံၤကဲနုာ်, အဝဲဆိကမိၣ်အံၤတန့ၢ်အတၢ်ဂီၤလၢၤဘၣ်. ဘၣ်ဒ်န့ၣ် အကယဲၢ်မ့ၢ်အ Facebook န့ၣ် delete ဝဲအတၢ်ဂီၤခဲလၢာ်, တၢ်နဆိကမိၣ်စကဲမူအီၤပီၤဒီး အဃိသတးန့ၣ်, ဝံၤန့ၣ်ဟးဆ့ဆီပၠးပှၤညီဒံး, ပှၤမ့ၢ်နမ့ၢ်တဲဖျါထီၣ်တၢ်ဂ့ၢ်တၢ်ကျိၤလၢနၤလၢယၤဘၣ်ဆဲးလီၤသးန့ၣ်, နဲနကဲပိာ်မုၣ်န့ၣ် နကနၤလီၤနသုးသ့ၣ်နလၤကပီၤခါဂီၤဝဲ ပကဲပိာ်ခွါန့ၣ် အ့စ့လီၤ တဲပၠးဝဲဒၣ်. ခဲခဲအံၤန့ၣ် ပိာ်မုၣ်ပိာ်ခွါတဒ်သိးလီၤ. နၢ်ဟူဧါ. ခဲခဲအံၤန့ၣ် ပိာ်မုၣ်ပိာ်ခွါန့ၣ် အတထူးခြားဘၣ်. န့ၣ်ပံအ့ၣ်ငါ ငါပံအ့ၣ်န့ၣ်ဝဲ, ဒ်ဒ်သိးလီၤ. နဆိကမိၣ်န့ၣ် ကဲသိးလၢညါခါန့ၣ်, လၢညါခါန့ၣ် နဝၤထီၣ်နဖီခိၣ် ခဲခဲအံၤန့ၣ် နဘၣ်ထီၣ်နဝၤဖီခိၣ် နဝၤဘၣ်ဖီၣ်ထီၣ်နဖီခိၣ်ဒ်ဒ်သိးလီၤ. အဃိသတးန့ၣ် တဘၣ်လိၣ်ဟးဆ့ဆီလီၤသးလၢတၢ်ဂ့ၢ်တၢ်ကျိၤကဲန့ၣ်ဘၣ် နၢ်ဟူတၢ်ဆံး နသုယိမၤယဲသိးဒီးသုကစၢ် သုးခိၣ်အဲၣ်စ့ဝါန့ၣ်လီၤ. နသုသုးခိၣ်အဲၣ်စ့ဝါန့ၣ် အယိမၤထဲလဲၣ်, ဃုသ့ၣ်ညါက့ၤအဂ့ၢ်န့ၣ် အအံၤအပှၤဖးသီခါအီၤဒီး ဟဲက့ၤထီၣ်ဒီး ခံဖျိခိၣ်ဖျိ, အအံၤတဂၤအံၤအီၤဒီးလၢဖုဖုနီၣ်ဝ့အီၤဒီး ခံဖျိခိၣ်ဖျိ, အိၣ်တ့ၢ်က့ၤအဲၣ်စ့ဝါကစၢ်န့ၣ် ကဘၣ်ခံဖျိခိၣ်ဖျိအံၤ, ဘၣ်လဲၣ်နသ့ၣ်ညါ, ကျေးဇူးကန်းလို့ ပြည်သူကျေးဇူးကိုလည်း စော်ကား၊ စေတနာကိုလည်း စော်ကားလို့ နၤန့ၣ် တဘၣ်လိၣ်ဟဲကိးယၤသရၣ်မုၣ်ဘၣ်. တၢ်ကျၢၤကညီဖိ, ယကွၢ်နၤတမုာ်ဘၣ်, ယတကဲနၤဘၣ်. ယၤန့ၣ်တကဲဝဲမဲာ်သၣ်အိၣ်ခံဘ့ၣ်သၢဘ့ၣ်ဘၣ်. ကရင်မဟုတ်ဘူး ဘာလဲ မုန့်ဆင်းမွေး ဖးမတတ်ဘူး ဇော်သူ နားမလည်ဘူး မၤသးလီၤ အဲၣ်စ့ဝါအံၤ, နမၤသးလီၤ နမၢမိၢ်နာ်က့အီၤဒီး အလူၤငွေတရလၢၤဘၣ်. မၢမိၢ်အလူၤငွေမရတော့လဲ ဟဲ နင်တို့ ရေဘေးရှောင် ရေဘေးတွေကို လိုက်လှူတာ တော်လှန်ရေးကတော့ နင်တို့ စိတ်မဝင်စားတော့ဘူး ဘာတွေညာတွေ မၢမိၢ် မၢမိၢ် ဘၣ်ပီၢ်လီၤ. နၢ်ဟူဧါ အဲၣ်စ့ဝါ, တၢ်လၢပကဲထီၣ်ပှၤကညီန့ၣ်မး အဲၣ်စ့ဝါ, တၢ်လၢပှၤတၢ်ဘျုးတၢ်ဖှိၣ်န့ၣ်မး ပတဘၣ်လိၣ်စော်ကားဘၣ် ပမ့ၢ်တသ့ၣ်ညါဘၣ်နာ်က့. နသုကွၢ်ယၤတမုာ်နီတဂၤဘၣ် ယသ့ၣ်ညါ. နၤန့ၣ် နဘၣ်သးမၤသံယၤညါန့ၣ် နကသံတခီ အဲၣ်စ့ဝါ နၢ်ဟူဧါ. နအဲၣ်ဒိးမၤသံတပှၢ်တၢၢ်ယၤန့ၣ်မး, နခိၣ်ထီၣ်ထူၣ်ခံထီၣ်ထူၣ် နကသံမးလီၤ. ယသ့ၣ်ညါနဂ့ၢ် နတဲယၤမတၤဒ်လဲၣ် ယနၢ်ဟူခဲလၢာ်လီၤ. နသ့ၣ်ညါ. အဃိသတးန့ၣ် နဖးသီခါဘၣ်က့ၤလီၤခူသူၣ် ဟးဒၢးထီၣ်ကဘီယူၤခူသူၣ်ခူလံာ်ယဲသိးဒီး ပှၤဟးအီၣ်ဟုၣ်တၢ်န့ၣ် လၢတၢ်ဂ့ၢ်မနုၤလီၤ. နၤလၢမၢမိၢ်ခံဂၤ, တၢ်မုၢ်လၢ်ကွၢ်ကၠိ, လၢကဟဲက့ၤထီၣ်လၢဖးသီခါ ကဟဲက့ၤထီၣ်ထံချၢကီၢ်ချၢအံၤန့ၣ်, ဟးဂီၤကွံာ်လၢယဃိန့ၣ်, နပှံၢ်ထီၣ်ယၤထဲလဲၣ်ယသ့ၣ်ညါ. Facebook နာ်က့, လၢယဃိအဂ့ၢ်အကျိၤဖျါထီၣ်, အပရံးသးအ fan သ့ၣ်တဖၣ်န့ၣ် ပှံၢ်ထီၣ်ယၤထဲလဲၣ်ယသ့ၣ်ညါ. အအံၤတၢ်ဆံးနာ်က့, မ့ၢ်ဟးဂီၤထီၣ်လၢ social media ပူၤ, အဆွေအမျိုး, အဲၣ်စ့ဝါကစၢ်ဒၣ်လဲာ် ကသးဟဲထီၣ်ယၤထဲလဲၣ်န့ၣ် ယသ့ၣ်ညါအဘၣ်လဲၣ် ယပ့းသုခံအဃိန့ၣ်, သးဟ့အီၤ. ဆရာမ ခဏလောက် စကားပြောလို့ရလား။ ဇော်သူရယ် နင့်ကိုမှ ငါကြည့်မရတာ။ ဘယ်လိုစကားပြောရမှာလဲ။ ကြည့်မရဘူး နင်တို့တွေ။ ကရင်သစ္စာဖောက်သမားတွေက ကြည့်မရဘူးနော်။ ကရင်သစ္စာဖောက်သမားတွေ ကရင် ငါကရင် ကရင်ဆိုပြီးတော့လေ ကရင်လူမျိုးကို မသိတတ်တဲ့လူ။ NUG မှ NUG တဲ့လူကတော့ ကျမစကားမပြောချင်ဘူး။ ကရင်စိတ်ဓာတ်ရှိတဲ့လူပဲ ကျမပြောချင်တယ် စကားပြောချင်တယ်။ သိလား။ မ့တမ့ၢ်လၢသုတၢ်အိၣ်မူသုသကဲးပဝးဘၣ်န့ၣ်ယါ, ယကဘၣ်ဟးစိာ်စါသုဂ့ၢ် ယကဘၣ်ပာ်ဖျါထီၣ်အလီၢ်တအိၣ်ဘၣ်. သုသ့ၣ်ညါ. အအံၤသုတဲယၤတဲသုဂ့ၢ်လၢ social media အခိၣ်, နသုစူၣ်ယၤလၢခိးန့ၣ် ဟဲစူၣ် တၢ်လၢစကဲမူန့ၣ် အထောက်အထားတအိၣ်ဘၣ်တတဲဘၣ်. အထောက်အထားအိၣ်နာ်က့န့ၣ် ကဘၣ်မ့ၢ်အထောက်အထားလၢဘၣ်ဆဲးဘၣ်ကွၢ်လၢအီၤမးလီၤ. ဒီးပှၤတဂၤန့ၣ် မ့ၢ်မၤတၢ်တမံၤမံၤလၢ ဘၣ်ဒိဘၣ်ထံးတၢ်တမံၤမံၤမးလီၤ စကဲမူတဲဝဲဒၣ်. မၤလၢပှၤပတီၢ်မုၣ်ဖိကဲဘၢဖှဲဘၢမၤ, မၤလိာ်သးမ့ၢ်ကဲမၤ, ချီမ့ၢ်ကဲတဂၤချီ, အတဘၣ်ဆဲးယၤဘၣ်. အဃိန့ၣ်ဝဲဒၣ်ပအဲၣ်ဒိးတဲဘၣ်သးပှၤယိၤကီၢ်မုၣ်သ့ၣ်တဖၣ်န့ၣ်, သုဟံးကမၣ်ပှၤလံၣ်သုန့ၣ် ဝံၤတဝီလံ ပှၤဟံးဘၣ်လၢသုစ့, ဝံၤသုတန့ၢ်ဘၣ်ကဒါဘၣ်. သုဘၣ်ဟးလူၤ တဲလီၤ သုဘၣ်မ့ၢ်ပှၤတဲလီၤန့ၢ်သးလၢ social media မးသုန့ၢ်ဘၣ်ကဒါ, ဝံၤန့ၣ်ဖဲန့ၣ် ယဲဝံၤန့ၣ် ပှၤလဲၤဆ့ဆးအိၣ်ပၠးနသု, တၢ်ခဲလၢာ်န့ၣ် သုတမံၤနီတကးကးဘၣ်. ဘၣ်ဒိဘၣ်ထံးန့ၣ်သုလဲၤလဲလီၤ, အနံၣ်နးသုလဲၤလဲလီၤ. အဃိန့ၣ် က့ၤဆိကမိၣ်ကဒါ ပဝဲပတဲပှၤယိၤကီၢ်မုၣ်န့ၣ် တမ့ၢ်လၢပတဲန့ၢ်လၢပှၤလဲၣ်ဒူၣ်န့ၣ်အဂီၢ်ဘၣ်. ပတဲန့ၢ်လၢပှၤကညီလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် အအံၤလၢဒဲကဝီၤပူၤပှၤကပီၤမုၣ်လၢလၢ ပှၤက့ၤလီၤဆံးအဝဲသ့ၣ်ဝံၤန့ၣ် ပှၤဟဲက့ၤထီၣ်လၢထံချၢကီၢ်ချၢဘျီ ပှၤတကနၣ်ဃုာ်လၢၤဘၣ် အိၣ်တ့ၢ်လၢဒၢတဖျၢၣ် ဒီဒူၣ် အဃိန့ၣ် သုပာ်တၢ်အဲၣ်တီလၢထံချၢကီၢ်ချၢဒ်န့ၣ် ပာ်ဒိၣ်ပာ်ထီသုသးတဂ့ၤ. ဃုသ့ၣ်ညါအီၤဂ့ၢ်မ့ၢ်မိၢ်နီၢ်. ပှၤကညီတနီၤနီၤန့ၣ် ပှၤမုၣ်ပှၢ်ယဲၢ်ဆီမးတဟံးလၢၤဘၣ်. သုဟံးဒံး, အိၣ်ဒီဒူၣ်. ဆရာမပြောနေတာက ရွှေကရင်တွေ ကောင်းကောင်းမသိကြဘူး။ ကောင်းကောင်းသိမှာပေါ့။ ငါပြောလို့ပဲလေ။ NUG အကြောင်းတွေက သူများကောင်းကောင်းသိလာတာ။ ငါဆက်ပြီးတော့ များများပြားပြား NUG အကြောင်းကို ဖော်ထုတ်မှာ။ သိလား။ မကြိုက်ဘူး။ NUG အစိုးရလည်း မကြိုက်ဘူး။ ဘာဗမာလူမျိုး ငါတို့ကရင်ပြည်နယ်မှာ လာအုပ်ချုပ်ဖို့ ဘာဖို့ မကြိုက်ဘူး။ အမှန်တကယ်ဆိုရင် ဘယ်မှာတစ်ယောက်မှ မနေရအောင် ကျမမောင်းထုတ်ရမှာ သိလား။ အမှန်တကယ်ဆိုရင်လေ PDF တော့ PDF မြေပြင်မှာနေ၊ ကရင်ဆိုရင် ကရင်မြေပြင်မှာပဲနေ၊ ဒီလိုမျိုးဖြစ်ရမယ်။ အခုက ကရင်လာ ဗမာလာရောပြီးတော့လေ ငါတို့ကရင်တွေ နောက်ဆုံးတော့လည်း ကြာခဲ့တာပဲ။ ဒီစောက်ရူးကရင်တွေ ဦးနှောက်မရှိဘူး။ အဃိန့ၣ် ဝဲဒၣ်ပဟဲတဟါဟါပတဲပှၤဂ့ၤလီၤ. သုဟဲကနၣ်မ့ၢ်တမုာ်ဘၣ် နဟဲကနၣ်တဂ့ၤ. ပှၤကညီယဲသိးတၢ်ဆံးသ့ၣ် ဖါသီခါသ့ၣ် အဲၣ်စ့ဝါသ့ၣ်တဒူၣ်အတၢ်အိၣ်မူန့ၣ် မၤအီၣ်တီၤလၢယ့လီၤ. အအံၤ အဲၣ်စ့ဝါတဂၤန့ၣ် မၢမိၢ်ပြောတော့ မၢမိၢ်ပြောတော့ အဲၣ်စ့ဝါ ပြတ်သားတဲ့ခေါင်းဆောင် ဒီကရင်ပြည်နယ်မှာ အဲၣ်စ့ဝါထက် ပိုတော်တဲ့ခေါင်းဆောင် မရှိဘူး။ နင့်အဲၣ်စ့ဝါ ဘာသုံးကြနေလို့လဲ။ NUG န့ၣ် ကၠီ NUG န့ၣ် အဝဲဒၣ် National Unity Government of Myanmar မး. အဝဲဒၣ်မ့ၢ်ကဲသိးဒီးလၢနမ့ၢ်ကိးလၢတၢ်ကရၢကရိန့ၣ် ကိးလၢ NUG လီၤ. ပှၤကိးလၢ NUG မ့မ့ၢ်လၢပှၤမ့ၢ်ကိးလၢ NUG ပဒိၣ်ခီဒ်န့ၣ်ဒီး ပှၤဘၣ်မၤအီၣ်လၢ ပဒိၣ်လၢကီၢ်ပယီၤဒီး ပှၤဘၣ်မၤအီၣ်လၢအဝဲဒၣ်မး. ကရင်တော်လှန်ရေးအတွက် ပြောမှာလား။ ကရင်တော်လှန်ရေးအတွက် ငါတို့ကရင်တော်လှန်ရေး ငါတို့ကရင်သိပြီးထားပြီးသား။ ဒီဗမာလူမျိုးတွေပဲ ငါတို့ဘက်မှာလာပြီးတော့ ဘာလဲ စိုးမိုးချင်တယ် ဘာတွေညာတွေ တကွဲတပြား ငါတို့ကရင်တကွဲတပြားဖြစ်အောင် လာလုပ်တဲ့ကောင်တွေ နော်။ National Unity Government of Myanmar အဝဲကဲဒၣ် အဝဲမၤအဝဲသ့ၣ်ဒုးအိၣ်ထီၣ်သးလၢပဒိၣ် မတဂၤဟတူၢ်လိာ်ဝဲသ့ၣ်လီၤ. အိၣ်ဒၣ် KNU ကီၢ်စီၤ တၢ်ပျုၢ်သံ အိၣ်လၢ NLD ကျါ ဟဲထီၣ်ကဲကီၢ်စီၤလၢ KNU ကျါတဒူၣ်န့ၣ် တူၢ်လိာ်ဝဲသ့ၣ်န့ၣ် ကဲသိး Albert ချိသ့ၣ်တဒူၣ်န့ၣ် ကဲသိးကၠီၤတီနံသ့ၣ်တဒူၣ်န့ၣ် တဖျိထီၣ်ကၠိလၢလၢဝ့ၢ်တကူၣ်ဒီးသ့ၣ်ညါဒၣ်လၢ ပယီၤတၢ်စံၣ်စိၤတဲစိၤန့ၣ် ပှၤကညီတၢ်စံၣ်စိၤတဲစိၤ ပှၤကညီတၢ်မိၣ်န့ၢ်သးလီမးတသ့ၣ်ညါ. ကွဲၤထူဝ့နာ်က့ ဖျိထီၣ်ကၠိလၢဝ့ၢ်တကူၣ် ယါနဲ ဖျိထီၣ်ကၠိလၢဝ့ၢ်တကူၣ်တဒူၣ်န့ၣ် ပှၤသ့ၣ်ညါစီၤဘၣ်အူကၠံအတၢ်ကတိၤလွံၢ်ထံၣ် လၢကလဲၤသ့ၣ်ညါနၢ်ဟူဝဲဟီလီၤ. နမ့ၢ်ရိးပၠးရိးမးန့ၢ်ဘၣ်. အနှစ် 70 ကျော်ပါစေ။ ဘာဖြစ်လို့ ငါတို့ကရင်လူမျိုးတော်လှန်ရေး အနှစ် 70 ကျော်ရတာလဲ သိလား။ ဗမာလူမျိုး ဗမာလူမျိုးကြီးဝါဒကြောင့် ငါတို့တော်လှန်ရေးကြာလာတာ။ ငါတို့ကရင်လူမျိုးကြောင့်မဟုတ်ဘူးနော်။ ရာသူတွေ နင်တို့လိုလူမျိုးပါ ကပြားလူတွေ သိညာ ဇော်သူ စုံစမ်းကြည့် က့ၤဆိကမိၣ်ကဒါထံထံ, ပဝဲဒၣ်ပှၤကညီန့ၣ် တၢ်ပၢၢ်ဆၢအယံာ်န့ၣ်လၢမနုၤလဲၣ်, ခီဖျိလၢပယီၤဒုၣ်ဒါသ့ၣ်တဖၣ်န့ၣ် ဟဲနုာ်လီၤလၢပကျါ, တဘျီမးတဘျီ တဘျီမးတဘျီန့ၣ် လီၤဖးလီၤဖးဘျီန့ၣ် ကဲသိးလၢပတန့ၢ်ကဒါ ပတၢ်သဘျ့ဘၣ်န့ၣ် ပယီၤန့ၣ်လီၤဟဲမၤဝဲဒၣ်နဟါစီၤသူၣ်, ဝံၤန့ၣ်လၢခံဘျီသုဟးထီၣ်ဒီး အောင်ဆန်းစုကြည် အတၢ်ဂီၤ, ဘျီန့ၣ် အမေ အမေ အမေ, မံၤဒွဲကိး မံၤဒွဲမးမထင်ပဲ, ကိုယ့်အမေ ကိုယ့်အမေ အမေ မေလို့ခေါ်တာ, အဲ့ဒီ အောင်ဆန်းစုကြည်က ငါတို့ကရင်လူမျိုးအတွက် ဘာတွေသုံးစားလို့ရလဲ, ဘာမှမရဘူး, သူ NLD အချိန်တုန်းကလည်း သူဘာတွေ ငါတို့ကရင်လူမျိုးအတွက် ဘာတွေလုပ်ထားလဲ, ဘာမှမလုပ်ဘူး, အခုကျမှ အမေစုရှိမယ်ဆိုရင် ဒါတွေက အမေစုရှိမှ ပိုဆိုးတာ, ဗမာပြည်နဲ့ ဗမာနိုင်ငံ ဒီလိုမျိုးဖြစ်တာ ဘယ်သူကြောင့်လဲ, နင်တို့ရဲ့အမေစုကြောင့်ပဲ, မစုကြည်ကြောင့်ပဲ, ဘာမှဆက်သွယ်မကြတဲ့ကောင်မ, ဟိုး ဘာလဲ ဥက္ကဋ္ဌလား ဘာကထလား ဖြစ်လာပြီးတော့ ဘာမှလုပ်သုံးစားလို့မရဘူး. က့ၤက့ၤနၢ်ကဝၣ်ထံထံ, ကဲသိးဒီးမၢ်မိၢ်သ့ၣ်, ကဲသိးဒီးစီၤသူသ့ၣ်တဒူၣ်အံၤ, ကဲသိးပှၤကညီလၢဘီကီးတနီၤနီၤ, အါတက့ၢ်လၢ ပှၤတဲလၢပှိၢ်ကျိာ်န့ၣ် အါတက့ၢ်လၢအဝဲသ့ၣ်န့ၣ် သ့ၣ်ညါလၢပယီၤသမိုင်းဟီ အံၤတသ့ၣ်ညါဘၣ်. အါတက့ၢ်လၢအဝဲသ့ၣ်န့ၣ် အမေစု အမေစု, ဘာမှဆက်သွယ်မကြတဲ့ မစုကြည်, အမေ အမေနဲ့ သွားပြောတာ. က့ၤဆိကမိၣ်ကဒါ, မစုကြည်က ငါတို့ကရင်လူမျိုးအတွက် ဘာတွေလုပ်ပေးနေလို့လဲ, ဘာမှမလုပ်ပေးဘူး. မလုပ်ပေးတဲ့အပြင် ငါတို့တိုင်းရင်းသားတွေက သူဗုံးကြဲတာတို့ဘာတို့ နင်တို့မှတ်မိသေးလား, မစုကြည်, ဆက်သွယ်မကြဘူး. ဗမာလူမျိုးအတွက်ဆိုရင် သူတို့က အောင်ဆန်းသမီးဆိုတော့ အမေဆို အမေခေါ်လို့ရပါတယ်. ကိုယ့်ခေါင်းဆောင်သမီးဆိုရင် ကိုယ့်ခေါင်းဆောင်ပဲဆိုတော့ ခေါ်ပါ, ကိစ္စမရှိဘူး. ဒီကရင်စောင့်ရှောက်မရှိတဲ့ကောင်တွေက ကိုယ့်အမေမဟုတ်ဘဲနဲ့ အမေ အမေတော့ လက်ခေါ်ပြီးတော့ ဟိုးမိုးပေါ်မှာတင် ဘုရားသခင်လိုပဲ ဟိုကိုးကွယ်နေတဲ့လူတွေ စောင့်ရှောက်မရှိဘူး. အမေစုမွေးနေ့လား, ဘာမွေးနေ့လဲ, အော်, ရေဘေးဖြစ်တဲ့ ရေဘေးရှောင်ဟာ, ရေကြီးတဲ့အချိန်မှာ အမေစုရှိမယ်ဆိုရင် ဘာတွေညာတွေ, ဟေး, အမေစုရှိလဲ ပြည်သူက ဒီဒုက္ခပဲ, အမေစုထောင်ထဲမှာလဲ ပြည်သူက ဒီဒုက္ခပဲ, အမေစုကသေသွားလဲ ပြည်သူက ဒီဒုက္ခပဲ, မထူးဘူး. နော်, အတူတူပဲ. သုသ့ၣ်ညါ. အဃိန့ၣ် သုက့ၤဆိကမိၣ်ပၠးကဒါ, ခဲခဲအံၤန့ၣ် ပှၤမၤတၢ်ပၢၢ်ဆၢခဲ ပှၤမၤအီၣ်တၢ်ပၢၢ်ဆၢလဲၤလဲၤလီၤ, တဂၤမးသုတဘၣ်လိၣ်နးဘၣ်. KNLA န့ၣ် သုတလိၣ်နးဘၣ်, KNDO သုတလိၣ်နးဘၣ်, BGF သုတလိၣ်နးဘၣ်, DKBA သုတလိၣ်နးဘၣ်, KTLA သုတလိၣ်နးဘၣ်, တဒူၣ်ဒူၣ်မးန့ၣ် အဂံၢ်အဘါတအိၣ်ဘၣ်. အတက့ၤမၤသကိးတၢ်ဘၣ်လၢတက့ၢ် အဂံၢ်အဘါတအိၣ်ဘၣ်. ဒီးကမၤသကိးတၢ်အဂီၢ်နာ်က့ ကဘၣ်ကူၣ်အၢကူၣ်သီလိာ်သး မ့ၢ်ဘျဲးမးကဘၣ်မၤသကိးတၢ်လီၤ. ဟုတ်တယ်, ကရင်ရောင်စုံတာနော်. ဒီလူတွေကလေ အမေစုလိုလို, ဘာလဲဟမ်, ပြည်ထောင်စုသွားမယ်လိုလို, ပြီးတော့ တိုင်းရင်းသားအကုန်လုံးကို တန်းတူထားနေသလိုလို, အမှန်တကယ်တော့ ဒီလိုစိတ်ထားမျိုးမှ မရှိဘူး. သုက့ၤဆိကမိၣ်ကဒါဝဲထံထံနဟါ. အအံၤန့ၣ် ပတဲပှၤကညီအံၤန့ၣ် ပှၤက့ၤမၤပ့ၤပိာ်တၢ်လၢတၢ်ပၢၢ်ဆၢအဃိသတးန့ၣ် ပတဲဟီ. နတဲယဖိဒိၣ်ခွါအဃိန့ၣ် နတဲယဖိဒိၣ်ခွါန့ၣ် ယတဲနဖိမုၣ်ဝဲဒၣ်န့ၣ်. နင်က နဒါမြကို ကြိုက်လား၊ ဘယ်သူ့ကို ကြိုက်လဲ၊ အောင်ဆန်းစုကြည်ကို ကြိုက်လား၊ ငါတို့ စောင့်ကြည့်မစိုက်ဘူး။ နင်တို့လို စစ်တပ်မျိုးကလေ ဇော်သူ ပြောလိုက်ဦးမယ်။ ကရင်သမိုင်းမသိတဲ့လူကတော့ တော်လှန်ရေးထဲမှာ ဝင်မယ်ဆိုရင် တော်လှန်ရေးကို ဖျက်ဆီးတာနဲ့ အတူတူပဲ။ နင်တို့လိုလူမျိုး ကရင်သမိုင်းမှ မသိပဲ၊ ကရင်လူမျိုး ခံစားရတာတွေကို နင်တို့မှ နားမလည်ပဲ၊ နားမလည်တော့လည်း Anyway, အကို့အမေမဟုတ်လည်းအမေ၊ အဖေမဟုတ်လည်းအဖေ၊ ဘယ်သူလဲမသိ၊ မည်သူလဲမသိ၊ စောင့်ရှောက်မရှိတဲ့လူတွေသက်သက်။ အမှန်တကယ်ဆိုရင်လေ၊ ငါနေတော့ဆိုရင်လေ၊ ငါ့ကိုယ်ငါသတ်သေတာကြာပြီ။ သိလား။ အဃိန့ၣ် ဒီပုၢ်ဝဲၢ်သ့ၣ်နီၤ သိၣ်နီၣ်ဃာ်, ပှၤကညီလၢကီၢ်ပူၤသ့ၣ်တဖၣ်နာ်က့န့ၣ် ပှၤကီၢ်ချၢန့ၣ် ပတတဲလၢပှၤကီၢ်ချၢခဲလၢာ်ဘၣ်. အါဒၣ်တၢ်တက့ၢ်န့ၣ် လၢအက့ၤဟံးဖိဟံးမါ က့ၤမၤတၢ်ပၢၢ်ဆၢ က့ၤအဲၣ်ဘၢဖိအဲၣ်ဘၢမါတဒူၣ်န့ၣ် ကဲသိးစကဲမူတဲန့ၣ် နာ်အီၤစကဲမူ, သုမ့ၢ်တနာ်အီၤစကဲမူဘၣ်န့ၣ် သုတၢ်အိၣ်မူကဟးဂီၤ. ဟုတ်တယ်, ငါတို့ KTLA က ကရင်နိုင်ငံလုံးမှာနော်၊ ဘယ်သူ့လက်အောက်ခံမှ မနေချင်ဘူး။ မဆုကြည်ဆိုတာ သူ့ရဲ့အဖေအောင်ဆန်း စစ်တပ်နဲ့တူတူပဲ။ ငါ့အဖေထူထောင်ထားတဲ့ တပ်မတော်လား ဘာလား၊ မာဖီးယားကို လိုက်ပြီးတော့ ထောက်ခံနေတဲ့ကောင်မ။ အခုကျမှ ဘာလဲ၊ သူက ကောင်းသလိုလို ဘာသလိုလို၊ ဒီမဆုကြည်က ကောင်းမယ်ဆိုရင်လေ၊ ဗမာပြည်ကြီးမှာ ငြိမ်းချမ်းတာကြာပြီ။ သူများပြောတယ်၊ ဒီကောင်မ တော်တော်ဆိုးနေတယ်နော်၊ အမေစုကို တော်တော်လေးဆဲနေတယ်။ မဆဲချင်ပါဘူး။ ငါတို့ခေါင်းဆောင်ကို ဆဲတယ်ဆိုရင် နင့်ခေါင်းဆောင်လည်း ငါတို့ပြန်ဆဲရမှာပဲ။ ဒါကတော့ လူ့အခွင့်အရေးပဲလေ။ အောင်ဆန်းစုကြည်တောင်မှ အရင်တုန်းက ကျမစိတ်မဝင်စားဘူး။ သူက ဘာကောင်မလဲ၊ ဘာညာလဲ၊ စောင့်ဂရုမစိုက်ဘူး။ သိလား။ ဒါပေမဲ့ ငါတို့ကရင်လူမျိုးတော်တော့ ငါတို့ရပ်တည်ပေးရမှာပဲ။ အောင်ဆန်းစုကြည်နာမည်ကို သုံးချပြီးတော့ ငါတို့ကရင်လူမျိုးကို လာအုပ်ချုပ်ချင်တာတို့ဘာတို့က sorry ပဲ၊ မရဘူး။ သိလား။ အခုက အောင်ဆန်းစုကြည် အသုံးချခံရတာ။ သူက ဘာမှမသိတော့ဘူး။ သူက အောင်ဆန်းသမီးဆိုပြီးတော့ သူ့နာမည်ကို သူများသုံးပြီးတော့ ခေါ်သုံးတာ။ ကရင်ပိုက်ဆံထုတ်ရင် စကဲမူမျက်နှာ၊ စကဲမူဓာတ်ပုံနဲ့ ထုတ်မယ်။ ဇော်သူယူမလား။ အဃိန့ၣ် ယဲယၤန့ၣ် ခဲကဲနာ်က့ NUG အပှၤတနီၤနီၤန့ၣ် ဟဲတဲယၤဒီဒူၣ် လၢ federal န့ၣ် ဂ့ၤကဲန့ၣ်ကဲန့ၣ် နလဲၤ federal လၢ 1947 နံၣ် တကဲထီၣ်နီတဘျီဘျီ နကလဲၤတုၤလၢ 2025 န့ၣ် ဝဲဒၣ်ပှၤန့ၣ် ပှၤသးဟ့ပှၤလၢ ဝဲဒၣ်ပှၤန့ၣ် ပှၤသးဟ့ပှၤတၢ်လီၢ်ကီတီၤဒဲးလီၤ. KTLA သးဟ့ပှၤ, KNLA သးဟ့ပှၤ, DKBA သးဟ့ပှၤ, KNDO သးဟ့ပှၤ, BGF သးဟ့ပှၤ, ပတခဲပှၤညီနီတဂၤ, ပဆၢထၢၣ်ပတဲဒၣ်လၢအဝဲဒၣ်တၢ်ကဲထီၣ်သးဘၣ်တဲဖျါ မ့ၢ်ဧါ. အဃိသတးန့ၣ် တဟါညါအံၤန့ၣ် ပဟဲ update က့ၤဒၣ်တၢ်ဂ့ၢ်တၢ်ကျိၤလၢတၢ်ဆီၣ်ထွဲမၤစၢၤတစဲးတက့ၢ်, ဒီးပဟဲ update က့ၤဝဲဒၣ် တၢ်ဆံးတဂၤန့ၣ် ပှၤဃ့က့ၤဘၣ်စ့ခံကလးန့ၣ် လွဲလီၤန့ၢ်က့ၤဒၣ်လံ ဟ့ၣ်လီၤဝဲဒၣ်ဝံၤလံ, ဒီး အကဲမတဂၤလၢအကဲစ့ဝါအပှၤ လၢအမ့ၢ်ဝဲဒၣ်လၢညါခါန့ၣ် ကအ့ၣ်ဘျဲးဝဲဒၣ်သုးခိၣ်ကျၢၢ်နဒါဒ်သိးဒီး ဝါ Facebook လီၤ. ဒီးအ့ၣ်ဘျဲးဝဲဒၣ်တချုးဘၣ် အဝဲတၢ်အ့ၣ်ဘျဲးကဒါအီၤန့ၣ် Facebook နာ်က့ဒ်န့ၣ်လီၤ. ခီဖျိလၢပှၤကညီတဂၤန့ၣ် တၢ်တဲတဘၣ်ဒိၣ်ဘၣ်. တၢ်လၢပတၢ်တဲဒိၣ်န့ၣ် ပတၢ်ပလီၢ်ကဘၣ်အိၣ်, ပတၢ်တဲဒိၣ်လီၤ ပတၢ်ပလီၢ်မ့ၢ်တအိၣ်ဘၣ်န့ၣ် ပတချုးမၤညီဝဲမၤဆိပှၤန့ၣ် တၢ်ဝဲအံၤလီၤ. တိၢ်နီၣ်ဃာ်, ဖးသီခါဝဲဘၣ်က့ၤ ဖးသီခါဝဲဘၣ်က့ၤစံၣ်ခူသူၣ် လဲၤခူသူၣ် က့ၤခူသူၣ်ဘၣ်လီၤ. တၢ်လၢပမၤတၢ်မ့ၢ်တၢ်တီန့ၣ် ပဘၣ်လိၣ်ဟးခူသူၣ်က့ၤခူသူၣ်နီတဘျီဘျီဘၣ်. ပတမၤတၢ်မ့ၢ်တၢ်တီဘၣ်န့ၣ် ပဘၣ်က့ၤခူသူၣ်က့ၤလဲၤခူသူၣ်လီၤ. KTLA လည်းမကောင်းဘူး၊ KNU လည်းမကောင်းဘူး၊ KNLA လည်းမကောင်းဘူး၊ DKBA လည်းမကောင်းဘူး၊ KNLA PC လည်းမကောင်းဘူး၊ KNDO ဘယ်သူမှမကောင်းဘူး။ တယောက်မှမပြတ်သားဘူး။ ဒါကြောင့်မလို့ အခုက ငါတို့ပြည်သူတွေက ပြည်သူစကားပဲပြောရမယ်။ တော်လှန်ရေးစကားပြောစရာမလိုဘူး။ ဒီလူတွေက တော်လှန်ရေးလှုပ်ရှားနေတဲ့ကောင်သက်သက် သိလား။ ကိုယ့်လမ်းကိုယ်သွား ဒီလိုမျိုး PC တစ်မျိုး၊ KTLA တစ်မျိုး၊ KNU တစ်မျိုး၊ KNU အစိုးရတောင်မှ ပိုဆိုး။ စစ်သားတွေကတော့ ဘာမှမဖြစ်ပါဘူး။ စစ်သားတွေက ဖြစ်တာ ဒီ ခေါင်းဆောင်ကြီး ကြီးစား ခေါင်းဆောင်ကြီးကြီးတွေက ဖြစ်တာ။ ဒီလူကတော့ သူများပြောတယ် ဒီလို ဒီလမ်းသွားမယ် ဒီလမ်းသွားမယ်ဆို သူတို့သွားတာပဲ ဘာမှမဖြစ်ဘူး။ လိုတာ ခေါင်းဆောင် ခေါင်းဆောင် စောင့်တော့ မကြဘူးလေ။ ဘယ်လက်နက်ကိုင်မှ မကောင်းဘူး။ ဘာဖြစ်လဲဆိုတော့ သူတို့ခေါင်းဆောင် မကောင်းဘူးလေ။ အဲ့ဒါကြောင့်မလို့ သူတို့ခေါင်းဆောင်တွေက ပြောင်းတဲ့အချိန် သူတို့ခေါင်းဆောင် အသစ်တင်တဲ့အချိန်မှာ ငါတို့ တော်လှန်ရေး စလုပ်မယ်ဆိုရင် လုပ်မယ်။ အခုလောလောဆယ်ကတော့ ဘာမှ စစ် ခေါင်းထဲမှာ ဘာမှမထားနဲ့ သိလား။ ဘာကိုမှ မရတာ။ မူလေးချက်သွားတဲ့ မူလေးချက်အတိုင်း သွားတဲ့ အဖွဲ့အစည်းကတော့ ကောင်းတာပေါ့။ ဒါကတော့ စောဘဦးကြီး ပေးထား ဘာလဲ အမူလေ။ သူသိတယ်လေ။ ငါတို့ ကရင်လူမျိုးက ဘာလိုချင်နေတာလဲဆိုတာ။ လာအုပ်ချုပ်မှာပေါ့ရှင် မပူပါနဲ့။ ငါ့ကို ကွယ်ထူဝေးနေရာမှာ တင်လိုက်ပါလား။ ကွယ်ထူဝေးကို ဆင်းခိုင်းလိုက်။ ငါပြန်အုပ်ချုပ်မှာ တကယ်။ ပှၤဆှၢန့ၢ်စ့တဂၤ ခါနၣ်ထူ 100 ပှၤဆှၢဒီးစ့တဂၤဒီးလံမုၢ်ဂၤ အဃိန့ၣ် တၢ်ဘျုးကိးဂၤဒဲးလီၤ. ဘာအဖွဲ့အစည်း ကောင်းမလဲ။ မနက်ဖြန်မှ ဆက်ပြောမယ် ဘယ်က အဖွဲ့အစည်းက ကောင်းလဲ ဘယ်က အဖွဲ့အစည်း မကောင်းတာလဲဆိုတာ။ မနက်ဖြန်မှ အားပိုရှိတယ်။ ဒီနေ့ကတော့ စဉ်းစားထားတာကတော့ အလှူငွေပဲ စကားပြောမယ်။ အလှူငွေပဲ စကားပြောမယ်။ ပြီးတော့ အဲ့ဒီ တချီ အစဝါ ချီစားကောင် အကြောင်း နည်းနည်းပဲ ပြောမယ်ဆိုပြီးတော့ စဉ်းစားထားတာ။ များများမပြောဘူး။ အခုကျမှ ဒီဇော်သူတစ်ယောက်နော် ချီစားတဲ့ကောင်တစ်ယောက်က ငါ့ကို ရန်လာရှာပြီးတော့ ကျမစကားများ ကျမစကားများလာတယ်။ လူပိုတစ်ခါမှ မတွေ့ဘူးလား။ အော် နင်တို့လည်း အလုပ်လုပ်နေတာလား။ အော် sorry ပါရှင်။ Sorry ပါရှင်။ အလုပ်သွားစရာရှိရင် သွားပါ။ ကျမကို လာမနှောင့်ယှက်ပါနဲ့ရှင် ဇော်သူရဲ့နော်။ မင်းမရှိလား။ မင်းမရှိရဲ့သားနဲ့ ဘာဖြစ်လို့ ကျမကို နေ့တိုင်းညတိုင်း လာကြည့်နေရတာလဲ ဟမ်။ ကျမကို ကြိုက်သွားပြီလား။ ရည်းစားစကားလာ ရည်းစားစကားလာပြောမလား။ လာပြော။ ငါတို့လည်း ရည်းစားစကားပြောတတ်တယ်ဆိုတာ သိထားသီလား ဟမ်။ ငါတို့လည်း ဘာလဲ စကားပြောတတ်တယ်နော်။ နင့်ပိုက်ဆံရှိလား။ ငါတို့ကတော့ ပိုက်ဆံရှိတဲ့ယောက်ျားပဲ ယူမယ်။ ပိုက်ဆံမရှိတဲ့ယောက်ျား အလုပ်မရှိတဲ့ယောက်ျားတော့ ကိုမယူဘူး။ အထင်လည်း မကြီးဘူးနော်။ ရသေ့အဖွဲ့ကတော့ အဖမ်းခံပြီ။ ဘာအဖွဲ့လဲ မသိဘူး အကို။ ရည်းစားစကား ပြောမရဲဘူး အနေနဲ့။ ဘာဖြစ်လို့လဲ ကိုကိုကြီး။ ကျမကို ရတဲ့ယောက်ျား မှန်သမျှကိုလေ ကံကောင်းတဲ့ယောက်ျား သက်သက်ပဲ။ ငါ့ကိုရတဲ့ယောက်ျား ကံမကောင်းတဲ့ယောက်ျား တစ်ယောက်မှ မပါဘူးနော်။ ကံကောင်းချင်တယ်ဆိုရင် ကျမလို မိန်းမမျိုး ရှာပါ။ Okay, okay, ဒီပုၢ်ဝဲၢ်သ့ၣ်နီၤ, တၢ်ဘျုးဖးဒိၣ်နီၤ, သုလီၢ်ကီၢ်သု အဲၣ်ဒိးသုကဲပိာ်ခွါ သုအဲၣ်ဒိးသုတၢ်ဘူၣ်က့ၤယၤ သုဘၣ်ဃုမါယဲသိးဒီးယၤ ရည်းစားစကား ပြောမရဲဘူးလား။ ကျမတော့ live လွှင့်တဲ့အချိန်မှာဆိုရင် ဒီလိုပဲ။ အပြင်ကဆိုရင်တော့ မပြောနဲ့။ စကားလည်း ချိုတယ်။ လူကလည်း တအား ဘယ်လိုမလဲ သဘောထားကောင်းတယ် သိလား။ အဲသ့ၣ်အဖွဲ့လေ။ မသိဘူး အဲသ့ၣ်အဖွဲ့။ ကျမကြားတာ တစ်ခုရှိတယ် အကိုရဲ့။ အကိုလား အမလား မသိဘူး။ ဘန်ကောက်မှာ သူ အဖွဲ့အစည်းတစ်ဖွဲ့ သူများဖမ်းထား ဖမ်းတယ်။ ဘယ်သူ့အဖွဲ့အစည်းလဲဆိုတော့ ကျမမသိဘူး။ PDF နဲ့ KNLA တဲ့ ပြောတယ်။ ဒါပေမဲ့ ဘယ်အဖွဲ့အစည်းကတော့ ကျမ လေ့လာနေတုန်းပဲ၊ ကျမ သေချာမသိသေးဘူး။ ဖသောခါလည်း ပါတယ်တဲ့ သူများပြောတယ်။ ဒါပေမဲ့ ကိုယ်မသိသေးဘူးလေ။ မသေချာသေးဘူး။ ဒီးကဒါဝဲလဲၣ် ကၠီစမၢၣ်, ယၤန့ၣ် ပှၤယၤန့ၣ် ယအိၣ်ယတဲလၢ live ခိၣ်န့ၣ် တဲယဲအံၤလီၤ. ပှၤမ့ၢ်န့ၢ်ဘၣ်ယၤတဂၤန့ၣ် ပှၤတဲဝဲယၤသးတတိၤဘၣ်, ယၤန့ၣ် ယတဲဒၣ်သ့, ယဆဲးလီၤအဲၣ်သးသ့လီၤ, ယဒိၣ်တၢ်ဂ့ၤ, ဘျီဒ်န့ၣ် ယသးဂ့ၤ ယသးဝါ, ယကစဲ ယကဆှီဒံးဧါ ယသ့, ဘယ်သူ့အဖွဲ့အစည်း မသိဘူး။ ဒါပေမဲ့ သူများပြောတယ်၊ ဟို မဲဆောက်မှာ သူများဖမ်းမိတယ်၊ တစ်ဖွဲ့စည်းလုံးပဲ သူများဖမ်းမိတယ်၊ မဲဆောက်မှာ။ ဖသောခါလည်း ပါတယ်တဲ့ သူများပြောတယ်။ ဒါပေမဲ့ ကျမတော့ စုံစမ်းနေတုန်းပဲ၊ ပါလား မပါဘူးလား မသိဘူး။ အမ့ၢ်ယၤန့ၣ် ယူမ မယူပါဘူးနော်၊ မယူဘူး။ ယၤန့ၣ် ယဝဲ ယၤန့ၣ် သုဆိကမိၣ်လၢယပျုၢ်လီၤ. ဖုအ့သ့, ဖုအ့သ့အဖှဲး, ဖုအ့သ့အဖှဲးဒုးပှၤဖီၣ်ဝဲဒၣ်, ဖုအ့သ့အဖှဲးဟီ, ဖုအ့သ့အဖှဲးဒုးပှၤဖီၣ်ဝဲမၢ်, ဖုအ့သ့အဖှဲးတဖှဲးန့ၣ် ဖှဲးမတၤဒုးလဲၣ် ယတသ့ၣ်ညါဘၣ်ယဲ. ယကနၣ်လၢတၢ်ကစီၣ်ပူၤလၢသရၣ်ဒဲနံၤသ့ၣ်တဲဝဲဒၣ်လၢယိၤတၢ်ကစီၣ်ဟဲလီၤယဲန့ၣ်လီၤ. အိၣ်ဃံလိာ်သးဘၣ်, ကၠီ ယၤအံၤတအိၣ်ဃံလိာ်သးဘၣ်, ယၤယဂ့ၤနီၢ်ကီၢ်, ယၤယဂ့ၤယတဂ့ၤန့ၣ်မး ယဝၤပှဲၤဂၤလဲၣ်န့ၣ် လၢယတၢၢ်ဝဲတဂၤန့ၣ် ယဘၣ်ထူတံၢ်လီၤတဲာ်မး အဝဲတၢၢ်ဝဲယၤ ယၤအံၤပှၤမ့ၢ်ဟဲဟံးယၤတဂၤ ပှၤတၢၢ်ဝဲယၤသးတတိၤဘၣ်, ယၤန့ၣ် ယအိၣ်လၢယရဲၣ်ယၤသ့ၣ်ညါဘၣ်. ယဂ့ၤဟီယၤန့ၣ်, ယအဲၣ်ဖိအဲၣ်ဝၤဒံးဧါ. ပဖိတဲလၢပဖိပှၤ ပတတဲဒၣ်ဃါဒ်သိးလၢ live ခိၣ်, ပအဲၣ်ညါ ပကိးညါ ယဝၤသးဘိ ယဝၤသးဘိ, ယကအီၣ်တၢ်ခါအံၤ, နၤတဂၤအံၤနီၤ မၤယဲန့ၣ်န့ၣ်ဧါ, ပတဃါဒၣ်ယၤအံၤ ပဃါဒၣ်ယၤအံၤ ပှၤကထူတံၢ်သံပှၤ ပမ့ၢ်ဃါဒၣ်ယၤ ပှၤကထူတံၢ်သံပှၤ ပဃါဒၣ်သးတတိၤဘၣ်. Okay, okay, ဒီပုၢ်ဝဲၢ်ကမျၢၢ်ကိးဂၤဒဲး ယွၤကဆိၣ်ဂ့ၤနသုနီၤ, ဟဲတဲတၢ်ဘျီန့ၣ် ဘၣ်အ့ၣ်လိာ်သးလၢပှၤကညီလီၤတၢ်တဲအါထီၣ်ဘၣ်အၢ အဃိန့ၣ် သုမ့ၢ်က့ၤလီၤမၤတၢ်ပၢၢ်ဆၢန့ၣ် စကဲမူဒၣ်တဲသုလၢ သုမ့ၢ်တၢ်ဒီးလၢပတဲသုဘၣ်န့ၣ် အဝဲဒၣ်နသုက့ၤလီၤမၤတၢ်ပၢၢ်ဆၢန့ၣ် ဟးမၤထီၣ်သုမံၤသုသၣ်တဂ့ၤ. သုမ့ၢ်ဟးထီၣ်သုမံၤသုသၣ်ဒီး ပကဘၣ်တဲမ့ၢ်နီၤ. ဘၣ်မနုၤအဃိသးလၢသုက့ၤမၤသးကဲကဲန့ၣ် ဘၣ်ဒိဘၣ်ထံးက့ၤဝဲသုမုၢ်သံၣ်ဘိထဲလဲၣ်, ဒီးသုက့ၤမၤသးကဲကဲန့ၣ်န့ၣ် အဘၣ်ဒိဘၣ်ထံးက့ၤသုခိၣ်သုနၢ်ထဲလဲၣ်န့ၣ် သုကဘၣ်သ့ၣ်ညါ. အယဲၢ်သိးဒီးတၢ်ဆံးနာ်က့အသးဒိၣ်ထီၣ်ယၤဖးဒိၣ်ကံညါ သုသ့ၣ်ညါ အဝဲဒၣ် spider အကွဲၢ်, spider, ယဝၤန့ၣ်အစဲးယၤကဲကဲန့ၣ်လီၤမး. အဝဲဒၣ် ကဲသိးဒီးလၢ တၢ်ဆံးသ့ၣ်န့ၣ်ထံဧါ, အဝဲသ့ၣ်တဲလၢ စကဲမူတဲဒၣ်န့ၣ် ပၣ်ဃုာ်လၢယသုးခိၣ်အမံၤမတၤဒုအမံၤ, အဝဲဒၣ် မ့ၢ်ဘၣ်သးပၣ်ဃုာ်လၢသုသုးခိၣ်မံၤမတၤဒုမံၤဘၣ်ဒီး သုအိၣ်မူမ့ၢ်သ့မ့ၢ်ဘၣ်သု. တၢ်လၢပှၤကညီန့ၣ် ပှၤဖိမ့ၢ်တဂ့ၤဘၣ်န့ၣ် ဘၣ်လၢပှၤမိၢ်ပှၤပၢ်, အဃိသတးန့ၣ် သုတဂ့ၤဘၣ်ဒီးဘၣ်လၢသုသုးခိၣ်သုးနၢ်န့ၣ် တဆံအီၤန့ၣ်, အအံၤနာ်က့နသုဒီးအံၤ သုမၤတၢ်ကမၣ်ဝဲတနီၤဟးထီၣ်နသုဘၣ်လီၤ. သုက့ၤမၤတၢ်ဒဲးဘးတၢ်ကမၣ်လဲၤလဲၤလီၤဒီး ဝဲ Facebook နာ်က့ ကဲထီၣ်ဘၣ်လၢ rebel ကီၢ်သူလ့ၤ president အိၣ်ဘၣ်လၢနီၣ်ဝ့န့ၣ် ကရၢခိၣ်ခံဂၤတဂၤ အဃိသတးန့ၣ် ပှၤကညီလၢမ့ၢ်မၤလၢတၢ်ကရၢကရိပူၤ အဝဲဒၣ်အသုးသ့ၣ်အလၤကပီၤအ reputation မ့ၢ်တဂၤန့ၣ် သုဘၣ်နီၤဟးထီၣ်, ကဲသိးဒီးပှၤဒုးပတၢ်အိၣ်မူတဂ့ၤဘၣ် ပသ့ၣ်ညါလီၤပသးအဃိသတးန့ၣ်ယါ, တၢ်ကရၢကရိတဖုမး ပတဘၣ်သးဝးလီၤဘၣ်, ပမ့ၢ်ဝးလီၤန့ၣ် ဘၣ်လူၤပိာ်ထွဲတၢ်သိၣ်တၢ်သီလၢအံၤလၢန့ၣ်လၢန့ၣ်လၢန့ၣ် မၤတဖ့ၣ်ဘၣ်. အဃိသတးန့ၣ် ပဘၣ်အိၣ်လၢပကစၢ်ကျိၤကျါလီၤ ပဘၣ်ဟးတဲအီၣ်ပှၤဂ့ၢ်န့ၣ် သုဆိကမိၣ်န့ၣ် ပှၤတဲအီၤဂ့ၢ်နာ်က့ ပှၤတလီၤဘှံးလီၤတီၤဘၣ်န့ၣ်, သုအိၣ်မူမ့ၢ်ဂ့ၤမး ပှၤဘၣ်တဲသုဧါ, သုအိၣ်မူတဂ့ၤဘၣ်အဃိန့ၣ် ဘၣ်တဲသု, တုၤလၢပှၤတဲသုလီၤဒုန့ၣ် သုကသူၣ်ဂဲၤဖးကူဒီးသုကမၤ, တၢ်လၢပမၤတၢ်မၤန့ၣ် မ့ၢ်ဘၣ်ဆဲးလၢပှၤကညီပှၤတဝၢန့ၣ် ပှၤတဲပှၤလီၤ, တိၢ်နီၣ်ဃာ် လၢညါခါန့ၣ် နသုက့ၤ အဲၣ်စ့ဝါက့ၤလီၤလၢ KNLA န့ၣ် နၤန့ၣ်တၢ်ဆံး နသးခုထဲလဲၣ်, နဒဲစုပှီၢ်ခီၣ်ထဲလဲၣ်, က့ၤသ့ၣ်နီၣ်ကဒါက့ၤ. ဖးသီခါနာ်က့န့ၣ် အဲၣ်စ့ဝါက့ၤလၢ KNLA န့ၣ် နသုသူၣ်ခုသးခု သုဟးတဲတရီတပါ သုဟးတဲဟးဂီၤဒၣ်ထဲလဲၣ်, သုတၢ်သူၣ်ဖှံသးညီသ့ၣ်တဖၣ်န့ၣ် က့ၤသ့ၣ်နီၣ်ကဒါက့ၤ. အဃိသတးန့ၣ် သုကလဲၤဝံၤန့ၣ် ယကလဲၤလီၤ. နဘံအငါဘဲဖးသီခါ, နဘံအငါဘဲတၢ်ဆံး, နဘံအငါဘဲဝါ Facebook နီၤ, အိၣ်ဒံးနသုန့ၣ် ဒီဒူၣ်ဒံး ယဲယထံၣ်ချီဆူၣ် မၤတၢ်ပၢၢ်ဆၢဘူၣ်ဘၣ်. မၤတၢ်ပၢၢ်ဆၢမး နမၤဘၣ်ပှၤလံာ်ဘ့ၣ်အါဒံးအီၤ. နမၤတၢ်ပၢၢ်ဆၢ နမၤဘၣ်ပှၤလံာ်ဘ့ၣ်အါဒံး, နထံၣ်ချီဆူၣ်နဘၣ်က့ၤမၤတၢ်ပၢၢ်ဆၢ, န့ၢ်ဘၣ်မါဖိသၣ်သၢဂၤလွံၢ်ဂၤယဲၢ်ဂၤဃုဂၤ, ဝဲန့ၣ်မၤလဲလိာ်ဝံၤလီၤ. အဝဲန့ၣ်တၢ်ဆံး, ယကတဲနၤ, အဲၣ်စ့ဝါ, နတဘၣ်ဆိကမိၣ်လၢနအါကိးမးမိၢ်န့ၣ် မးမိၢ်န့ၣ် ကဖျဲးန့ၢ်ယၤ, တဲဒၣ်ကသ့န့ၢ်ယၤ, တဲဒၣ်ကဖျိးန့ၢ်ယၤ, တဲဒၣ်ကဟးဂီၤန့ၢ်မးယၤ, တအိၣ်ဘၣ်ယတဲနၤ. ခဲခဲန့ၣ် မးမိၢ်မၤစၢၤနၤန့ၢ်ထဲလဲၣ်. ဘၣ်မနုၤအဃိသတးလဲၣ် နဒဲးဘးလၢကမျၢၢ်ထံဖိကီၢ်ဖိ မုၢ်ဂၢ်ဖါတံၢ်လၢ သူၣ်ခိၣ်ဆူၣ်ဝါသးပှၢ်တဒူၣ်န့ၣ် အဃိသတးန့ၣ် နဂိၤလဲၤနအ့ၣ်လိာ်ဘၣ်ကဒါနကစၢ်သဒံန့ၣ် ခီဖျိလၢနသ့ၣ်ညါတၢ်ဘၣ်. နသ့ၣ်ညါအဲၣ်စ့ဝါ. ဖးသီခါလၢတၢ်ဆံးနာ်က့ အဲၣ်ဝါ Facebook နာ်က့ သၢဂၤလၢာ်, ဘၣ်မနုၤလၢအတၢ်အိၣ်မူန့ၣ် ပတဆိကမိၣ်လၢကကဲထီၣ်က့ၤဘၣ် ဘၣ်ကဲထီၣ်လဲၣ်နသ့ၣ်ညါ. ခီဖျိလၢနဟးဒိးနဲၣ်ပှၤညီ ခီဖျိလၢနဟးတဲပှၤညီ ပှၤဘၣ်ခါနနံၤဘၣ်ပှၤညီ နသူၣ်ခုသးခုအဃိသတးန့ၣ် ခဲခဲဘၣ်ကဒါသုကစၢ်န့ၣ်တူၢ် အလဲၣ်ဆိုတာလဲၣ်, အဂိၢ်ဆိုတာလား အလဲၣ်လဲၣ်, လေ အဂိၢ်ဆိုတာလဲၣ်တဲတဲလေ, အခုချိန်မှာ ဂိၢ်လိုက်တာ နောက်ဘဝမစောင့်ဘူးနော်, ဒီဘဝပဲ ဂိၢ်လဲၣ်တာ သိလား. အဃိသတးန့ၣ် တၢ်ဘျုးတၢ်ဘျုးဒီပုၢ်ဝဲၢ်, အဃိသတးန့ၣ် ခဲကဲအံၤ သုမ့ၢ်ဘၣ်သးမၢသုဖိသုဝၤက့ၤလီၤမၤတၢ်ပၢၢ်ဆၢမုၢ်မဆါတနံၤညါအံၤန့ၣ်ယါ, ယက order ဂၤန့ၢ်သု တၢ်ဖျီၣ်ထ့ၣ်ခိၣ်တခါ, ဘျီဘၣ်အိၣ်လၢသိး, မ့ၢ်ဟဲက့ၤလၢမါအိၣ်အသိးတဘိန့ၣ် ကဘၣ်အိၣ်လၢမါအိၣ်လီၤ. မ့ၢ်ဟဲက့ၤလၢမါအိၣ်မးလီၤ, မါခွဲးထီၣ်န့ၣ်, မ့တမ့ၢ်မါကအိၣ်ဘၣ်န့ၣ် သိးတဘိန့ၣ် အိၣ်လၢပှၤဃၣ်ဃၢၤအိၣ်တန့ၢ်နီတဂၤဘၣ်. ယကဲန့ၣ်မးလီၤ က့ၤလီၤမၤတၢ်ပၢၢ်ဆၢန့ၣ် အက safe တစဲးဖိ. မ့တမ့ၢ်ဘၣ်ခီန့ၣ် ဟးမၤတၢ်ပၢၢ်ဆၢတ safe ဘၣ်. ခဲကဲန့ၣ် ပက order န့ၢ်ဃာ်ဒၣ် အဝဲဒၣ်ဟုသိးလၢ ကးဘၢထ့ၣ်ခိၣ်, ကးဘၢထ့ၣ် ကးဘၢထ့ၣ်, ဘၣ်န့ၣ် ပကဘၣ်သိးဃာ်လၢအသိးအသဲးခဲလၢာ်ခဲဆ့လီၤ. သိးတဘိန့ၣ် ကဘၣ်အိၣ်လၢအကစၢ်မါအိၣ်လီၤ. မ့ၢ်ဟဲက့ၤအမါအိၣ်မး ခွဲးခွဲးထီၣ်သ့, မ့ၢ်အမါမ့ၢ်ထါက့ၤလၢအမါအိၣ်ဘၣ်န့ၣ် မတၤမးခွဲးတန့ၢ်ဘၣ်. သိးလီၤဆီ, သိးဝဲန့ၣ် ကဘၣ်အိၣ်တဘိလီၤ. Copy တအိၣ်ဘၣ်. အကဘၣ်အိၣ် original တဘိလီၤ. ဝဲန့ၣ်ကဘၣ်အိၣ်လၢအကစၢ်မါအိၣ်လီၤ. ပှၤကညီဟး copy တန့ၢ်ဘၣ် ကကဲန့ၣ်မး, အက safe တစဲးဖိလၢ က့ၤလီၤမၤတၢ်ပၢၢ်ဆၢအဂီၢ်. ဝဲန့ၣ် စကဲမူဟ့ၣ်ဂံၢ်ဟ့ၣ်ဘါသုဘၣ်. သုဖိသုဝၤမ့ၢ်က့ၤလီၤပှဲၤဂၤလဲၣ်န့ၣ် ဟဲ order, ယကလဲၤပှ့ၤန့ၢ်န့ၣ်သု. Okay, okay, တၢ်ဘျုးကိးဂၤဒဲး ယွၤဆိၣ်ဂ့ၤနသု.